ဂီၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးလီၤ. စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, ပကအိၣ်ဒီး ပှၤကညီဘျၢထံခွ့ရှၢၣ်ကမျၢၢ်တၢ်အိၣ်ဖှိၣ် 102 ဘျီတဘျီ အခီၣ်ထံးတသီ, ဒီးတၢ်မၤလိလံာ်စီဆှံ ဒီးတၢ်ဘူၣ်တၢ်ဘါန့ၣ်လီၤ. တချုးလၢပစးထီၣ်ပတၢ်ဘူၣ်တၢ်ဘါန့ၣ် ပကနၢ်ဟူဘၣ်တၢ်သးဝံၣ်ဆှၢနုာ် လၢပသံၣ်ကညီစှီၤဘျၢထံတၢ်အိၣ်ဖှိၣ် ဃံၣ်လွံၢ်လၢသးစၢ်သ့ၣ်တဖၣ်န့ၣ်လီၤ. I thank you, Lord, for the trials that come my way. In that way I can grow each day as I let you lead. And thank you, Lord, for the patience through trials brave. In the process of growing, I can learn to care. But it goes against the way I am to put my human nature down and let the Spirit take control of all I do. 'Cause once those trials come, my human nature shouts the things to do, and God's own protection can be easily ignored. I thank you, Lord. With each trial I feel inside that you're there to help lead and guide me away from wrong. 'Cause your promise, Lord, that with every testing, that your weight of is keeping is easier to bear. But it goes against the way I am to put my human nature down and let the Spirit take control of what I do. 'Cause when those trials come, my human nature shouts the things to do, and God's approaching can be easily ignored. I thank you, Lord, for the victory that growing brings in surrender of everything. Life is so worthwhile. And I thank you, Lord, that when everything's put in place, out and out I can see your face, as if there you belong. But it goes against the way I am to put my human nature down and let the Spirit take control of all I do. 'Cause when those trials come, my human nature shouts the thing to do, and God's approaching can be easily ignored. And God's approaching can be easily ignored. စံးဘျုးဘၣ်က့ၤ ပသံၣ်ကညီၤစှီၤဘျၢထံတၢ်အိၣ်ဖှိၣ်သးစၢ် လၢတၢ်သးဝံၣ်ဃံးလွံၢ်အဃိန့ၣ်လီၤ. ပကစးထီၣ်ပတၢ်ဘူၣ်တၢ်ဘါအဂီၢ် ပဃ့ကညးလၢပကမျၢၢ်သ့ၣ်တဖၣ်ကဂဲၤဆၢထၢၣ်သးဝံၣ်သကိး ပခွ့ၡၢၣ်အ theme လၢမ့ၢ်ဝဲ ဃုာ်ဒီးခရံာ်ဆူတၢ်မၤနၢၤ ဒီးကဖးဖျါထီၣ်လံာ်စီဆှံ ဘါထုကဖၣ်ဝံၤမး ပကဆ့ၣ်နီၤသကိးတက့ၢ်. ယွၤအတၢ်အၢၣ်လီၤကလုၢ်, တၢ်လီၤမ့ၢ်ယွၤကတီၢ်န့ၣ်လီၤ. ပကမၤနၢၤတၢ်လၢ တၢ်လံၤအါ ခီဖျိလၢယွၤ, အဝဲကမၤစၢၤပှၤ ကတိၤဆူနၤ တဒုးဘၣ်လၢဘၣ်ဃးပှၤလၢတၢ်နာ် ကကျဲလၢတၢ်နာ် တၢ်ဟ့ၣ်သူၣ်စၢ် ဒီးဟ့ၣ်လီၤပသးလၢအဂီၢ်. ယပှၤလၢယအဲ မ့ၢ်ယွၤအဘျုးအဖှိၣ်, မ့ၢ်အသးတတူၢ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ပှၤလၢအကွၢ်လၢ်ယွၤအကျဲ, ပှၤလၢအသးဃုယွၤတဖၣ်န့ၣ် ယွၤမ့ၢ်တၢ်ဂ့ၤလၢအဂီၢ်လီၤ. ပဃ့ဘါထုကဖၣ်. တၢ်အဲၣ်တၢ်သးကညီၤပၢ်မူစီဆှံယွၤပကစၢ်ဧၢ, ပစံးဘျုးနၤလၢပသးဒီတဖျၢၣ်ညါလီၤ. နမ့ၢ်ကစၢ်လၢအဲၣ်ပှၤလီၤ. နမ့ၢ်ကစၢ်လၢအတီဒီးနကလုၢ်လီၤ. ပစံးဘျုးနၤလၢ နဆှၢပှၤ နဒုးနုာ်လီၤပှၤလၢ 2026 နံၣ်အခီၣ်ထံးတသီ ဒ်မ့ၢ်နံၣ်ထီၣ်သီလၢခရံာ်နံၣ်အဃိဒီး ပစံးဘျုးနၤလီၤ. အဒိၣ်ကတၢၢ်ပစံးဘျုးနၤလၢပအိၣ်ဒီးပှၤကညီဘျၢထံကွ့ၡၢၣ် ကမျၢၢ်တၢ်အိၣ်ဖှိၣ်ဖးဒိၣ် 102 ဘျီတဘျီ ပမၤဘၣ်အီၤလၢဝ့ၢ်ပသံၣ်တၢ်ဘျုးဒိၣ်မးလီၤပၢ်ဧၢ. ပစံးဘျုးနၤလၢ စးထီၣ်လၢဆၢကတီၢ်ခဲအံၤ ပအိၣ်ဒီးတၢ်မၤဖံးတၢ်မၤသ့ၣ်တဖၣ် ဒီးလီၤဆီဒၣ်တၢ်ပတချုးလဲၤဆူပတၢ်ဖံးတၢ်မၤသ့ၣ်တဖၣ်အဆၢကတီၢ် ပအိၣ်စ့ၢ်ကီးဒီးတၢ်မၤလိကစၢ်ယွၤအကလုၢ်ကထါမ့ၢ်ဂ့ၤ, တၢ်ဘူၣ်ထီၣ်ဘါထီၣ်မ့ၢ်ဂ့ၤအဃိဒီးယွၤဧၢ, ပဃ့ကညးနၤ လၢနကဟဲလီၤအိၣ်ဒီးပှၤ, နကပၢပှၤဆှၢပှၤ, ဒီးပတၢ်ဘူၣ်တၢ်ဘါ တၢ်မၤလိကစၢ်ယွၤအကလုၢ်ကထါ စးထီၣ်လၢခီၣ်ထံးခၢၣ်သး ကျဲၤသးဂ့ၤဘၣ်ဘၣ်, ဒီးပဝဲကိးဒံကိးနီၢ်ဂၤဒဲးစ့ၢ်ကီး ယွၤအသးမုၢ်စီဆှံကပၢပှၤ, ဒီးပပၢ်မူပၢ်ဒါသ့ၣ်တဖၣ် ကိးဒံကိးနီၢ်ဂၤဒဲးစ့ၢ်ကီး ခီဖျိလၢကစၢ်ယွၤအတၢ်စိာ်ဆှၢပှၤ, ကစၢ်ယွၤအနဲၣ်ပှၤအဃိဒီး ပကမၤသကိးဘၣ်တၢ်အဂ့ၤကတၢၢ်ကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. ပျၢ်ပတၢ်ဂံၢ်စၢ်ဘါစၢ် တူၢ်လိာ်ပတၢ်စံးဘျုးစံးထီၣ်ပတြၢၤနၤဒီးပကွဲမုာ်နၤ ထဲလၢနဖိကစၢ်ယ့ၣ်ၡူးခရံာ်တဂၤဃီအမံၤအဃိလီၤ. တၢ်အဲၣ်ပပၢ်သးဘိယွၤဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ဆ့ၣ်နီၤသ့လံ. တနံၤညါအံၤ ကစၢ်ယွၤအတၢ်ကစီၣ် လၢပကနၢ်ဟူဘၣ်လၢပသရၣ်ဒိၣ် Victor မၤမၤ တချုးလၢတၢ်ကစီၣ်န့ၣ် သးအိၣ်ဖးဖျါလံာ်စီဆှံလွံၢ်တီၤ ဒ်ပတၢ်တိာ်ထူအသိးန့ၣ်လီၤ. တၢတတီၤ ဖံလံးပံးအဆၢဒိၣ် 1 အဆၢဖိ 12, ဒီပုၢ်ဝဲၢ်သ့ၣ်ဧၢ, ယသးအိၣ်လၢသုကသ့ၣ်ညါလၢတၢ်မၤအသးလၢယၤအံၤ ကဲထီၣ်ကဒါက့ၤလံလၢတၢ်မၤစၢၤတၢ်သးခုကစီၣ်လံ. ခံတီၤတတီၤ, လံာ်မၤတၢ်အဆၢဒိၣ် 20 အဆၢဖိ 24, ဘၣ်ဆၣ်ဒီး ယတပာ်ဘၣ်တၢ်န့ၣ်တဖၣ်လၢတၢ်နီတမံၤဘၣ်, ဒီးယတပာ်ဘၣ်ယသးသမူလၢတၢ်လုၢ်ဒိၣ်ပှ့ၤဒိၣ်လၢယဂီၢ်ဒၣ်ယဲ, ဒ်သိးယကမၤဝံၤယတၢ်ဃ့ၢ်အိၣ်ဒီးတၢ်သးခု, ဒီးတၢ်အခ့အပှၤအတၢ်မၤလၢယဒိးန့ၢ်လၢကစၢ်ယ့ၣ်ၡူးခရံာ်, လၢယကအုၣ်ယသးလီၤတံၢ်လီၤဆဲးလၢယွၤအဘျုးအဖှိၣ်တၢ်သးခုကစီၣ်န့ၣ်အဂ့ၢ်လီၤ. သၢတီၤတတီၤ, ခံစီၤပၤအဆၢဒိၣ် 4 အဆၢဖိ 24, ဒီးဂီၤကၢ်ကသ့ၣ်ယီၤ, ဒီးစံးဘၣ်အခ့အပှၤ, နီၣ်ဒီးလဲၤတၢ်တက့ၢ်. ယမ့ၢ်တမၤလိာ်ဘၣ်နၤဒီး မၤစၢ်လီၤနနီၣ်တၢ်တဂ့ၤ. အကတၢၢ်တတီၤ, ခံကရံၣ်သူးအဆၢဒိၣ် 9 အဆၢဖိ 6, ယစံးတၢ်တဘီအံၤ, ပှၤလၢအဖှံတၢ်စှၤန့ၣ် ကကူးစ့ၢ်ကီးတၢ်စှၤ, ဒီးပှၤလၢအဖှံတၢ်အါန့ၣ် ကကူးစ့ၢ်ကီးတၢ်အါလီၤ. ပကသးဝံၣ်သကိးကမျၢၢ်ထါသးဝံၣ် လၢလံာ်နီၣ်လီၤအလီၢ်ခံန့ၣ် ကမ့ၢ်ဝဲဒၣ် နီၣ်ဂံၢ် လၢကပျံၤပၤ 221, နီၣ်ဂံၢ်တခီကမ့ၢ်ဝဲဒၣ် 431 န့ၣ်လီၤ. နီၣ်ဂံၢ် 431, ကပျံၤပၤ 221, တၢ်ကစီၣ်ပကလဲၤစိာ်ပှၤခဲလၢာ် အိၣ်ဝဲဒၣ်သၢဆၢန့ၣ်လီၤ. ပမ့ၢ်ထံၣ်အီၤဒီး ပကဆၢထၢၣ်သးဝံၣ်သကိးသၢဆၢလၢာ်န့ၣ်တက့ၢ်. ထီၣ်ခဲအံၤ ကမ့ၢ်ဝဲဒၣ်ပကဒိကနၣ်သကိးကစၢ်ယွၤအကလုၢ်ကထါ ဒီးကဘၣ်တၢ်ဟ့ၣ်ခီဟ့ၣ်နီၤပှၤလၢ ပသရၣ်ဒိၣ် Victor မၤမၤ မ့ၢ်ဝဲဒၣ်ပပှၤကညီဘျၢထံခဝ့ၡၢၣ်ကရၢခိၣ်စၢၤ ဒီးမ့ၢ်စ့ၢ်ကီးဝ့ၢ်မၤလ့ ကညီဘျၢထံတၢ်အိၣ်ဖှိၣ်သရၣ် ဒီးကီၢ်ထးခီ ပှၤပၢလီၢ်ဆ့ၣ်နီၤတဂၤန့ၣ်လီၤ. ပဟ့ၣ်လီၤတၢ်ဆၢလီၤ ပတၢ်သရၣ်ဒိၣ်အစုပူၤလၢာ်လၢာ်ဆ့ဆ့န့ၣ်လီၤ. တၢ်ခဲလၢာ်အဖီခိၣ် ပအၢၣ်လီၤကစၢ်တၢ်ဘၣ်သး ဒီးပစံးဘျုးက့ၤယွၤလီၤ. ဒ်ပသ့ၣ်ညါတ့ၢ်လံအသိး, တနံၤအံၤပကဘၣ်စံးဘျုးက့ၤယွၤ လၢပအိၣ်မူလဲၤဘၣ်တၢ်လၢနံၣ်သီလါသီ, ဒီးလၢဖုကွံာ်တၢ်အိၣ်သး, တၢ်ဂ့ၢ်တၢ်ကျိၤအါမံၤအါမျိုးဘၣ်ဆၣ်, ကစၢ်ယွၤအတၢ်ပၢပှၤဆှၢပှၤအံးထွဲကွၢ်ထွဲပှၤအဃိဒီး, ဖဲခီဖျိဘၣ်မုၢ်နံၤမုၢ်သီသ့ၣ်တဖၣ်, ဒီးပအိၣ်မူလဲၤက့ၤဖံးမၤအိၣ်ဆိးဘၣ်ဝဲအဂ့ၤကတၢၢ်အဃိဒီး, ပကဘၣ်စံးဘျုးက့ၤယွၤစ့ၢ်ကီးန့ၣ်လီၤ. အဃိဒီးဒ်ပဝဲခဲလၢာ်ပသ့ၣ်ညါတ့ၢ်လံအသိး, မုၢ်မဆါတနံၤပတၢ်အိၣ်မူ ဒီးလၢပထံပကီၢ်တၢ်အိၣ်သးသ့ၣ်တဖၣ်, ပဘၣ်အိၣ်မူလဲၤတၢ်လီၤ. ပဘၣ်အိၣ်မူလဲၤတၢ်လၢတၢ်လီၤဘှံးလီၤဘှါ တၢ်ဘၣ်ယိၣ်ဘၣ်ဘီ, ဒီးတၢ်ကိၢ်တၢ်ဂီၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတၢ်တဘၣ်လီၢ်ဘၣ်စးအိၣ်ဝဲအါမံၤအါမျိုးဘၣ်ဆၣ်သနာ်က့န့ၣ်, ပကဘၣ်စံးဘျုးက့ၤယွၤ လၢယွၤအတၢ်ဘျုးတၢ်ဖှိၣ် ယွၤအတၢ်ဆိၣ်ဂ့ၤသ့ၣ်တဖၣ်ဒိၣ်ဝဲအါဝဲလၢပဂီၢ်, ဒီးအဘူးကတၢၢ်ဒုး ပမ့ၢ်ကွၢ်က့ၤ ပဝဲပှၤကညီဘျၢထံခဝ့ၡၢၣ် လၢပူၤကွံာ်ပတမၤဘၣ် ကမျၢၢ်တၢ်အိၣ်ဖှိၣ်ဒ်အံၤဘၣ်, ဒီးခဲအံၤဒုး လၢယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး, ဒီးပမၤဘၣ် ကမျၢၢ်တၢ်အိၣ်ဖှိၣ် မဲာ်သကိးမဲာ်ဒ်အံၤအဃိဒီး ပကဘၣ်စံးဘျုးက့ၤယွၤလီၤ. ဒီးတနံၤစ့ၢ်ကီးဒ်ပသ့ၣ်ညါတ့ၢ်လံအသိး, ပဝဲပှၤကညီဘျၢထံခဝ့ၡၢၣ်တၢ်တိာ်ထူ လၢအစံးဘၣ်ပှၤ ပဘၣ်ထိၣ်ဟူးထိၣ်ဂဲၤတၢ်သးခုကစီၣ်အဃိန့ၣ်ဒီး, လၢတၢ်အိၣ်သးအါမံၤအါမျိုးအပူၤန့ၣ် ပနၢ်ပၢၢ်သ့ဝဲလီၤ. တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်, ပမ့ၢ်ကွၢ်က့ၤလၢကျဲတကပၤန့ၣ် တၢ်တဘၣ်လီၢ်ဘၣ်စးကအိၣ်ဧါ. ဒီးပမ့ၢ်ကွၢ်လၢတၢ်အိၣ်ဖှိၣ်အါဖုဒၣ်လဲာ်န့ၣ် ပနၢ်ပၢၢ်သ့ဝဲဒၣ်လၢပဝဲသူၣ်ဘီၣ်သးစၢ်သ့ၣ်တဖၣ် စှၤလီၤလၢတၢ်အိၣ်ဖှိၣ်ပူၤစ့ၢ်ကီးန့ၣ်လီၤ. ဒီးတၢ်အိၣ်ဖှိၣ်ပူၤန့ၣ် အိၣ်ဒၣ်သူၣ်က့သးပှၢ်ဖိသၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး လၢတၢ်အိၣ်သး လၢပခ့ခါဆၢကတီၢ်နၣ်ရံၣ်ခဲအံၤ လၢပထံပကီၢ်တၢ်အိၣ်သးအပူၤဒၣ်လဲာ်န့ၣ်, ဒ်သိးတၢ်သးခုကစီၣ်တၢ်ဖံးတၢ်မၤ လၢယွၤအတၢ်ဖံးတၢ်မၤ တၢ်လၢပကဘၣ်မၤအီၤသ့ၣ်တဖၣ်န့ၣ်, ဒ်ပသ့ၣ်ညါဝဲအသိး ကဲထီၣ်တၢ်ကီတၢ်ခဲ တၢ်တဘၣ်လီၢ်ဘၣ်စး အါမံၤအါမျိုးန့ၣ် ပနၢ်ပၢၢ်ဝဲသ့စ့ၢ်ကီးန့ၣ်လီၤ. ဒ်လဲၣ်ဒ်လဲၣ်ဂ့ၤ ဒ်တၢ်တိာ်ထူလံာ်စီဆှံအဆၢသ့ၣ်တဖၣ်ပာ်ဖျါတ့ၢ်လံဝဲအသိး, ပမ့ၢ်ကွၢ်ဖဲခံစီၤပၤအဆၢဒိၣ် 4 24 န့ၣ်, ဒီးဂီၤကၢ်ကသ့ၣ်ယီၤဒီးစံးဘၣ်အခ့အပှၤ, နီၢ်ဒီးလဲၤတၢ်တက့ၢ်. ယမ့ၢ်တမၤလိာ်ဘၣ်နၤဒီး မၤစၢ်လီၤနနီၢ်တၢ်တဂ့ၤ. အဃိန့ၣ်ဒီး လံာ်စီဆှံအဆၢအံၤဟ့ၣ်ဘါက့ၤပှၤလီၤ. မၤစၢ်လီၤနနီၢ်တၢ်တဂ့ၤ. ဒီးတၢ်အိၣ်သးဒ်လဲၣ်ဒ်လဲၣ်ဂ့ၤန့ၣ် တၢ်ကီတၢ်ခဲ တၢ်တဘၣ်လီၢ်ဘၣ်စးအိၣ်ဝဲဘၣ်ဆၣ်, တၢ်လၢပမၤသ့ တၢ်လၢပလဲၤခီဖျိန့ၢ်ဝဲန့ၣ်အိၣ်ဝဲအဃိ, လၢတၢ်ကီတၢ်ခဲအပူၤဒၣ်လဲာ်န့ၣ် ပမၤဝဲသ့ ပမၤဝဲန့ၢ်န့ၣ် မ့ၢ်တၢ်မၤနၢၤဖးဒိၣ်ဒီး တၢ်ဘျုးတၢ်ဖှိၣ်ဖးဒိၣ်လၢပဂီၢ်စ့ၢ်ကီးန့ၣ်လီၤ. အဃိဒီးပကဘၣ်ပာ်ဆူၣ်ပသး, ပကဘၣ်ထဲးဂံၢ်ထဲးဘါမၤသကိးတၢ်ခါဆူညါ, ဒ်တၢ်တိာ်ထူပာ်ဖျါဝဲအသိး, ဒီးတၢ်ထိၣ်ဟူးထိၣ်ဂဲၤတၢ်သးခုကစီၣ်တၢ်မၤခါဆူညါအဂီၢ်, တၢ်အံၤန့ၣ်ကကဲထီၣ်က့ၤ ဒီးပဝဲပှၤကညီဘျၢထံခဝ့ၡၢၣ်ဖိလံၤကိးဒံနီၢ်ဂၤဒဲး, လၢ 2026 နံၣ်ပတၢ်အိၣ်မူတၢ်လဲၤကျဲ, ဒီးတၢ်မၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်, ဒီးတၢ်လၢကတၢ်ပှၤကအိၣ်ဝဲလၢကျဲအါမံၤအါမံၤဘၣ်ဆၣ်သနာ်က့န့ၣ်, ပတမၤစၢ်လီၤပနီၢ်တၢ်ဘၣ်. ဒ်သိးပကမၤသကိးတၢ်ခါဆူညါတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်, ကဒိၣ်ထီၣ်ကအါထီၣ်ကဆူၣ်ထီၣ်အဂီၢ်န့ၣ် မ့ၢ်တၢ်လၢအရ့ဒိၣ်ဝဲ, ဒီးပဝဲပှၤကညီဘျၢထံခဝ့ၡၢၣ်ဖိလံၤကိးဒံနီၢ်ဂၤဒဲး, ပကဘၣ်စိာ်မဲာ်စိာ်နါမုၢ်မဆါတနံၤလၢတၢ်အိၣ်သးအဖီခိၣ်, ဒီးပကဘၣ်မၤသကိး, ဒ်သိးတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်, ဒီးကဒိၣ်ထီၣ်အါထီၣ်လၢပထံတဘ့ၣ်ကီၢ်တဘ့ၣ်တကးဘၣ်, ဒ်မၤဟဲက့ၤပနၢ်ဟူဘၣ်တ့ၢ်လံအသိး ပကရၢခိၣ်စံးဝဲဒၣ်လၢ ထံဂုၤကီၢ်ဂၤ တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် ကဒိၣ်ထီၣ်ကအါထီၣ်အဂီၢ်စ့ၢ်ကီးန့ၣ်လီၤ. ဒီးတၢ်လၢအတၢ်ပှၤအိၣ်ဝဲဘၣ်ဆၣ်သနာ်က့န့ၣ်, ပသ့ၣ်ညါလၢတၢ်လၢတၢ်ထၣ်အပူၤန့ၣ်, ပကတဲလၢပမၤတၢ်သ့, ပမၤတၢ်န့ၢ်ဝဲန့ၣ် မ့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဖးဒိၣ်လၢပဂီၢ်စ့ၢ်ကီးန့ၣ်လီၤ. အဃိဒီး သးဝံၣ် ဟ့ၣ်ခီဟ့ၣ်နီၤတၢ်နီၤဖးဖိသၢဘီစ့ၢ်ကီးန့ၣ်လီၤ. တၢတဘီန့ၣ် ပကဘၣ်ထိၣ်ဟူးထိၣ်ဂဲၤ ယွၤအပှၤဂီၢ်မုၢ်သ့ၣ်တဖၣ်, ဒ်သိးပကပာ်လုၢ်ပာ်ပှ့ၤ ခရံာ်အတၢ်မၢလီၤပှၤတၢ်အကလုၢ်န့ၣ်လီၤ. ကဒီးဖဲပတဲ ပှၤဂီၢ်မုၢ်သ့ၣ်တဖၣ်န့ၣ် ကမ့ၢ်ဝဲဒၣ် ပဝဲလၢပစူၢ်က့ၤနာ်က့ၤတၢ်သ့ၣ်တဖၣ်, ဒီးတၢ်အိၣ်ဖှိၣ်တဖုဘၣ်တဖု တၢ်အိၣ်ဖှိၣ်ဖိလံၤဖျၢၣ်ဘီၣ်သ့ၣ်တဖၣ်, ဒီးလၢကီၢ်ပူၤ ကီၢ်ဖိကီၢ်လံၤသ့ၣ်တဖၣ်, အဒိၣ်ကတၢၢ်ဒုးကမ့ၢ်ဝဲဒၣ် ပဝဲပှၤကညီဘျၢထံ ခွ့ၡၢၣ်ဖိလံၤကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. အဃိန့ၣ်ဒီး ပဝဲလၢပစူၢ်က့ၤနာ်က့ၤယွၤကိးဂၤဒဲးန့ၣ် တၢ်သးခုကစီၣ်တၢ်မၤအံၤန့ၣ် ပကဘၣ်မၤအီၤလီၤ. အဃိဒီးတၢ်မၤအံၤန့ၣ်မ့ၢ်ယွၤအကလုၢ်, ပကတဲလၢအမိၢ်ဘၣ်နီၤ. အဃိဒီး ပနၢ်ဟူဘၣ်လီၤ ပှၤသုးဖိသ့ၣ်တဖၣ်အဝဲသ့ၣ်တဲဝဲ ထံဒၢထူၣ်ဖျိန့ၣ် ပတနၢ်ပၢၢ်ဘၣ်, ပအဲၣ်ဒိးဝဲဒၣ်လၢ ထံကန့ၢ်ဝဲစ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်သးခုကစီၣ်တၢ်ဖံးတၢ်မၤအံၤန့ၣ် ဒီးပကဘၣ်နၢ်ပၢၢ်ဝဲဒၣ်လၢ မ့ၢ်ကစၢ်ယွၤအကလုၢ်အဃိဒီး ပကဘၣ်ပာ်လုၢ်ပာ်ပှ့ၤအီၤ, ဒီးပကဘၣ်မၤအီၤ, တၢ်အံၤန့ၣ်ကဘၣ်ဟဲလၢပသူၣ်ကံၢ်သးလဲနီၢ်နီၢ်ဒီး, ဒီးပကဘၣ်မၤသကိးတၢ်ခါဆူညါစ့ၢ်ကီးန့ၣ်လီၤ. ဒီးတၢ်အံၤန့ၣ်မ့ၢ်ကစၢ်ယွၤအကလုၢ် လၢအမၢလီၤ ပဝဲလၢပစူၢ်က့ၤနာ်က့ၤတၢ်ကိးဒံနီၢ်ဂၤဒဲးအဃိန့ၣ်ဒီး, တၢ်ကလုၢ်အံၤန့ၣ် ပသမၢအီၤတန့ၢ်ဘၣ်. ဒ်ကစၢ်ယွၤမၢလီၤပှၤအသိးန့ၣ် ပဝဲကိးဒံနီၢ်ဂၤဒဲးန့ၣ် တၢ်တမံၤန့ၣ်ကဘၣ်အိၣ်လၢ ပသူၣ်ကံၢ်သးလဲနီၢ်နီၢ်ဒီး ပကဘၣ်မၤအီၤစ့ၢ်ကီးန့ၣ်လီၤ. အဃိန့ၣ်ဒီးဖဲလၢ ယဘၣ်ဖံးထီၣ်ဖီၣ်ထီၣ်တၢ် တၢ်အိၣ်ဖှိၣ်တၢ်ဖံးတၢ်မၤအပူၤန့ၣ်, ဒီးယနၢ်ဟူဘၣ်ပဝဲမိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်ထီဘိအတၢ်ဟ့ၣ်ဂံၢ်ဘါပှၤ လၢပသးစၢ်အဆၢကတီၢ်မ့ၢ်ဂ့ၤ, ဒီးဖဲလၢပဖီၣ်ထီၣ်တၢ်အိၣ်ဖှိၣ်တၢ်ဖံးတၢ်မၤဒီး တၢ်အိၣ်ဖှိၣ်လၢတမၤတၢ်သးခုကစီၣ်န့ၣ် မ့ၢ်တၢ်အိၣ်ဖှိၣ်လၢအသံဝဲလီၤ. အဃိဒီးဖဲလၢယဖီၣ်ထီၣ်တၢ်အိၣ်ဖှိၣ်တၢ်ဖံးတၢ်မၤဒီး ကစၢ်ယွၤနာ်န့ၢ်ပှၤဒီး ကစၢ်ယွၤဟ့ၣ်ပှၤမူဒါလၢပကကဲထီၣ်တၢ်အိၣ်ဖှိၣ်တဖု ခိၣ်နၢ်အဃိန့ၣ်ဒီး ယဘၣ်ယိၣ်စ့ၢ်ကီးဝဲဒၣ်လၢ ယတၢ်အိၣ်ဖှိၣ်န့ၣ် အသုတမ့ၢ်တၢ်အိၣ်ဖှိၣ်လၢအသံတဂ့ၤ. ဒီးအဃိန့ၣ်ဒီး ယတဲတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်, ပတၢ်အိၣ်ဖှိၣ်အံၤန့ၣ် ပကဘၣ်မ့ၢ်တၢ်အိၣ်ဖှိၣ်လၢပမၤတၢ်သးခုကစီၣ်တၢ်ဖံးတၢ်မၤဒီး လါအီးကထိဘၢၣ်အခီၣ်ထံးတနံၤန့ၣ် ယပာ်လီၤဒ်သိးတၢ်အိၣ်ဖှိၣ်တၢ်သးခုကစီၣ်အမုၢ်နံၤ, ဒီးပတဲနၢ်ပၢၢ်တၢ်အိၣ်ဖှိၣ်ဖိလံၤဖျၢၣ်ဘီၣ်သ့ၣ်တဖၣ်, ဒီးအနံၤဝဲန့ၣ်ဒုး ဒ်သိးပကမၤဘၣ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်အဂီၢ်ဒၣ်လဲာ်န့ၣ်, ဒီးပကတဲလၢ ပထိၣ်ဟူးထိၣ်ဂဲၤ ပတၢ်အိၣ်ဖှိၣ်ဖိလံၤဖျၢၣ်ဘီၣ်သ့ၣ်တဖၣ်, ဒ်သိးပကလဲၤတၢ်လီၢ်တနီၤန့ၣ် ပကလဲၤလၢပနီၢ်ကစၢ်တသ့ဝဲဘၣ်ဆၣ်သနာ်က့န့ၣ်, ပကအိၣ်ဒီးတၢ်ထုကဖၣ်, ဒီးတၢ်ဟ့ၣ်တၢ်မၤဘူၣ်မၤတီၣ်ဒီး ပကွၢ်ဃု ပကတဲလၢတၢ်သးခုကစီၣ်ပျီ, ဒီးပမၤဘၣ်ဝဲ တၢ်သးခုကစီၣ်တၢ်ဖံးတၢ်မၤ ကမၤဘၣ်ဝဲတၢ်သးခုကစီၣ်တၢ်ဖံးတၢ်မၤအဂီၢ်ဒၣ်လဲာ်န့ၣ်, ပမၤသကိးဘၣ်ဝဲ တၢ်သးခုကစီၣ်တၢ်ဖံးတၢ်မၤလၢတၢ်အိၣ်ဖှိၣ်အပူၤတုၤမုၢ်မဆါတနံၤစ့ၢ်ကီးန့ၣ်လီၤ. အဃိန့ၣ်ဒီး ပမုၢ်ကွၢ်ဖဲ 2 ကရံၣ်သူးအဆၢဒိၣ် 5, 10 ပူၤန့ၣ်, ဘျီခီလၢယသးဝံၣ်ဆိကမိၣ်ဘၣ်နီၤ, မုၢ်ကိၢ်ဝဲတနံၤန့ၣ် ပဝဲလၢပစူၢ်က့ၤနာ်က့ၤတၢ်ကိးဒံနီၢ်ဂၤဒဲးန့ၣ်, ပကဘၣ်လဲၤဆူ ပကစၢ်ခရံာ်အတၢ်စံၣ်ညီၣ်အလီၢ်ပစိာ်, ဒီးပကဘၣ်ချံးလီၤပခီၣ် ဒီးပကဘၣ်ဒိးဟံးန့ၢ် ခရံာ်အတၢ်စံၣ်ညီၣ်ပှၤန့ၣ်လီၤ. အဃိဒီး ယသးပူၤန့ၣ် ဖဲပလဲၤဟံးန့ၢ် ကစၢ်ခရံာ်အတၢ်စံၣ်ညီၣ်အခါန့ၣ် ကစၢ်ခရံာ်ကသံကွၢ်ပှၤလီၤ. လၢနအိၣ်မူအခါန့ၣ် လၢယဂီၢ်နမၤတၢ်မနုၤလဲၣ်. အဃိဒီးယဘၣ်ယိၣ်လၢပတၢ်စံးဆၢတအိၣ်ဘၣ်ဖုးဘၣ်နီၤ. အဃိဒီးပတၢ်အိၣ်ဖှိၣ်ဖိလံၤဖျၢၣ်ဘီၣ်သ့ၣ်တဖၣ် ယတဲဘၣ်ဒ်န့ၣ်, ဒီးပမၤဘၣ်တၢ်သးခုကစီၣ်တၢ်ဖံးတၢ်မၤအံၤ, ဒီးတၢ်လီၢ်တနီၤ ပလဲၤဘၣ်ဝဲ, ဒီးဖဲပလဲၤဘၣ်ဝဲအသိးပထံၣ်ဘၣ်စ့ၢ်ကီး အိၣ်တၢ်ကီတၢ်ခဲသ့ၣ်တဖၣ်အိၣ်ဝဲဘၣ်ဆၣ်သနာ်က့န့ၣ်, လၢပတၢ်အိၣ်ဖှိၣ်တၢ်ဖံးတၢ်မၤတၢ်သးခုကစီၣ်ပျီသ့ၣ်တဖၣ်ဒုး ပမၤဘၣ်တုၤမုၢ်မဆါတနံၤအံၤ, အဃိဒီးတၢ်အံၤန့ၣ်မ့ၢ်တၢ်တခါလၢ ပလဲၤခီဖျိဘၣ်. အဃိန့ၣ်ဒီး ပမုၢ်ကွၢ်ဖဲလံာ်မၤတၢ်အဆၢဒိၣ် 20 အဆၢဖိ 24 ပူၤန့ၣ်, ဘၣ်ဆၣ်ဒီးယတပာ်ဘၣ်တၢ်န့ၣ်တဖၣ်လၢတၢ်နီတမံၤဘၣ်, ဒီးယတပာ်ဘၣ်ယသးသမူလၢတၢ်လုၢ်ဒိၣ်ပှ့ၤဒိၣ်လၢယဂီၢ်ဒၣ်ယဲ, ဒ်သိးယကမၤဝံၤယတၢ်ဃ့ၢ်အိၣ်ဒီးတၢ်သးခု, ဒီးတၢ်အခ့အပှၤတၢ်မၤလၢယဒိးန့ၢ်လၢကစၢ်ယ့ၣ်ၡူးခရံာ်, လၢယကအုၣ်သးလီၤတံၢ်လီၤဆဲးလၢယွၤအဘျုးအဖှိၣ် တၢ်သးခုကစီၣ်န့ၣ်အဂ့ၢ်လီၤ. အဃိဒီးစီၤပီလူးအနီၢ်ကစၢ်ဒၣ်ဝဲ, ပထံၣ်ဘၣ်စ့ၢ်ကီး ဝဲတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်အပူၤဒၣ်လဲာ်န့ၣ်, ဒ်ဝဲအိၣ်ဒီးတၢ်တဘၣ်လီၢ်ဘၣ်စးတၢ်ကီတၢ်ခဲအကလုာ်ကလုာ်ဘၣ်ဆၣ်သနာ်က့န့ၣ်, တၢ်လၢကဘၣ်မၤဝဲန့ၣ် ဝဲဟ့ၣ်လီၤသး ဒီးမၤတၢ်အဂ့ၤကတၢၢ်န့ၣ် ပနၢ်ပၢၢ်ဝဲသ့စ့ၢ်ကီးန့ၣ်လီၤ. အဃိန့ၣ်ဒီး လၢပတၢ်အိၣ်ဖှိၣ်တၢ်သးခုကစီၣ်အပျီ လၢယထံၣ်ဘၣ်ဒီးယပလၢၢ်ဘၣ်လၢကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢ ယွၤမၤတၢ်လီၤလးဘၣ်နီၤ. အဃိဒီး လၢပတၢ်အိၣ်ဖှိၣ်အဒ့ ပကိးလၢ ယနသးကတဲဆ့ၣ် ဖဲန့ၣ် ပဝဲစးကီးန့ၣ် အိၣ်စီဆှံဒီးပဝဲမါဒလ့အမံၤလၢ် 34 ဆံဖဲန့ၣ်, ဒီးတၢ်လီၢ်ဖိဖဲန့ၣ်န့ၣ် ပကတဲလၢ လိၤတဂ့ၤတၢ်ဆါဟံၣ် သရၣ်မုၣ်မ့ၢ်ထြၣ်ဖးဒိၣ် ဝဲဟံးန့ၢ်ပ့ၤစ့ၣ်နီၤလဲၤအိၣ်ဒီးတၢ်လီၢ်ဖဲန့ၣ်, ဒီးသရၣ်မုၣ်ဝဲန့ၣ်န့ၣ် မ့ၢ်သရၣ်မုၣ်ဖးဒိၣ်တဂၤလၢအဲၣ်တၢ်သးခုကစီၣ်တၢ်ဖံးတၢ်မၤ, ဒီးအဝဲမ့ၢ်ကခ့ၣ်ဘၣ်ဆၣ်အဝၤအီၤန့ၣ်မ့ၢ်ပှၤကညီဘၣ်နီၤ. အဃိဒီးအဝဲအဲၣ်ဒိးဝဲဒၣ်လၢအတၢ်လီၢ်ဖဲန့ၣ်န့ၣ် ပကတဲလၢတၢ်ဘါသရိာ်ကအိၣ်ထီၣ်ဝဲ, ဒီးဒူသဝီဖဲန့ၣ်န့ၣ် ဒ်သိးအဲၣ်ဒိးမၤဝဲတၢ်သးခုကစီၣ်တၢ်ဖံးတၢ်မၤ, အဃိဒီးပမၤသကိးဘၣ်ဝဲဖဲန့ၣ်, ဒီးဖဲပလဲၤဆူသဝီဖဲန့ၣ်ဒီး ပသ့ၣ်ညါဝဲလၢသဝီဝဲန့ၣ်တဲဝဲဒၣ်လၢ ပသဝီဝံၤန့ၣ်ဒီး ပှၤခရံာ်ဖိဒီးအံၣ်စလၣ်တဘၣ်အိၣ်ဘၣ်, အဃိဒီးကဘၣ်အိၣ်ဒၣ်ထဲဝဲသ့ၣ် ခါန့ၣ်အတၢ်ဘူၣ်တၢ်ဘါလီၤဘၣ်နီၤ. အဃိဒီးတၢ်လီၢ်ဖိဖဲန့ၣ်န့ၣ် ဒ်သရၣ်မုၣ်ဖးဒိၣ်တဂၤအံၤလၢအတၢ်သူၣ်အိၣ်သးအိၣ်အပူၤအသိးန့ၣ်, ဒီးပကတဲလၢ ပကလဲၤသိးတၢ်သးခုကစီၣ်လၢသဝီဖဲန့ၣ်, ဒီးဖဲန့ၣ်ပလဲၤဒီး ပနီၤလီၤပပှၤလွံၢ်ဖု, ဒီးပထီၣ်တဟံၣ်တဟံၣ်တဟံၣ်ဒီး ပဟးစံၣ်တဲၤတဲလီၤခရံာ်အဂ့ၢ်, ဒီးပဟ့ၣ်တ့ၢ်ဝဲသ့ၣ်ဝ့ၢ်စၢ်ဖိဘၣ်နီၤ. ဒီးလၢခံဒၣ်လဲာ်န့ၣ် မနၤခီန့ၣ် ဘၣ်တၢ်ဒုးနဲၣ်အီၤလၢခရံာ်သးသမူအဂ့ၢ်, ဒီးမုၢ်မၤတဲအဖုၣ်န့ၣ် တၢ်လီၢ်ဖိဖဲန့ၣ်န့ၣ် ကစၢ်ယွၤမၤတၢ်ဘၣ်နီၤ. ဒီးဒူသဝီခိၣ်နၢ်သ့ၣ်တဖၣ်ဒုးတအဲၣ်ဒိးဝဲဒၣ်လၢခရံာ်ဖိဒီးအံၣ်စလၣ်တၢ်ဘါတဟဲအိၣ်ဘၣ်. ဘၣ်ဆၣ်လၢသဝီအခိၣ်ထီၣ်ဖဲန့ၣ်န့ၣ် ပကတဲလၢ ကစၢ်ခရံာ်အတၢ်သးခုကစီၣ်အိၣ်ထီၣ်ဝဲဘၣ်. ဒီးအခီၣ်ထံးန့ၣ် ဖဲလၢအဝဲသ့ၣ် တၢ်ဘူၣ်တၢ်ဘါ ကဘူၣ်ထီၣ်ဘါထီၣ်တၢ်အဂီၢ်န့ၣ် ဘီထီၣ်သရိာ်ဖိဒီး တၢ်ဟဲကွၢ်ဃုာ်ကွၢ်စူၣ်တၢ်, ဒီးဘၣ်ဘၣ်တဲအဆိတၢ်ဝဲန့ၣ်န့ၣ်မ့ၢ်ဒၣ် စဲဂံၢ်ဘုအလီၢ်လီၤ, တမ့ၢ်တၢ်ဘါအလီၢ်ဘၣ်. ဘၣ်ဆၣ်တၢ်ထံကီၢ်တၢ်ဆီတလဲအိၣ်သးခဲလၢာ်အပူၤဒၣ်လဲာ်န့ၣ် ပထံၣ်ဘၣ်စ့ၢ်ကီးလၢတၢ်လီၢ်ဖိဖဲန့ၣ် လၢပတဲလၢစဲဂံၢ်ဘုအလီၢ်န့ၣ် ကဲထီၣ်တၢ်ဘါသရိာ် ဒီးဖဲန့ၣ်န့ၣ် ပကတဲလၢပသရၣ်မုၣ်ဝဲန့ၣ် သရၣ်မုၣ်ဖးဒိၣ်အဝၤသးဘိ ဝဲထီၣ်လံာ်စီဆှံကၠိဒီးမၤတၢ်သးခုကစီၣ်ခဲအံၤဒီး ပသရၣ်အဲၣ်ဘုၣ်စ့, ပသရၣ်အဲၣ်ဘုၣ်စ့ ဒီးဝဲလဲၤမၤတၢ်, ဒီးဖဲန့ၣ်န့ၣ် ပကတဲလၢ လၢပတဆိကမိၣ်ကစၢ်ယွၤမၤတၢ်လီၤလးအပူၤ, ဒီးဒူသဝီတဲဝဲဒၣ်လၢပှၤခရံာ်ဖိ ဒီးမူးစလ့ၣ်တဘၣ်အိၣ်ဝဲဘၣ်ဆၣ်သနာ်က့န့ၣ် ပတဲလၢတၢ်သးခုကစီၣ်တၢ်ဖံးတၢ်မၤအံၤ ဟဲအိၣ်ထီၣ်ဝဲ, ဘၣ်ဆၣ်ခဲအံၤတၢ်လီၢ်ဖဲန့ၣ်ဒုး တၢ်ဒုးတၢ်ယၤအိၣ်ထီၣ်အဃိဒီး သရၣ်အဲၣ်ဘုၣ်စ့ဒီး ဒူဖိသဝီဖိသ့ၣ်တဖၣ်အခဲအံၤဘၣ်ဟဲဃ့ၢ်အိၣ်လၢဝ့ၢ်မါဒလ့ဘၣ်နီၤ. အဃိဒီး အဲၣ်ဒိးတဲဝဲဒၣ်လၢ တဘျီဃီပဖှံလီၤတၢ်သ့ၣ်တဖၣ်ဒၣ်လဲာ်န့ၣ် ကစၢ်ယွၤဆိၣ်ဂ့ၤ, အဃိဒီးတၢ်မဲထီၣ်အိၣ်ထီၣ်ဘၣ်နီၤ, တၢ်ကီတၢ်ခဲအိၣ်ဝဲဘၣ်ဆၣ်သနာ်က့န့ၣ် ဒီးတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်ဖဲလၢ ပဖှံလီၤတၢ်ဒီးပထံၣ်ဘၣ်က့ၤ ဒီးတၢ်မဲထီၣ်သ့ၣ်တဖၣ်အိၣ်ဝဲစ့ၢ်ကီးန့ၣ်လီၤ. အဃိဒီးအလီၢ်အိၣ်ဝဲဒၣ်လၢ ပဝဲပှၤကညီဘျၢထံခဝ့ၡၢၣ် ဒီးပကတဲလၢဖိလံၤပျဲၢ်ဘီၣ်လၢပစူၢ်က့ၤနာ်က့ၤတၢ်ကိးဒံးနီၢ်ဂၤဒဲး, ဒီးတၢ်အိၣ်ဖှိၣ်သ့ၣ်တဖၣ်မ့ၢ်ဂ့ၤ, ပကီၢ်သ့ၣ်တဖၣ်မ့ၢ်ဂ့ၤ, ပဝဲပှၤကညီဘျၢထံခဝ့ၡၢၣ်ဖိလံၤကိးဒံးနီၢ်ဂၤဒဲး, ဒီးတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်, ဒီးပကဘၣ်မၤသကိးတၢ်အဂ့ၤကတၢၢ် ဖဲလၢပမၤအီၤန့ၣ် ပထံၣ်ဘၣ် ကစၢ်ယွၤမၤတၢ်လီၤလိၢ်လီၤလးစ့ၢ်ကီးန့ၣ်လီၤ. ဒီးခံဘီတဘီန့ၣ် တၢ်နီၤဖးခံဘီတဘီ, ပကဘၣ်ထိၣ်ဟူးထိၣ်ဂဲၤယွၤအပှၤဂီၢ်မုၢ်သ့ၣ်တဖၣ်လၢခရံာ်အတၢ်အဲၣ်ဒိး တၢ်အိၣ်က့ၤခီၣ်က့ၤအဂ့ၢ်န့ၣ်လီၤ. အဃိဒီးပမုၢ်ကွၢ်တၢ်သးခုကစီၣ်တၢ်ဖံးတၢ်မၤအံၤန့ၣ် တဘၣ်မ့ၢ်ထဲပသ့ၣ်ညါအီၤလၢပခိၣ်နူာ်အပူၤဘၣ်. ဒ်သိးပသူၣ်ကံၢ်သးလဲအပူၤန့ၣ် ဒီးပတၢ်သးအိၣ်နီၢ်နီၢ်, ဒီးပကဘၣ်မၤတၢ်သးခုကစီၣ်တၢ်ဖံးတၢ်မၤလီၤ. အဒိၣ်ကတၢၢ်ဒုး ပကဘၣ်သ့ၣ်ညါ ကစၢ်ခရံာ်အတၢ်အဲၣ်ဒီးအတၢ်အိၣ်က့ၤခီၣ်က့ၤလၢပဒိးန့ၢ်ဘၣ်ဝဲ. အဃိဒီးပမုၢ်ကွၢ်က့ၤ ပကီၢ်ပယီၤတဘ့ၣ်အံၤန့ၣ် ကစၢ်ယွၤအတၢ်အဲၣ်ဒီး ကစၢ်ယွၤအတၢ်အိၣ်က့ၤခီၣ်က့ၤအိၣ်ဝဲ, ဒီးခီဖျိလၢပသရၣ်ယူဒၤသၣ် အဝဲအတၢ်တိာ်ဒုးကလဲၤဆူကီၢ် India ဘၣ်ဆၣ်သနာ်က့န့ၣ် ပသ့ၣ်ညါပနၢ်ပၢၢ်သ့ဝဲဒၣ်လၢ ကစၢ်ယွၤအတၢ်အဲၣ်အိၣ်ဝဲဒၣ်လၢ ပထံတဘ့ၣ်ကီၢ်တဘ့ၣ်အဂီၢ် အတၢ်အဲၣ် အတၢ်အိၣ်က့ၤခီၣ်က့ၤ. အဃိဒီးပသရၣ်ယူဒၤသၣ်အတၢ်လဲၤပာ်လီၤသးလၢကလဲၤဆူ India ဘၣ်ဆၣ်သနာ်က့န့ၣ် ဒီးဟဲတုၤဆူပကီၢ်ပယီၤ ဒီးတၢ်သးခုကစီၣ်တၢ်ဖံးတၢ်မၤအံၤ ပဒိးန့ၢ်ဘၣ်ဝဲဒီး ပဒိးန့ၢ်ဘၣ်ဝဲ ခရံာ်အတၢ်အဲၣ်ဒီးခရံာ်တၢ်အိၣ်က့ၤခီၣ်က့ၤ. ဒ်န့ၣ်အသိး ပဖုကိၣ်သၣ်ပၠူၣ် အဝဲ ပဝဲပှၤကညီအကျါမ့ၢ်ပှၤစူၢ်က့ၤနာ်က့ၤတၢ်, ပဝဲစ့ၢ်ကီးဒိးန့ၢ်ဘၣ်ဝဲ ခရံာ်တၢ်အဲၣ်တၢ်ကွံအခီၣ်က့ၤဒီး ဝဲမၤတၢ်သးခုကစီၣ်. အဃိန့ၣ်ဒီး တၢ်သ့ၣ်တဖၣ်အံၤန့ၣ် ပနၢ်ပၢၢ်သ့ဝဲဒၣ်လၢ တၢ်သးခုကစီၣ်တၢ်ဖံးတၢ်မၤအံၤ တမၤမ့ၢ်ထဲလၢ ပသ့ၣ်ညါအီၤလၢပခိၣ်နူာ်ပူၤဘၣ်. ဒ်သိးပကအိၣ်လၢပသူၣ်ကံၢ်သးလဲအပူၤဒီး ပကဘၣ်မၤတၢ်, ဒ်သိး ပကတဲလၢ သရၣ်ယူဒၤသ့ၣ်တဖၣ် ပဖုခိၣ်သၣ်ဖျူးသ့ၣ်တဖၣ် ဒီးအဝဲသ့ၣ်မၤဝဲစ့ၢ်ကီးန့ၣ်လီၤ. အဃိန့ၣ်ဒီး ပကဘၣ်သ့ၣ်ညါနၢ်ပၢၢ်စ့ၢ်ကီးဝဲဒၣ်လၢ တၢ်သ့ထံၣ်ပှၤဂီၢ်မုၢ်အတၢ်အိၣ်သးဒီး တၢ်သးကညီၤဘၣ်အဝဲသ့ၣ်အနီၢ်သးဘၣ်နီၤ. ဒီးတၢ်အံၤမ့ၢ်တၢ်လၢအရ့ဒိၣ်ဝဲစ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲလံာ်မးသဲအဆၢဒိၣ် 9, 35 တုၤလၢ 38 အပူၤန့ၣ် ကစၢ်ခရံာ်ထံၣ်ဝဲ ပှၤဂီၢ်မုၢ်တဖၣ်ဒ်သိလၢအလီၤပြံလီၤပြါဝဲအဃိ, ခရံာ်အိၣ်ဒီးတၢ်သးကညီၤဒီးစံးဘၣ်အပျဲၢ်အဘီၣ်, ကုၢ်ဘူးလီၤအိၣ်အါမး, မ့မ့ၢ်ပှၤမၤတၢ်ဖိတဖၣ်အိၣ်စှၤဂၤလီၤ. အဃိန့ၣ် အလီၢ်အိၣ်ဝဲဒၣ်လၢပကဘၣ်ဆိကမိၣ်, ပှၤတဂၤဖဲတသ့ၣ်ညါခရံာ်ဒီးမ့ၢ်သံဝဲအဃိန့ၣ်, ဒီးကကဲထီၣ်အသးဒ်လဲၣ်မ့ၢ်နီၤ. ပှၤတဂၤဖဲတသ့ၣ်ညါခရံာ်ဒီးမ့ၢ်သံဝဲအဃိန့ၣ်, ကကဲထီၣ်အသးဒ်လဲၣ်. ဒီးယအဲၣ်ဒိးအုၣ်သးဘၣ်ဃးဒီးတၢ်ဂ့ၢ်ဖိတခါ, ဖဲပှၤကညီဘျၢထံ ECMC တၢ်အိၣ်ဖှိၣ်ဝံၤဒီး ပက့ၤထီၣ်ဆူမါဒလ့, ဒီးဖဲပနုာ်လီၤဆူ နေပြည်တော် ဖဲန့ၣ်ဒီး ပလဲၤပသးလဲၤပဲနုာ်သိလ့ၣ်အသိ, ဒီးဖဲန့ၣ်န့ၣ် ယာဉ်ထိန်းရဲ သၢပျ့ၤတဂၤဟဲဃ့ၢ်ဆူယအိၣ်, ဒီး ကျွန်တော် တစ်ခု မေးချင်လို့ပါတဲ့, ယတဲအီၤသုကွၢ်, ဒီးတဲဝဲဒၣ်လၢ သးသကိးတဂၤန့ၣ် ပှၤကညီလီၤတဲ့, ဒီးမ့ၢ်ခရံာ်ဖိလီၤ. ဘၣ်ဆၣ် ဝဲသံလီၤခံန့ၣ် ဟဲ ခြောက်တာ အါမးလီၤဘၣ်နီၤ, သူတအား ခြောက်တာပဲတဲ့, အဲ့ဒါ ကျွန်တော် ဘယ်လိုလုပ်ရမလဲတဲ့, ယတဲအီၤ ပဝဲပှၤခန့ၣ် ပဝဲပှၤခရံာ်ဖိလၢပစူၢ်က့ၤနာ်က့ၤတၢ်နီၢ်နီၢ်ကီၢ်ကီၢ်တဂၤန့ၣ် ပနီၢ်ခိအံၤန့ၣ် ဘၣ်တၢ်တ့လီၤပာ်လီၤပှၤလၢဟီၣ်ခိၣ်ကပံာ်, ဘၣ်ဆၣ် ပနီၢ်သးအံၤန့ၣ် ဟဲလၢယွၤအဃိန့ၣ် ပမ့ၢ်စူၢ်က့ၤနာ်က့ၤကစၢ်ယွၤနီၢ်နီၢ်အဃိန့ၣ် ပနီၢ်သးအံၤန့ၣ် တ ခြောက်တာ ဘၣ်နီၤ. အဃိဒီး ပဝဲပှၤကညီတဂၤအံၤန့ၣ် စူၢ်က့ၤနာ်က့ၤကစၢ်ခရံာ် ဒ်လဲၣ်ဒ်လဲၣ်ဒုး ပတနၢ်ပၢၢ်ဘၣ်နီၤ. အဃိန့ၣ်ဒီး ယတဲပျးအီၤ တဲနၢ်ပၢၢ်အီၤ. အဃိန့ၣ်ဒီး မ့ၢ်ကဲဒ်ပတဲတ့ၢ်လံအသိး, ပှၤကညီတဂၤလၢ တသ့ၣ်ညါခရံာ် မ့ၢ်သံဝဲအဃိန့ၣ် အဝဲသ့ၣ်ကကဲထီၣ်အသးဒ်လဲၣ်. အဃိဒီး ပကတဲလၢ ပဝဲကိးဒံးနီၢ်န့ၣ် ပတၢ်အဲၣ်နီၢ်သးဘၣ်နီၤ, တၢ်အံၤန့ၣ် မ့ၢ်တၢ်လၢအရ့ဒိၣ်ဝဲ. အဃိဒီး ပထံၣ်ဘၣ်ပကစၢ်ခရံာ် ဒီးထံၣ်ဝဲဒၣ်ပှၤဂီၢ်မုၢ်သ့ၣ်တဖၣ် ဒ်သိအသိးဝဲသ့ၣ်လီၤပြံလီၤပြါအဃိန့ၣ် ဒ်ပကစၢ်ခရံာ်တဲဝဲလီၤဘၣ်နီၤ, ကုၢ်ဘူးလီၤအိၣ်အါမး, မ့မ့ၢ်ပှၤမၤတၢ်ဖိတဖၣ်အိၣ်စှၤဂၤလီၤ. ဒီးဒ်န့ၣ်အသိး 2 ကရံၣ်သူး အဆၢဒိၣ် 9 အဆၢဖိ 6 န့ၣ်, ယစံးတၢ်တဘီအံၤ, ပှၤလၢအဖှံတၢ်စှၤန့ၣ် ကကူးစ့ၢ်ကီးတၢ်စှၤဒီး, ပှၤလၢအဖှံတၢ်အါန့ၣ် ကကူးစ့ၢ်ကီးတၢ်အါလီၤ. အဃိဒီးအလီၢ်အိၣ်လၢ ပကဘၣ်ထိၣ်ဟူးထိၣ်ဂဲၤ ပှၤဂီၢ်မုၢ်သ့ၣ်တဖၣ်, ကစၢ်ခရံာ်အတၢ်အဲၣ်, ဒီးကစၢ်ခရံာ်အတၢ်အုၣ်က့ၤခီၣ်က့ၤဒိၣ်ဝဲအါဝဲလၢပဂီၢ်အသိးန့ၣ်, ဒ်သရၣ်ယူဒၤသၣ်အိၣ်လၢတခီထံတခီကီၢ် အဝဲသ့ၣ်ဟဲဟ့ၣ်လီၤသးမၤတၢ်, ဒ်န့ၣ်အသိးပဖုခိၣ်သၣ်ဖၠူၣ် အဲၣ်ပပှၤကလုာ်, ဒီးဒ်သိးပနီၢ်သးသ့ၣ်တဖၣ် အသုတတုၤဆူတၢ်ဟးဂူာ်ဟးဂီၤတဂ့ၤအဂီၢ်န့ၣ်, ဒီးအဝဲသ့ၣ်ဟ့ၣ်လီၤသးမၤတၢ်အသိးန့ၣ်, ဒီးပဝဲသ့ၣ်တဖၣ်စ့ၢ်ကီး ပကဘၣ်ထံၣ်တၢ်ဝဲန့ၣ်, ဒီးပကဘၣ်မၤတၢ်သးခုကစီၣ်တၢ်ဖံးတၢ်မၤအံၤ လၢတၢ်အိၣ်သးအါမံၤအါမံၤအပူၤန့ၣ် ပနၢ်ပၢၢ်ဝဲသ့စ့ၢ်ကီးန့ၣ်လီၤ. အဃိန့ၣ်ဒီး ပမုၢ်ကွၢ်ဖဲ 2 ကရံၣ်သူး အဆၢဒိၣ် 5 အဆၢဖိ 14 တုၤလၢ 15 န့ၣ်, စီၤပီလူးစံးဝဲ, ကစၢ်ခရံာ်တၢ်ဒိးသံအသးအံၤ မ့ၢ်ပှၤခဲလၢာ်အဂီၢ်န့ၣ်လီၤ. အဃိပှၤလၢအတူၢ်လိာ်နာ်အီၤတဖၣ်အတၢ်အိၣ်မူ တမ့ၢ်အိၣ်မူလၢအဂီၢ်လၢၤဘၣ်. တၢ်အိၣ်မူလၢပှၤလၢအတူၢ်သံသးလၢပဂီၢ်တဂၤအဂီၢ်န့ၣ်လီၤ. အဃိဒီးစီၤပီလူး ဖဲလၢအစူၢ်က့ၤနာ်က့ၤကစၢ်ခရံာ် ဒီးသ့ၣ်ညါနၢ်ပၢၢ်ဝဲဒၣ်ကစၢ်ဒိးသံသးလၢအဂီၢ်အဃိန့ၣ်, ဒီးအတၢ်အိၣ်မူန့ၣ် တဲဝဲဒၣ်လၢတမ့ၢ်ယဂီၢ်လၢၤဘၣ်. ဒီးသးတၢ်အိၣ်န့ၣ်မ့ၢ်တၢ်လၢယွၤအဂီၢ်. အဃိဒီးပဝဲသ့ၣ်တဖၣ်စ့ၢ်ကီး ပကဘၣ်သံကွၢ်လီၤက့ၤပသး, ပတၢ်အိၣ်မူန့ၣ် ပအိၣ်မူလၢမတၤအဂီၢ်လဲၣ်. ပအိၣ်မူလၢမတၤအဂီၢ်လဲၣ်. အဃိဒီး ရိမ့ၤအဆၢဒိၣ် 10 အဆၢဖိ 14 တုၤလၢ 10, ဒီးပှၤမ့ၢ်တစံၣ်တဲၤတဲလီၤဘၣ်ဒီး ပှၤကနၢ်ဟူဝဲဒ်လဲၣ်. အဃိန့ၣ်ဒီး ပမုၢ်ကွၢ်က့ၤလၢပပှၤကလုာ်ပှၤကညီသ့ၣ်တဖၣ်အါဒံအါဂၤ, ဒီးပှၤလၢတစူၢ်က့ၤနာ်က့ၤတၢ်သ့ၣ်တဖၣ်အိၣ်ဝဲလီၤ. အဃိဒီးအလီၢ်အိၣ်ဝဲစ့ၢ်ကီးလၢ ပပှၤကလုာ်ပှၤကညီ လၢတသ့ၣ်ညါခရံာ် ဒီးတသ့ၣ်ညါခရံာ်အတၢ်အဲၣ်တၢ်ကွံခီၣ်က့ၤသ့ၣ်တဖၣ်အဂီၢ်ဒၣ်လဲာ်န့ၣ်, ဒီးပဝဲသ့ၣ်တဖၣ် ပကဘၣ်မၤတၢ်သးခုကစီၣ်တၢ်ဖံးတၢ်မၤအံၤန့ၣ်, ဒီးမ့ၢ်တၢ်လၢအရ့ဒိၣ်ဝဲစ့ၢ်ကီးန့ၣ်လီၤ. ဒီးတၢ်နီၤဖးသၢဘီတဘီန့ၣ် ပကဘၣ်ထိၣ်ဟူးထိၣ်ဂဲၤယွၤအပှၤဂီၢ်မုၢ်သ့ၣ်တဖၣ်လၢ တၢ်နဲၣ်ကျဲဒီး တၢ်ဟ့ၣ်ဂံၢ်ဟ့ၣ်ဘါလၢတၢ်ကမၣ်အီၤနီၢ်နီၢ်. အဃိန့ၣ်ဒီး ပကဘၣ်ထိၣ်ဟူးထိၣ်ဂဲၤပှၤဂီၢ်မုၢ်သ့ၣ်တဖၣ်လၢ ဒ်သိးပကမၤတၢ်သးခုကစီၣ်အဂီၢ်န့ၣ် တၢ်နဲၣ်ကျဲ ဒီးတၢ်ဟ့ၣ်ဘါလၢပကမၤအီၤအဂီၢ်စ့ၢ်ကီးန့ၣ်လီၤ. ဒီးတၢ်အိၣ်သးပနၢ်ပၢၢ်ဝဲလီၤ. တၢ်တဘၣ်လီၢ်ဘၣ်စး တၢ်ကီတၢ်ခဲအိၣ်ဝဲဘၣ်ဆၣ်သနာ်က့န့ၣ် ဒီးတၢ်နဲၣ်ကျဲ ဒီးတၢ်ဟူးထိၣ်ဂဲၤ ဒီးပဝဲပှၤဂီၢ်မုၢ်သ့ၣ်တဖၣ်လၢပကမၤတၢ်သးခုကစီၣ် ဒီးစးထီၣ်လၢပတၢ်အိၣ်ဖှိၣ်, ဒီးစးထီၣ်လၢပကီၢ်, ဒီးစးထီၣ်လၢပဝဲပှၤကညီဘျၢထံခွ့ၡၢၣ်, ဒီးတၢ်သးခုကစီၣ်တၢ်ဖံးတၢ်မၤအံၤန့ၣ် ဒီးပကဘၣ်မၤအီၤ လၢပသူၣ်ကံၢ်သးလဲအပူၤန့ၣ် မ့ၢ်တၢ်လၢအရ့ဒိၣ်ဝဲစ့ၢ်ကီးန့ၣ်လီၤ. အဃိန့ၣ်ဒီး ဖဲလၢပမၤအီၤဒ်န့ၣ်အဃိန့ၣ် ဒီးပကထံၣ်ဘၣ်တၢ်လီၤလိၢ်လီၤလး အဃိန့ၣ်ဒီး တၢ်အိၣ်တမံၤလၢ ပကဘၣ်သိၣ်လိ ပပှၤဂီၢ်မုၢ်သ့ၣ်တဖၣ်လၢ ပကဘၣ်ကွံာ် ပကဘၣ်ကွံာ်ပကူၣ်လၢထံအဖီခိၣ်, ဒီးဖဲလံာ်စံၣ်တဲၤတဲလီၤတၢ်အဆၢဒိၣ် 11 အဆၢဖိ 1 န့ၣ်, ကွံာ်နကူၣ်လၢထံဖီခိၣ်တက့ၢ်. အဂ့ၢ်ဒ်အံၤ, အါနံၣ်အါသီအလီၢ်ခံန့ၣ် နကထံၣ်န့ၢ်က့ၤအီၤလီၤ. အဃိဒီးတၢ်အံၤန့ၣ် အဲၣ်ဒိးပာ်ဖျါဝဲဒၣ်လၢ ပဝဲယွၤအပှၤဂီၢ်မုၢ်သ့ၣ်တဖၣ်, ဒီးတၢ်မၤစၢၤပှၤဖှီၣ်ဖိယာ်ဖိ, ဒီးပှၤလၢအလိၣ်တၢ်မၤစၢၤ, ဒီးတၢ်ဟ့ၣ်ခီဟ့ၣ်နီၤယွၤအကလုၢ်, ဒီးတၢ်မၤတၢ်သးခုကစီၣ်တၢ်ဖံးတၢ်မၤအံၤန့ၣ် ပကဘၣ်မၤအီၤဘၣ်နီၤ. အဃိဒီး ပဝဲကိးဒံနီၢ်ဂၤဒဲး တၢ်သးခုကစီၣ်တၢ်ဖံးတၢ်မၤန့ၣ် ပမ့ၢ်မၤအီၤအဃိဒီး လၢခံန့ၣ် ပကထံၣ်ဘၣ်က့ၤ ဒီးတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤ လၢပတၢ်ဖံးတၢ်မၤအကျဲအကျိၤပှၤခဲလၢာ်စ့ၢ်ကီးန့ၣ်လီၤ. ဒီးအဒိၣ်ကတၢၢ်ဒုး ပဝဲလၢပတၢ်အိၣ်ဖှိၣ်ပူၤ ပတဲဘၣ်ပတၢ်အိၣ်ဖှိၣ်ဖိလံၤဖျၢၣ်ဘီၣ်သ့ၣ်တဖၣ် လၢပကပိာ်ကပၤပှၤလၢအလိၣ်တၢ်မၤစၢၤသ့ၣ်တဖၣ်အိၣ်အါမး, ဒီးပကမၤစၢၤအီၤကသ့ဒ်လဲၣ်. ဒ်န့ၣ်အသိး တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ပမၤအီၤကသ့ဒ်လဲၣ်. ဒီးထီဘိန့ၣ် ပဟ့ၣ်ဂံၢ်ဘါ ပတၢ်အိၣ်ဖှိၣ်ဖိလံၤဖျၢၣ်ဘီၣ်သ့ၣ်တဖၣ်ဒီး ပမၤဘၣ်ဝဲ. လၢပမၤသကိးဘၣ်ဝဲတၢ်ဒ်န့ၣ်အဃိန့ၣ် ပထံၣ်ဘၣ်က့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢအဘၣ်လၢ်ပှၤဘၣ်နီၤ. အဘူးကတၢၢ်ဒုး အဲၣ်ဒိးပာ်ဖျါလၢအပူၤကွံာ် ပဘၣ်ကွၢ်ဆၢၣ်မဲာ်ဟီၣ်ခိၣ်ဟူးဖးဒိၣ်, ဒီးပကတဲလၢ တၢ်ဟးဂူာ်ဟးဂီၤအိၣ်ဝဲဘၣ်ဆၣ်သနာ်က့န့ၣ် ပထံၣ်ဘၣ်က့ၤလၢပဝဲပှၤကညီဘျၢထံခွ့ၡၢၣ်ကီၢ်သ့ၣ်တဖၣ်, ဒီးပဝဲပှၤကညီဘျၢထံခွ့ၡၢၣ်ဖိလံၤသ့ၣ်တဖၣ်အတၢ်မၤစၢၤ လၢပတၢ်ကီတၢ်ခဲတၢ်အိၣ်သးအပူၤ, လၢတၢ်မၤစၢၤသ့ၣ်တဖၣ်အဖီခိၣ်ဒၣ်လဲာ်န့ၣ် တၢ်မၤစၢၤသ့ၣ်တဖၣ်လၢဟဲတုၤလၢပအိၣ်ဒၣ်လဲာ် ပဟ့ၣ်ခီဟ့ၣ်နီၤဘၣ် ကလုာ်ဂၤသ့ၣ်တဖၣ်, အဃိဒီးအဝဲသ့ၣ်သ့ၣ်ညါဘၣ်ဝဲဒၣ်လၢ ပှၤခရံာ်ဖိသ့ၣ်တဖၣ်အတၢ်မၤစၢၤန့ၣ် ပဒိးန့ၢ်ဘၣ်ဝဲ, ဒီးအဃိန့ၣ်ဒီး တၢ်အံၤန့ၣ်ကဲထီၣ်တၢ်သးခုကစီၣ်တၢ်ဖံးတၢ်မၤဖးဒိၣ်လၢ ပကတဲလၢပခိၣ်ပဃၢၤလၢပဝဲဝ့ၢ်မါဒလ့အပူၤနီၤ. အဃိဒီး မ့ၢ်ကဲပတဲတ့ၢ်လံအသိး ကစၢ်ယွၤအတၢ်သုးတၢ်ကျဲၤအတၢ်ကတဲာ်ကတီၤသ့ၣ်တဖၣ်န့ၣ် လီၤဆီဒီးလီၤလးဒိၣ်မးလီၤ. ဝဲဝ့ၢ်မါဒလ့တၢ်အိၣ်ဖှိၣ်န့ၣ် ပမုၢ်ကွၢ် ပအိၣ်လၢကီၢ်ပယီၤအထးခီ, ဒီးဝ့ၢ်မါဒလ့န့ၣ် ပနၢ်ပၢၢ်လီၤ အဝဲသ့ၣ်အတၢ်စံၣ်စိၤတဲစိၤ ဒိၣ်ဝဲယိာ်ဝဲအလီၢ်, ဒီးအဝဲသ့ၣ်အတၢ်ဘူၣ်တၢ်ဘါအဂံၢ်စၢ်လီၤဖးဒိၣ်အလီၢ်, ဒီးပှၤကညီတၢ်အိၣ်ဖှိၣ်တဖုဟဲကဲထီၣ်သးဘၣ်ကသ့ဧါ. ဒီးဘၣ်ဆၣ်သနာ်က့န့ၣ် ပထံၣ်ဘၣ်စ့ၢ်ကီးလၢ မိၢ်ပၢ်ဖံဖုသ့ၣ်တဖၣ် အတၢ်အဲၣ်အပှၤကလုာ်, အတၢ်အဲၣ်တၢ်သးခုကစီၣ်တၢ်ဖံးတၢ်မၤအဃိဒီး လၢနန်းတွင်း နန်းကမၣ်န့ၣ် ပဝဲပှၤကညီတၢ်အိၣ်ဖှိၣ်အိၣ်ထီၣ် ခီဖျိလၢမိၢ်ပၢ်ဖံဖုအဲၣ်တၢ်သးခုကစီၣ် ဟ့ၣ်လီၤသးမၤတၢ်အဃိဒီး ပတၢ်အိၣ်ဖှိၣ်အံၤအိၣ်ထီၣ်ဝဲ. အဃိဒီး ဖဲလၢပတၢ်အိၣ်ဖှိၣ်အံၤအိၣ်ထီၣ်ဝဲန့ၣ် အါတက့ၢ်ပှၤတသ့ၣ်ညါဘၣ်. ဘၣ်ဆၣ်ခဲအံၤဖဲလၢဟီၣ်ခိၣ်ဟူးဒီး ပကတဲလၢ ပဝဲပှၤကညီဘျၢထံခွ့ၡၢၣ်ဖိလံၤသ့ၣ်တဖၣ် ဒီးအတၢ်မၤစၢၤ ဒီးတၢ်မၤစၢၤသ့ၣ်တဖၣ်န့ၣ် ဒီးပဟ့ၣ်ခီဟ့ၣ်နီၤဘၣ် ကလုာ်ဂၤသ့ၣ်တဖၣ်အဃိဒီး အဝဲသ့ၣ်သ့ၣ်ညါဝဲ ပှၤခရံာ်ဖိ အတၢ်မၤစၢၤသ့ၣ်တဖၣ် အိၣ်ဒ်န့ၣ်ဒ်န့ၣ်လီၤ. အဃိန့ၣ်ဒီး တၢ်န့ၣ်အဲၣ်ဒိးပာ်ဖျါတဘျီဃီ ပကွံာ်လီၤ ပကူၣ်ဆူထံအဖီခိၣ်ဒၣ်လဲာ်န့ၣ် တကဲလီၤတၢ်ကလီကလီဘၣ်. ဒီးပထံၣ်ဘၣ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ် ဒီးအဘူးကတၢၢ် ပမၤဘၣ်တၢ်သးခုကစီၣ်တၢ်ဖံးတၢ်မၤခီဖျိလၢ ဖၣ်မီၣ်လမၠဲၣ် ဖဲန့ၣ် ပမၤသကိးဘၣ်လၢကၠိဒိတၢ်အိၣ်ဖှိၣ်လၢသဝီဖးဒိၣ်တဖျၢၣ်ဘၣ်နီၤ. အဃိန့ၣ် ပှၤကညီအသဝီလီၤ. ဘၣ်ဆၣ်န့ၣ် ပှၤခရံာ်ဖိအိၣ်ဒၣ် ခံဒူၣ်သၢဒူၣ်, ဘၣ်ဆၣ်ဖဲန့ၣ်လီၤလီၤဆီဆီ ပဖံတဂၤ ဝဲစူၢ်က့ၤနာ်က့ၤ ကစၢ်ခရံာ်အသးအိၣ် 70 သးကဒိးဘျၢထံ, ဒီးအဖိခွါတဲအီၤ, အမိၢ် နသးအိၣ် 70 80 70 ဘျၢလံ, နကသံခဲမုၢ်ဆ့ၣ်ခဲတဟါလီၤ, နကယူၢ်ထံန့ၣ် အခီပညီအိၣ်ဧါ. အဃိဒီးအဖံန့ၣ်တဲဝဲဒၣ်လၢ နတၢ်စူၢ်တၢ်နာ်ဒီးနတၢ်စူၢ်တၢ်နာ်လီၤ. ယတၢ်စူၢ်တၢ်နာ်ဒီးယတၢ်စး အဃိဒီးပလဲၤဟ့ၣ်ဂံၢ်ဘါဘၣ်ဒီး ပဖံတဂၤအံၤန့ၣ်အုၣ်အသးဘၣ်နီၤ. အဃိဒီးပထံၣ်ဘၣ်ပဖံတဂၤအံၤန့ၣ် အဖိလံၤသ့ၣ်တဖၣ် တမ့ၢ်ပှၤခရံာ်ဖိဘၣ်, ဘၣ်ဆၣ်ထဲအဖိမုၣ်ဖိတဂၤ ကဲထီၣ်ပှၤခရံာ်ဖိ, ဒီးလၢပတၢ်သးခုကစီၣ်ပျီအံၤန့ၣ် ဖိမုၣ်တဂၤအံၤဟ့ၣ်လီၤသးမၤတၢ်ဘၣ်. အဃိဒီး တဘျီခီၣ်န့ၣ် တၢ်သးခုကစီၣ်တၢ်ဖံးတၢ်မၤအံၤန့ၣ် ပဆိကမိၣ်လၢ တၢ်အိၣ်သးဒ်အံၤဒ်နုၤ, တၢ်တဘၣ်လီၢ်ဘၣ်စးအိၣ်ဝဲဘၣ်ဆၣ်န့ၣ် ပထံၣ်ဘၣ်က့ၤ တၢ်အချံသၣ်သ့ၣ်တဖၣ်. အဃိန့ၣ်ဒီး တၢ်သ့ၣ်တဖၣ်အံၤန့ၣ် ကဲထီၣ်က့ၤ ကစၢ်ယွၤအလၤကပီၤဖးဒိၣ်စ့ၢ်ကီးန့ၣ်လီၤ. အဃိဒီးပသးအိၣ်ဟ့ၣ်ဂံၢ်ဘါက့ၤ ပဝဲမိၢ်ပၢ်ဒီပုၢ်ဝဲၢ်ကိးဒံးနီၢ်ဂၤဒဲး, တၢ်သးခုကစီၣ်တၢ်ဖံးတၢ်မၤအံၤန့ၣ် ပထံၣ်ဘၣ်စ့ၢ်ကီးလၢကစၢ်ခရံာ်မၢလီၤပှၤ, ဒီးမ့ၢ်တၢ်ကလုၢ် ပညဲအီၤတသ့ဘၣ် ပကဘၣ်မၤအီၤအဃိဒီး တၢ်သ့ၣ်တဖၣ်အံၤန့ၣ် တဘၣ်မ့ၢ်ထဲပခိၣ်နူာ်ဘၣ်, ပကဘၣ်မၤအီၤလက်တွေ့, ဖဲလၢပမၤအီၤလက်တွေ့အဃိန့ၣ် ပထံၣ်ဘၣ်က့ၤ တၢ်အသူအသးသ့ၣ်တဖၣ် တၢ်မဲထီၣ်, ဒီးကဲထီၣ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ဒီးတၢ်အိၣ်သးဒ်လဲၣ်ဒ်လဲၣ်ဂ့ၤန့ၣ် တၢ်လၢအတၢ်ပှၤကအိၣ်ဝဲဘၣ်ဆၣ်သနာ်က့န့ၣ် ပဝဲပှၤကညီဘျၢထံ ခွ့ၡၢၣ်ဖိလံၤကိးဒံးနီၢ်ဂၤဒဲး တၢ်သးခုကစီၣ်တၢ်ဖံးတၢ်မၤအံၤခါဆူညါ ကမူထီၣ်ဂဲၤထီၣ်ကဒိၣ်ထီၣ်အါထီၣ်အဂီၢ်န့ၣ် မ့ၢ်ခဲလၢာ်ပမူပဒါ ဒီးပကမၤသကိး ဒ်သိးယွၤအဘီအမုၢ် ကဒိၣ်ထီၣ်ကအါထီၣ် ကဂုာ်ထီၣ်ပသီထီၣ် ကမ့ၢ်တၢ်လၤတၢ်ကပီၤလၢ ကစၢ်ယွၤအဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးက့ၤသရၣ်ဒိၣ်လၢတၢ်ကစီၣ်လုၢ်ဒိၣ်ပှ့ၤဒိၣ်လၢထိၣ်ဟူးထိၣ်ဂဲၤပှၤကိးဒံကိးနီၢ်ဂၤဒဲးန့ၣ်လီၤ. ခဲအံၤပကလဲၤဆူတၢ်ထၢဖှိၣ် ဒီးပဃ့ကညးဘၣ်ပပှၤမၤသကိးတၢ်သ့ၣ်တဖၣ် ကဟဲထီၣ် ဒီးပကလုၢ်ထီၣ်ဆိတၢ်မၤပူၤ ဖဲန့ၣ်အခါ ပကနၢ်ဟူဘၣ်တၢ်သးဝံၣ်လၢ ယွၤအ့ၣ်ပီညါဖၠၣ်စိမိ KBTS သရၣ်သမါ ပှၤမၤသကိးတၢ်ဒီးဟံၣ်ဒူၣ်ဃီထၢသ့ၣ်တဖၣ်န့ၣ်လီၤ. ပကလုၢ်ထီၣ်ဆိသကိးပတၢ်မၤဘူၣ်, တၢ်အဲၣ်ပပၢ်သးဘိယွၤဧၢ, ပစံးဘျုးနၤ နမၤဂ့ၤပှၤ နဆိၣ်ဂ့ၤပှၤလၢပတၢ်အိၣ်မူပူၤ လၢတၢ်ကိးမံၤဒဲးအဃိဒီး ပစံးဘျုးစံးထီၣ်ပတြၢၤနမံၤန့ၣ်လီၤ. ဒိၣ်ကတၢၢ်ပစံးဘျုးနၤ လၢနံၣ်ထီၣ်သီ, လါခီၣ်ထံးတသီ, နံၣ်ခီၣ်ထံးတသီ, ပဟဲဒီးပပာ်ဖှိၣ်ထီၣ်ပသး လၢပှၤကညီဘျၢထံခွ့ၡၢၣ်ကမျၢၢ်တၢ်အိၣ်ဖှိၣ်ဖးဒိၣ် 102 ဘျီတဘျီ ဒီးပကဟ့ၣ်ဆိတၢ်အဆိကတၢၢ် လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ယွၤဧၢ, ဆိၣ်ဂ့ၤပှၤကိးဒံကိးနီၢ်ဂၤဒဲး ပတၢ်ဟ့ၣ်ဆိ လၢတၢ်မၤဘူၣ်လၢတၢ်သးခုကစီၣ်တၢ်ဖံးတၢ်မၤအဂီၢ် ကစၢ်ယွၤကသူဝဲ, ဒီးဒ်န့ၣ်အသိးပဝဲလၢဟ့ၣ်တၢ်သ့ၣ်တဖၣ်စ့ၢ်ကီး ပကဟ့ၣ်တၢ်လၢတၢ်သူၣ်အ့ၣ်တဲာ်သးအ့ၣ်တဲာ်, ဒီးပတၢ်ဟ့ၣ်ဆံးဂ့ၤအါဂ့ၤ ကမ့ၢ်တၢ်လုၢ်မူစီဆှံလၢနမဲာ်ညါ နကတူၢ်လိာ်အီၤ ဒီးနကဆိၣ်ဂ့ၤပှၤ, တမ့ၢ်ထဲလၢတၢ်မၤဘူၣ်ဘၣ်, ပနီၢ်ခိနီၢ်ကစၢ် ပကဟ့ၣ်ဆၢက့ၤနၤကသ့အီၤန့ၣ် မၤစၢၤဘၣ်န့ၣ်တက့ၢ်. ပစံးဘျုးနၤ ဒီးပလုၢ်ထီၣ်ဆိပတၢ်မၤဘူၣ် ထဲလၢနဖိကစၢ်ယ့ၣ်ၡူးခရံာ်တဂၤဃီအမံၤအဃိလီၤ. တၢ်အဲၣ်ပပၢ်သးဘိယွၤဧၢ, အၤမ့ၣ်. တၢ်သးဝံၣ်လၢယွၤအ့ၣ်ပီညါဖၠၣ်စိမိန့ၣ်လီၤ. ပစံးဘျုးက့ၤ ယွၤအံၤပီညါဖၠၣ်စိမိၢ် သရၣ်သမါသ့ၣ်တဖၣ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ်လီၤ. ဆၢကတီၢ်ခဲအံၤ ပကလဲၤဝဲဒၣ်ဆူ တၢ်မၤလိကစၢ်ယွၤအကလုၢ်ကထါလီၤ. တၢ်ဆၢကတီၢ်ဖိကလဲၤဆူညါတစဲးသနာ်က့ ပဃ့ကညးဘၣ်ပကမျၢၢ်သ့ၣ်တဖၣ် ဒီးပသရၣ်မုၣ်စ့ၢ်ကီး ကဟ့ၣ်ခီဟ့ၣ်နီၤဝဲတၢ်မၤလိလံာ်စီဆှံန့ၣ်အလၢအပှဲၤန့ၣ်လီၤ. ဒီးတဂီၤညါအံၤန့ၣ် ပှၤလၢကမၤလိန့ၢ်ပှၤလံာ်စီဆှံ မ့ၢ်ဝဲဒၣ်သရၣ်မုၣ်နွဲၣ်စ့ၣ်န့ၣ် မ့ၢ်ဝဲဒၣ်မ့ၢ်စံၣ်လံာ်စီဆှံကၠိခိၣ်လၢတီအူကီၢ်ကဲခၢၣ်ကဲဘါန့ၣ်လီၤ. ပကွဲမုာ်ပသရၣ်မုၣ်လၢကဟ့ၣ်တၢ်မၤလိအဂီၢ်န့ၣ်လီၤ. တုၤမ့ၢ်ယမၤန့ၢ်လံာ်တၢ်ကွဲးဟဲလၢခိၣ်ဝ့ၡၢၣ်ဒီး လံာ်တဘ့ၣ်န့ၣ်ဒိးဘၢယၤ, ယမံမ့ၢ်ဂ့ၤ, ယအီၣ်မ့ၢ်ဂ့ၤ, ယလဲၤတၢ်မ့ၢ်ဂ့ၤ, ယသိၣ်လိတၢ်မ့ၢ်ဂ့ၤ, တၢ်ဆၢကတီၢ်ကိးကတီၢ်ဒဲးန့ၣ် တၢ်အိၣ်ဒီးယခိၣ်နူာ်ညါပူၤလၢယကဘၣ်လဲၤသိၣ်လိတၢ်လၢခိၣ်ဝ့ၡၢၣ်, ယကဘၣ်လဲၤသိၣ်လိလံာ်စီဆှံ, ယမံမီၢ်တၢ်ကဟဲနုာ်လၢယတၢ်မံမီၢ်အပူၤ ယဟးလၢကျဲ ယဟးလၢကၠိကရၢၢ်ညါပူၤန့ၣ် ယသးဝဲန့ၣ်အိၣ်ဒီးယကဘၣ်လဲၤသိၣ်လိလံာ်စီဆှံဝဲန့ၣ်လီၤ. ယကွၢ်ဟီၣ်ခိၣ် တၢ်ကိၢ်ထီၣ်ဒီးဟီၣ်ခိၣ်ဃ့ထီဒီး ဃ့ထီဒီးဖိတဆၢသံလၢာ်လံ. ဘၣ်ဆၣ်သနာ်က့ဒီး ကၠိဖိတဆၢလူထံ, လူထံဒီးလၢဖိမုၣ်တဆၢအကပၤန့ၣ် မဲထီၣ်က့ၤဝဲဒၣ် ဖိအမုၢ်ဧါမ့ၢ် တၢ်အမုာ်ဆံးဆံးဖိတဆၢဟဲမဲထီၣ်က့ၤ ယဘါထုကဖၣ် ကစၢ်ယွၤ, ဝံသးစူၤမၤမဲထီၣ်က့ၤဟီၣ်ခိၣ်လၢအဃ့ထီ, သးလၢအဃ့ထီသ့ၣ်တဖၣ်, သးလၢအသံသ့ၣ်တဖၣ် ခီဖျိနကလုၢ်နကထါတက့ၢ်. ယစံးဘျုးကစၢ်ယွၤအဘျုးဖှိၣ်ဒိၣ်မး လၢဟ့ၣ်ယၤတၢ်ခွဲးတၢ်ယာ်, ယစံးဘျုးစ့ၢ်ကီးခိၣ်နၢ်ကိးဒံနီၢ်ဂၤဒဲးလၢဟ့ၣ်ယၤတၢ်ခွဲးတၢ်ယာ်ဒ်သိး ယကဟ့ၣ်ခီဟ့ၣ်နီၤဘၣ်ကစၢ်ယွၤအကလုၢ်ကထါန့ၣ်လီၤ. ဖဲယဖျိ M.Div ဝံၤဒီး ယကဘၣ်လဲၤဟ့ၣ်တၢ်ကစီၣ်ဆူဟံၣ်တဖျၢၣ်, ဟံၣ်မ့ၢ်ဟံၣ်လၢအက့ဒိၣ်, ဒီးအဝဲတဲယၤ သရၣ်မုၣ် နမ့ၢ်ဟဲဟ့ၣ်တၢ်ကစီၣ်န့ၣ်, ယၤန့ၣ်ပှၤခရံာ်ဖိ, ဘၣ်ဆၣ်သနာ်က့န့ၣ် ယဝၤန့ၣ်တမ့ၢ်ပှၤခရံာ်ဖိဘၣ်, ဒီးမ့ၢ်စ့ၢ်ကီးကလုာ်ဂၤ အဃိသတးန့ၣ် ကွၢ်ဟ့ၣ်ကွၢ်ဟ့ၣ်တၢ်ကစီၣ် မ့ၢ်လၢတၢ်ထူးတၢ်တီၤလၢနီၢ်ခိန့ၣ် လၢပှဲၤအါတလၢလံအဃိသတးန့ၣ် တၢ်ထူးတၢ်တီၤဒီးနီၢ်ခိတကပၤန့ၣ် ဒုးတတဲနီတမံၤဘၣ်. ဘၣ်ဃးဒီးကစၢ်ယွၤအတၢ်ဆိၣ်ဂ့ၤန့ၣ် တတဲတၢ်နီတမံၤဘၣ်. ယတဲဝဲဒၣ်လၢသးသမူလၢဟဲလၢယွၤအအိၣ်န့ၣ် ကဘၣ်က့ၤဆူယွၤအအိၣ်. သ့ၣ်နီၣ်နံၤလၢပအိၣ်ဖျဲၣ်အသိးန့ၣ် သ့ၣ်နီၣ်နံၤလၢပကဘၣ်ဟးထီၣ်လၢဟီၣ်ခိၣ်ချၢ ယတဲတၢ်သးခုကစီၣ်ဖဲန့ၣ် ယဟီတရါ ယဟ့ၣ်တၢ်ကစီၣ်လၢနံၤအိၣ်ဖျဲၣ်န့ၣ် ယဟ့ၣ်တၢ်ကစီၣ်ဘၣ်ထွဲဒီးတၢ်တဲတၢ်သးခုကစီၣ် တၢ်အုၣ်က့ၤခီၣ်က့ၤအဂ့ၢ်ဒီး တုၤမ့ၢ်ယဟ့ၣ်တၢ်ကစီၣ်ဝံၤဒီး ပှၤပၢၢ်လီၤဆ့ၣ်နီၤတဂၤတဲ ဆရာမနွယ်ဇင်လင်းကတော့ ထမင်းမစားတော့ဘူးနဲ့တူတယ်. အဝဲတဲဒ်န့ၣ် ထမင်းမစားတော့ဘူးနဲ့တူတယ်. ယသးတမုာ်ဘၣ်. ထမင်းစားဖို့က ပှၤတဆၢန့ၣ် အီၣ်ဘၣ်တၢ်တမ့ၢ်ထဲမ့ၢ်ဘၣ် လၢအီၣ်လၢအီလၢာ်လံဒီးတလိၣ်လၢၤဘၣ်. ယဆိကမိၣ်ဒ်န့ၣ်ဒီး ယတဲသရၣ်တဂၤဘၣ်မတၤဘၣ်တဲ ယတအီၣ်မ့ၤလၢၤဘၣ်, လီၤဂာ်ပှၤတဂၤတအီၣ်မ့ၤလၢၤဘၣ်လဲၣ်. ယသးတမုာ်ဘၣ်. တမ့ၢ်ထဲအဝဲန့ၣ်တဘျီဘၣ်, တဘျီဘၣ်တဘျီန့ၣ် ပသကိးသ့ၣ်တဖၣ်မ့ၢ်ဂ့ၤ, ပမၤလိတၢ် ပဟးထံၣ်တၢ် ဘၣ်တၢ်တဲပှၤဒ်လဲၣ်န့ၣ် သုမ့ၢ်တဲပှၤဂၤတၢ်သးခုကစီၣ်န့ၣ် မၤတၢ်ဒ်သိးသုမၤဆူၣ်မၤစီၣ်ပှၤဂၤလီၤ. အိၣ်မုာ်မုာ်ခုၣ်ခုၣ် အိၣ်ဒီးတၢ်နၢ်ပၢၢ်ဒီးအဲၣ်လိာ်ကွံလိာ်စၢ်သးန့ၣ် အဝဲန့ၣ်ဝံၤလီၤလၢပှဲၤလီၤ. ဘၣ်ဆၣ်သနာ်က့လံာ်ဟဲတုၤလၢယအိၣ်တဘ့ၣ်န့ၣ် တဲဝဲဒၣ်ထိၣ်ဟူးထိၣ်ဂဲၤတၢ်သးခုကစီၣ်ဒီး မ့ၢ်စ့ၢ်ကီးယတၢ်သးစဲအဃိသတး ယစံးဘျုးကစၢ်ယွၤဒိၣ်မး ကစၢ်ယွၤတၢ်ဘျုးလီၤ. တၢ်ဆၢကတီၢ်လၢတၢ်သးခုကစီၣ်ကကၤလီၤ. အဆၢကတီၢ်န့ၣ်ဒီး နဟ့ၣ်ပှၤတၢ်ခွဲးတၢ်ယာ်တၢ်ဆၢကတီၢ်ဒ်သိးပကဘၣ်ထိၣ်ဟူးထိၣ်ဂဲၤလိာ်ပသးလၢ တၢ်သးခုကစီၣ်အဃိဒီး စံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. တနံၤညါအံၤ တၢ်သိၣ်လိလံာ်စီဆှံန့ၣ် ကမ့ၢ်ဝဲဒၣ် ယက emphasize လၢ the importance of evangelism တၢ်မၤတၢ်သးခုကစီၣ်န့ၣ် အရ့ဒိၣ်ထဲလဲၣ် အကါဒိၣ်ထဲလဲၣ်န့ၣ် က emphasize တၢ်အဝဲန့ၣ်လီၤ. အဃိသတးန့ၣ်ဒီး မ့မ့ၢ်လၢယွၤအတၢ်ဖံးတၢ်မၤဒုန့ၣ် ဘၢၣ်ကဝီၤကအိၣ်ဝဲဒၣ်အါမံၤအါကလုာ်ဘၣ်ဆၣ်သနာ်က့ဒီး တနံၤညါအံၤကမ့ၢ်ဒၣ် တၢ်သးခုကစီၣ်အကါဒိၣ်ထဲလဲၣ်န့ၣ်လီၤ. တၢ်အဂၤမ့ၢ်လၢယတတဲဘၣ်အဃိသတးန့ၣ် ခဲကနံၣ်န့ၣ် သရၣ်မုၣ်နွဲၣ်စ့လ့မ့ၢ်တအီၣ်ဘၣ်မ့ၢ်ဒီးအဝံၤလီၤ. တနံၤညါအံၤ ပကမၤလိတၢ်သးခုကစီၣ်န့ၣ် တလံာ်စီဆှံန့ၣ် ပမ့ၢ်ကွၢ်ဖဲ ယဟ့ၣ်လီၤဝဲဒၣ်ဟဲနီၤ အိၣ်လၢလံာ်အဘီဘီတဘ့ၣ်ညါအံၤအပူၤ အခီၣ်ထံးကတၢၢ်တခါန့ၣ်လီၤ. ခီၣ်ထံးကတၢၢ်တခါန့ၣ် ကမ့ၢ်ဝဲဒၣ် ထိၣ်ဟူးထိၣ်ဂဲၤတၢ်သးခုကစီၣ် တၢန့ၣ် တဲဝဲဒၣ်, မ့ၢ်နထံၣ်သးသမူတဖျၢၣ်လၢယွၤအက့ၢ်အဂီၤအိၣ်လၢအပူၤဧါ. အဲၣ်အီၤ, အဲၣ်အီၤ, ဒီးစံးလီၤနသး, ပှၤဝဲအံၤဒီးယၤ, မုၢ်ကအိၣ်တနံၤ ပကလဲၤသကိးဆူမူခိၣ်လီၤ. ယဖး John Bunyan ကွဲးတၢ်ဝဲန့ၣ်ဒီး ယဆိကမိၣ်ယသးပူၤန့ၣ် တအိၣ်ဘူးဒ်န့ၣ်နီတဘျီဘၣ်. ယဆိကမိၣ်ပှၤတဂၤလၢပစၢၤန့ၣ် ဘၣ်တဲတၢ်သးခုကစီၣ်ဒ်န့ၣ် ပဆိကမိၣ်ထီဘိ, ဘၣ်ဆၣ်သနာ်က့န့ၣ် ပှၤဝဲအံၤဒီးယၤ မုၢ်ကအိၣ်တနံၤ ပကလဲၤသကိးဆူမူခိၣ်လီၤန့ၣ် တဆိကမိၣ်ဘူးနီတဘျီဘၣ်. ဖဲန့ၣ်တခါန့ၣ် တၢ်ထိၣ်ဘၣ်ယသးအိၣ်ဒၣ်တခါန့ၣ်မ့ၢ်တၢ်မနုၤလဲၣ်န့ၣ်, မ့ၢ်နထံၣ်သးသမူတဖျၢၣ်လၢအိၣ်ဒီးယွၤအက့ၢ်အဂီၤ ပှၤကညီတဂၤ အတၢ်အိၣ်သးန့ၣ် အိၣ်ဒၣ်ခံခါလီၤ. တခါန့ၣ် ပနီၢ်ခိလၢမ့ၢ်ဟီၣ်ခိၣ်, လၢတခါန့ၣ် ပနီၢ်သးလၢမ့ၢ် ပနီၢ်ခိလၢယွၤ ဘၣ်တၢ်တ့လီၤလၢဟီၣ်ခိၣ်, ခံခါတခါန့ၣ် မ့ၢ်ဝဲဒၣ်ယွၤအက့ၢ်အဂီၤ. ဆိုတော့ တၢ်လၢဟီၣ်ခိၣ်စၢ်မ့ၢ်န့ၣ် ပယီၤတံၢ်အီၤ, ပဟးလၢအဖီခိၣ်, တဘျီဘျီပထူပှဲၤလီၤ ပခးထံဖဲန့ၣ်, တဘျီဘျီန့ၣ် ပမၤဟးဂီၤအီၤဖဲန့ၣ်, မ့မ့ၢ်ဟီၣ်ခိၣ်ဒ်န့ၣ် ပမၤအကလုာ်ကလုာ်လီၤ. တဘျီဘျီန့ၣ် ပထံၣ်ပှၤကညီဘၣ်သ့ၣ်သ့ၣ်န့ၣ် ပအိၣ်ပတၢ်ရ့လိာ်ဘၣ်ထွဲလိာ်သးဒီးပှၤကညီသ့ၣ်တဖၣ်, ပကထံၣ်အဝဲဒ်သိးဟီၣ်ခိၣ်လီၤ. ဘၣ်ဆၣ်သနာ်က့န့ၣ် John Bunyan ဒုးတဲဝဲဒၣ်လၢ ထံၣ်ပှၤဝဲန့ၣ် ဒ်ယွၤအက့ၢ်အဂီၤအိၣ်လၢအပူၤမး. ပမ့ၢ်သ့ၣ်ညါဒီး ပမ့ၢ်ထံၣ်ပှၤတဂၤဒ်ယွၤအက့ၢ်အဂီၤအိၣ်လၢအပူၤန့ၣ် ပကပာ်လုၢ်ပာ်ပှ့ၤအီၤ လီၤတံၢ်လီၤဆဲးလီၤ. ပကပာ်လုၢ်ပာ်ပှ့ၤအီၤ ပကရ့ဒီးအီၤ တၢ်ခဲလၢာ်န့ၣ် ကမ့ၢ်ဝဲဒၣ်တၢ်အမုာ်, ကအိၣ်ဒၣ်ထဲလၢပတၢ်ဟ့ၣ်လၢအဝဲဒၣ်အဂီၢ်, အိၣ်ထဲတၢ်ဂ့ၤသ့ၣ်တဖၣ်လီၤ. တၢ်တဂ့ၤတဝါမ့ၢ်ဂ့ၤ, တၢ်အၢတၢ်သီမ့ၢ်ဂ့ၤ, မၤကီမၤခဲလိာ်သးမ့ၢ်ဂ့ၤသ့ၣ်တဖၣ်န့ၣ် တမ့ၢ်ကအိၣ်ဘၣ်. ဘၣ်ဆၣ်သနာ်က့ဒီးအါတက့ၢ်န့ၣ် တဘျီဘျီပသးပူၤန့ၣ် ကဲထီၣ်ဝဲဒၣ် ပဝဲသ့ၣ်ပှၤဟီၣ်ခိၣ်ဖိအသးပူၤ, ပထံၣ်ဝဲဒၣ်ပှၤဟီၣ်ခိၣ်ဖိဒ်သိးဟီၣ်ခိၣ်အကမူၣ်လၢ ပ ပယီၤတံၢ်အီၤ ပမၤဘၣ်အၢဘၣ်သီအီၤ ပမၤဟးဂီၤအီၤသ့ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်တခါ. ခံခါတခါန့ၣ်မ့ၢ်ဝဲဒၣ် တၢ်အိၣ်ဒီးတၢ်သးခုကစီၣ်န့ၣ် ပာ်ဃုာ်တဘျီဃီဒီးမူဒါလၢတၢ်ကဘၣ်ဟ့ၣ်ခီဟ့ၣ်နီၤအီၤလီၤ. William Barclay. ပဝဲသ့ၣ်ကိးဒံနီၢ်ဂၤဒဲး ပမ့ၢ်ပှၤသ့ၣ်တဖၣ်လၢအမၤန့ၢ်တၢ်သးခုကစီၣ်, ပတဲလၢတၢ်သးခုကစီၣ်န့ၣ်န့ၣ် ခဲမုၢ်ဆ့ၣ်န့ၣ် ပသရၣ် Doctor စံသူ အညါပူၤန့ၣ် အဝဲကတဲဝဲဒၣ်တၢ်ဖးထီဘၣ် ဂ့ၤဂ့ၤဘၣ်ဘၣ် ဘၣ်ထွဲဒီးတၢ်သးခုကစီၣ်လီၤ. တၢ်သးခုကစီၣ်န့ၣ် ပမ့ၢ်တဲလၢအဖုၣ်န့ၣ် မ့ၢ်ဒၣ်ကစၢ်ခရံာ်တၢ်တူၢ်သံသးလၢပဂီၢ် ဒီးအုၣ်က့ၤခီၣ်က့ၤပှၤ, သ့စီကွံာ်ပတၢ်ဒဲးဘးလၢသွံၣ်စီဆှံ, ဂဲၤဆၢထၢၣ်သမူထီၣ်က့ၤ, အဝဲန့ၣ်မ့ၢ်ဒၣ်တၢ်သးခုကစီၣ်လီၤ. ပမ့ၢ်တဲအဖုၣ်ကတၢၢ်န့ၣ်, အဃိသတးန့ၣ် တၢ်ဝဲန့ၣ် ပဝဲသ့ၣ်ကိးဒံနီၢ်ဂၤဒဲး ဖဲပဆ့ၣ်နီၤဖဲအံၤန့ၣ် ပမၤန့ၢ်လီၤ. ပသ့ၣ်ညါလီၤ, ပဒိးန့ၢ်လီၤ. တုၤမ့ၢ်ပဒိးန့ၢ်န့ၣ် တဘျီဃီပအိၣ်ဒီးမူဒါလၢပကဘၣ်ဟ့ၣ်ခီဟ့ၣ်နီၤအီၤန့ၣ်လီၤ. ပကမၤလိလံာ်စီဆှံအခီၣ်ထံးတတီၤ ဒ်တၢ်တိာ်ထူပာ်ဖျါဝဲအသိး, တၢ်မၤလိဖံလံးပံးအဆၢဒိၣ် 1 အဆၢဖိ 12 န့ၣ်လီၤ. ယကဖးဒီးတစဲးန့ၣ်လီၤ. ဒီပုၢ်သ့ၣ်ဝဲၢ်သ့ၣ်ဧၢ, ယသးအိၣ်လၢသုကသ့ၣ်ညါလၢတၢ်မၤအသးလၢယၤအံၤ ကဲထီၣ်ကဒါက့ၤလံလၢတၢ်မၤတၢ်သးခုကစီၣ်လံ. အဝဲန့ၣ်န့ၣ် တၢ်မၤအသးလၢယၤအံၤ, စီၤပီလူးတဲတၢ်မၤအသးလၢအီၤ မ့ၢ်တၢ်မနုၤလဲၣ်. ပမ့ၢ်ကွၢ်ဖဲအံၤန့ၣ်န့ၣ် ကမ့ၢ်ဝဲဒၣ်ဖဲစီၤပီလူးလဲၤလီၤဘၣ်ဃိာ် လၢဝ့ၢ်ရိမ့ၤ ခံဘျီတဘျီ, ပမ့ၢ်တဲန့ၣ်မ့ၢ်ဝဲဒၣ်အကတၢၢ်တဘျီ, ဒီးအဝဲအိၣ်လၢ ဃိာ်ပူၤ, ရိမ့ၤအဃိာ်ပူၤဒီး အဝဲကွဲးဝဲဒၣ်လံာ်ဝဲအံၤန့ၣ်လီၤ. ဖဲန့ၣ်န့ၣ် အဝဲတကွဲးထဲလံာ်ဖံလံးပံးဘၣ်, ကွဲးဝဲဒၣ်ဖံလံမိၣ်မ့ၢ်ဂ့ၤ, အ့းဖ့းစူးမ့ၢ်ဂ့ၤဒီး ကလီးစဲသ့ၣ်တဖၣ်မ့ၢ်ဂ့ၤန့ၣ်လီၤ. ဒီး အဝဲကွဲးတၢ်ဝဲအံၤန့ၣ် ဘၣ်မနုၤအဃိလဲၣ်န့ၣ် ပှၤဆိကမိၣ်ကမၣ်အီၤ, ပှၤယူဒၤဖိသ့ၣ်တဖၣ်ဆိကမိၣ်ကမၣ်အီၤလၢအဝဲဟဲကိးဝဲဒၣ် စီၤတြီဖံမုၣ် လၢယရူၤၡလ့ၣ်တၢ်လုၢ်ဟံၣ်ပူၤ, အဝဲန့ၣ် စီၤတြီဖံမုၣ်န့ၣ် မ့ၢ်ဝဲဒၣ်ပှၤဟ့လ့ၣ်ဖိ, ပှၤအ့းဖ့းစူးဝ့ၢ်ဖိ, အဝဲန့ၣ်န့ၣ် တကြၢးပှၤကိးနုာ်အီၤဆူ ယရူၤၡလ့ၣ်တၢ်လုၢ်ဟံၣ်ပူၤဘၣ်. စီၤပီလူးစ့ၢ်ကီး တကိးနုာ်စ့ၢ်ကီးဘၣ်. ဘၣ်ဆၣ်သနာ်က့ဒီးလၢတၢ်ဆိကမိၣ်ကမၣ်အီၤအဃိသတးန့ၣ်ဒီး ဘၣ်တၢ်ဖီၣ်န့ၢ်အီၤတဆီတဆီန့ၣ် လဲၤလီၤဘၣ်ဝဲဒၣ် ဃိာ်ပူၤဖဲ AD 60 ဒီး 62 အဘၢၣ်စၢၤဝဲန့ၣ်န့ၣ် ဘၣ်တၢ်ကွဲးဝဲဒၣ်လံာ်ဝဲန့ၣ်လီၤ. အဝဲကွဲးန့ၣ် မ့ၢ်ဒ်သိးကမၤမုာ်က့ၤဝဲဒၣ်ပှၤအ့းဖ့းစူးခိၣ်နၢ်သ့ၣ်တဖၣ်. ဘၣ်မနုၤအဃိသတးန့ၣ် အ့းဖ့းစူးဝ့ၢ်ဖိသ့ၣ်တဖၣ်န့ၣ် အသူၣ်ကိၢ်သးဂီၤဝဲဒၣ်လၢ စီၤပီလူးအဂီၢ်. အဃိသတးန့ၣ်န့ၣ် အဝဲကွဲးဝဲဒၣ်တၢ်ဝဲအံၤဖဲအအိၣ်လၢ ဃိာ်ပူၤအဆၢကတီၢ်န့ၣ်လီၤ. အဝဲကွဲးဒၣ် ပုၢ်သ့ၣ်ဝဲၢ်သ့ၣ်ဧၢ, ယသးအိၣ်လၢသုကသ့ၣ်ညါ တၢ်မၤအသးလၢယၤအံၤ ကဲထီၣ်ကဒါက့ၤ တၢ်မၤတၢ်သးခုကစီၣ်လံ. အ mindset တၢ်လၢအဝဲကွၢ်ဆၢၣ်မဲာ်ဘၣ်အဝဲန့ၣ်န့ၣ် အဝဲတပာ်ဒ်သိးတၢ်ကီတၢ်ခဲလၢအကမၤဟးဂီၤအဝဲ, အဝဲတပာ်ဒ်သိးတၢ်လၢအကမၤဟးဂီၤအသး အဝဲအသးတဟးဂီၤဘၣ်. အဝဲဆိကမိၣ်ထီၣ်ဝဲဒၣ် တၢ်အံၤမ့ၢ်ဒၣ်တၢ်ခွဲးတၢ်ယာ်လၢအဝဲဒၣ်အဂီၢ် ဒ်သိးကမၤတၢ်သးခုကစီၣ်လီၤ. ပမ့ၢ်ကွၢ်က့ၤဖဲလံာ်နီၢ်လီၤညါပူၤန့ၣ် ပကထံၣ်ဘၣ်ဝဲဒၣ်တၢ်မနုၤလဲၣ်န့ၣ် တၢ်ဂ့ၢ်မိၢ်ပှၢ်, ကစၢ်ယွၤစူးကါတၢ်အိၣ်သးကိးမံၤဒဲးလၢတၢ်သးခုကစီၣ်အဂီၢ် တၢ်အိၣ်သးဖဲတၢ်ကွဲးအခါ ဘၣ်တၢ်ကွဲးအီၤဖဲစီၤပီလူးလီၤဘၣ်ဆူရိမ့ၤဃိာ်ပူၤအခါန့ၣ်လီၤ. တုၤမ့ၢ်ပကွၢ်တၢ်ဝဲအံၤန့ၣ်ဒီး တၢ်လၢပမၤလိန့ၣ်မ့ၢ်ဝဲဒၣ်တၢ, တၢ်သးခုကစီၣ်မ့ၢ်တၢ်အကါဒိၣ်ကတၢၢ်လီၤ. စီၤပီလူး အဝဲအိၣ်လၢဃိာ်ပူၤ, ဒီးန့ၢ်ဘၣ်တၢ်ခွဲးတၢ်ယာ်လၢမၤတၢ်သးခုကစီၣ်ဝဲအံၤ, အဝဲတမၤတၢ်အဂၤဘၣ်, မၤတၢ်သးခုကစီၣ်လၢဃိာ်ပူၤ မ့ၢ်တၢ်အကါဒိၣ်ကတၢၢ်န့ၣ်လီၤ. ခံ, ကစၢ်ခရံာ်ပၢၤဃာ်တၢ်ခဲလၢာ်, အိၣ်လၢဃိာ်ပူၤဘၣ်ဆၣ်သနာ်က့ဒီး ယကစၢ်ခရံာ်ပၢၤဃာ်အီၤ, ဟ့ၣ်အီၤတၢ်ခွဲးတၢ်ယာ်ဒ်သိးအကမၤဘၣ်တၢ်သးခုကစီၣ်. သၢခါတခါ, ယွၤအစိကမီၤဒိၣ်လၢတၢ်နးတၢ်ဖှီၣ်အပူၤ. တၢ်နးတၢ်ဖှီၣ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး ကစၢ်ယွၤအစိဒိၣ်ကမီၤထီဝဲဒၣ်. ပှၤစူၢ်က့ၤနာ်က့ၤတၢ်ခဲလၢာ်အဖီတၢၣ်အဒိၣ်ကတၢၢ် ကြၢးမ့ၢ်တၢ်ဆှၢက့ၤသးသမူဆူခရံာ်အအိၣ်န့ၣ်လီၤ. ပှၤစုဖလၢ် တၢ်ဒုးဘၣ်ထွဲဒီးပတၢ်အိၣ်မူ, ပှၤစူၢ်က့ၤနာ်က့ၤကစၢ်ခရံာ်ခဲ ကစၢ်ယ့ၣ်ၡူးခဲလၢာ်အတၢ်မၤအကါဒိၣ်ကတၢၢ်, ဒီးအဖီတၢၣ်ကဘၣ်မ့ၢ်တၢ်ရၤလီၤတၢ်သးခုကစီၣ်န့ၣ်လီၤ. တဘၣ်မ့ၢ်နီတဂၤအတၢ်မုာ်တၢ်ခုၣ်ဒီးတၢ်ဘံၣ်တၢ်ဘၢအဂီၢ်ဘၣ်. ဖဲမုၢ်ကပနၢ်ဟူဝဲဒၣ်တၢ်ကစီၣ် တဲဝဲဒၣ်လၢတၢ်လၢပ ဘၣ်မၤအီၤသ့ၣ်တဖၣ်အဂီၢ် တၢ်ခွဲးတၢ်ယာ်န့ၣ် ဆံးလီၤစှၤလီၤ. မ့ၢ်စဲဃဲၤလီၤ. ပသ့ၣ်ညါတၢ်အဘၢၣ်ကဝီၤအံၤလီၤအံၤလီၤဒီး လၢခံကတၢၢ် ယပာ်ယသး ယတဲ လၢခံကတၢၢ် ပမၤတၢ်မနုၤမးတသ့ ပှၤနီတဂၤမ့ၢ်တအိၣ်လၢၤ, မ့ၢ်အိၣ်တ့ၢ်ဒၣ်ယၤဒီး ယကပာ်ပှၤကညီတဂၤလီၤန့ၣ်, ပှၤအဝဲန့ၣ်န့ၣ် ကဘၣ်မ့ၢ်ဒၣ်ပှၤလၢယကဘၣ်မၤအီၤတၢ်သးခုကစီၣ်, မ့တမ့ၢ်ယဘၣ်မၤယွၤအတၢ်မၤလီၤ. ယပာ်လီၤယသးထဲန့ၣ်လီၤ. ယတဲ အိၣ်န့ၣ် ဖိစၢၤတဂၤ ယတဲအီၤ ဖိစၢၤဧၢ, တၢ်ကီတၢ်ခဲအိၣ်ကလုာ်ကလုာ် ဘၣ်ဆၣ်သနာ်က့န့ၣ်ဒီး ပသးဟးဂီၤအလီၢ်ဒုတအိၣ်ဘၣ်. မ့ၢ်လၢပတမၤဘၣ်ကစၢ်ယွၤအတၢ်မၤဒ်သိးလၢညါလၢၤဘၣ်, ပတမၤဘၣ်ကီၢ်တၢ်အိၣ်ဖှိၣ်ဘၣ်တၢ်မၤလိစ့ၢ်ကီး, တၢ်အိၣ်ဝဲကလုာ်ကလုာ်န့ၣ် ပဟးထီၣ်ဟးလီၤ ဘၣ်လီၤဘၣ်ဆၣ်သနာ်က့န့ၣ်, ပှၤမ့ၢ်အိၣ်ထဲတဂၤဖဲပကပၤန့ၣ် တၢ်ဝဲန့ၣ်ပာ်လၢကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်ဒ်သိး ပကမၤအဝဲဒၣ်အတၢ်မၤ အဝဲန့ၣ်န့ၣ်မ့ၢ်ဝဲဒၣ်ယတၢ်ပာ်ယသး လၢတၢ်နးတၢ်ဖှီၣ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်ဒီး တသ့ဖဲအသ့ဒုန့ၣ် ပကမၤယွၤတၢ်မၤအဂီၢ်လီၤ. တၢ်မၤလိလံာ်စီဆှံခံဆၢတဆၢ, လံာ်မၤတၢ်အဆၢဒိၣ် 20 အဆၢဖိ 24 န့ၣ်လီၤ. ဘၣ်ဆၣ်ဒီးယတပာ်ဘၣ်တၢ်န့ၣ်တဖၣ်လၢတၢ်နီတမံၤဘၣ်, ဒီးယတပာ်ဘၣ်ယသးသမူလၢတၢ်လုၢ်ဒိၣ်ပှ့ၤဒိၣ်လၢယဂီၤဒၣ်ယဲ, ဒ်သိးကယကမၤဝံၤ ယတၢ်ဃ့ၢ်အိၣ်ဒီးတၢ်သးခု, ဒီးတၢ်အခ့အပှၤအတၢ်မၤလၢယဒိးန့ၢ်လၢကစၢ်ယ့ၣ်ၡူးခရံာ်, လၢယကအုၣ်ယသးလီၤတံၢ်လီၤဆဲးလၢယွၤအဘျုးအဖှိၣ်အတၢ်သးခုကစီၣ်န့ၣ်အဂ့ၢ်လီၤ. အဝဲအံၤန့ၣ်မ့ၢ်ဝဲဒၣ် လံာ်စီဆှံခံဆၢတဆၢ, မ့ၢ်စ့ၢ်ကီးစီၤပီလူးအတၢ်ကွဲးလီၤ. ဖဲ AD 57 န့ၣ်န့ၣ် ဝဲဒၣ်ကိးဝဲဒၣ် ပှၤအ့းဖ့းစူးခိၣ်နၢ်သ့ၣ်တဖၣ်ဖဲ ဖံလ့းတူး အဝဲကိးဝဲဒၣ်ဖဲန့ၣ်ဒီး တယံာ်တမီၢ်ဘၣ်ဒီးသးကဘၣ်လဲၤဆူယရူၤၡလ့ၣ် ဒီးသးကဘၣ်တၢ်ဖီၣ်န့ၢ်အီၤလီၤ. အဃိသတးန့ၣ်ဒီး တချုးတၢ်ဆၢကတီၢ်ဝဲန့ၣ် အဝဲကိးဝဲဒၣ် အ့းဖ့းစူးခိၣ်နၢ်သ့ၣ်တဖၣ် ဒီးအဝဲတဲပျးက့ၤဝဲဒၣ်အတၢ်လဲၤခီဖျိလၢတၢ်သးခုကစီၣ်အဂ့ၢ်အကျိၤ, အဝဲမၤတၢ်ထဲလဲၣ်, ဘၣ်ကွၢ်ဆၢၣ်မဲာ်တၢ်ထဲလဲၣ်, ဘၣ်ဆၣ်သနာ်က့ဒီးဒိးန့ၢ်ဘၣ်တၢ်အဘျုးထဲလဲၣ်, ကစၢ်ယွၤအစုအိၣ်ဒီးအဝဲထဲလဲၣ်န့ၣ် အဝဲအုၣ်က့ၤသးလၢတၢ်ဂ့ၢ်သ့ၣ်တဖၣ်အံၤအဂီၢ်န့ၣ်လီၤ. ပကကွၢ်က့ၤဖဲလံာ်နီၢ်လီၤအပူၤန့ၣ်လီၤ. တၢ်ဂ့ၢ်မိၢ်ပှၢ်, တၢ်ပာ်လုၢ်ပာ်ပှ့ၤယွၤအတၢ်မၤအါန့ၢ်ဒံးနီၢ်တဂၤအသးသမူန့ၣ်လီၤ. လံာ်စီဆှံတၢ်အိၣ်သးဖဲတၢ်ကွဲးအီၤအခါ, တချုးစီၤပီလူးလဲၤဆူယရူၤၡလ့ၣ်န့ၣ် အဝဲကိးထီၣ်အ့းဖ့းစူးခိၣ်နၢ်တဖၣ် လၢတၢ်ထံၣ်လိာ်သးလၢခံကတၢၢ်အဂီၢ်လီၤ. အဂ့ၢ်ဒ်အံၤ, စီၤပီလူးသ့ၣ်ညါလၢကဘၣ်တူၢ်တၢ်ဖဲယရူၤၡလ့ၣ်တဘျီအံၤအကတီၢ်န့ၣ်လီၤ. တၢ်ဒုးပလီၢ်ပာ်စၢၤအီၤဒၣ်ကယၢၢ်ဘၣ်ဆၣ်, စီၤပီလူးအသးဆၢန့ၢ်တၢ်ထဲတမံၤ, မ့ၢ်လၢတၢ်သးခုပူၤအဝဲကမၤဝံၤအတၢ်ဖံးတၢ်မၤလၢကစၢ်ယွၤမၢလီၤအီၤန့ၣ်လီၤ. အဝဲန့ၣ် ကြၢးမ့ၢ်စ့ၢ်ကီး ပဝဲသ့ၣ်ကိးဒံးနီၢ်ဂၤဒဲး အတၢ်ပာ်သးန့ၣ်လီၤ. ဆၢကတီၢ်လၢခံကတၢၢ်တကတီၢ်လၢ ပဂီၢ်ဒၣ်လဲာ်န့ၣ်န့ၣ် မူမ့ၢ်ဂ့ၤ သံမ့ၢ်ဂ့ၤ မ့ၢ်ဒၣ်ယွၤအဂီၢ်လီၤ. မ့ၢ်ဒၣ်ကစၢ်တၢ်သးခုကစီၣ်အဂီၢ်လီၤဒ်န့ၣ် ဘၣ်သ့ၣ်နီၣ်လီၤ. အပူၤကွံာ်တလါ ပှၤဒီဖိမိၢ်ခံဂၤ ဘၣ်တၢ်မၤသံအီၤဆူၣ်စီး ခူၣ်လီၤအပူၤလၢတၢ်သွၣ်ခိၣ်, မိၢ်ဒ်န့ၣ်မ့ၢ်ဒၣ်ပှၤစူၢ်က့ၤနာ်က့ၤကစၢ်ခရံာ်လၢပျီသီဒီး တဒိးဘျၢဘၣ်ထံဒံးဘၣ်. ကျိဘၣ်အီၤဃီၣ်ဘီမးဒီး အသးသမူဟးထီၣ်လီၤ. ဘၣ်ခူၣ်လီၤပူၤလၢတၢ်သွၣ်ခိၣ် မၤဘ့ၣ်လီၤဆ့ကူဆ့ကၤခဲလၢာ်, ဘၣ်တၢ်မၤသံအီၤ အဝဲတစူးကွံာ်အတၢ်စူၢ်တၢ်နာ်ဘၣ်. အဝဲတူၢ်သံသးလၢတၢ်စူၢ်တၢ်နာ်ဝဲန့ၣ်အဂီၢ်န့ၣ်လီၤ. ပကကွၢ်က့ၤလၢလံာ်နီၢ်လီၤပူၤ တၢ်လၢပမၤလိန့ၣ်တဖၣ်, စီၤပီလူးဟ့ၣ်လီၤသးလၢာ်လၢာ်ဆ့ဆ့, တကွၢ်တၢ်လၢအဘျုးအဂီၢ်နီတစဲးဘၣ်. ပသ့ၣ်ညါလီၤ, မုၢ်မဆါတနံၤညါအံၤ, တၢ်မၤတၢ်သးခုကစီၣ်တၢ်မၤ လၢတၢ်ကွၢ်တၢ်လၢအဘျုးအဂီၢ်န့ၣ် အိၣ်အါမးဒ်န့ၣ် တလိၣ်ပတဲအါအါဂီၢ်ဂီၢ်လၢၤဘၣ်. စီၤပီလူးတမ့ၢ်ပှၤဒ်န့ၣ်ဘၣ်. ခံခါတခါ ယွၤအတၢ်တိာ်ဒီးအတၢ်ကိး ဖဲမုၢ်ဂီၤပသ့ၣ်ညါလီၤ. မးသဲအဆၢဒိၣ် 28 အဆၢဖိ 19, ကစၢ်ယွၤအတၢ်တိာ်ဒီးအတၢ်ကိးန့ၣ် မ့ၢ်တၢ်မနုၤလဲၣ်. ပသ့ၣ်ညါကိးဒံနီၢ်ဂၤဒဲး, ယွၤအတၢ်ကိးဝဲန့ၣ်န့ၣ် မ့ၢ်ဝဲဒၣ် ပဝဲသ့ၣ်ကိးဒံနီၢ်ဂၤဒဲး ပကရၤလီၤတၢ်သးခုကစီၣ်ဆူဟီၣ်ခိၣ်ဒီဘ့ၣ်န့ၣ်လီၤ. သၢန့ၣ်ယွၤအတၢ်သးခုကစီၣ်အိၣ်ဒီးအလၤကပီၤ. ကစၢ်ယွၤအတၢ်သးခုကစီၣ်န့ၣ်အိၣ်ဒီးအလၤကပီၤ. အဂ့ၢ်ဒ်အံၤ, တၢ်သးခုကစီၣ်ဝဲန့ၣ်မ့ၢ်တၢ်ထဲတမံၤဧိၤလၢအအုၣ်က့ၤခီၣ်က့ၤပှၤဟီၣ်ခိၣ်ဖိလီၤ. ပမ့ၢ်ကွၢ်မၤတၢ်အဆၢဒိၣ် 4 ဆၢဖိ 12 န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. မ့ၢ်စ့ၢ်ကီးတၢ်သးခုကစီၣ်လၢအပာ်တီပာ်လိၤပဝဲသ့ၣ် ပှၤတၢ်ဒဲးဘးဖိသ့ၣ်တဖၣ်န့ၣ်လီၤ. 2 ကရံၣ်သူး အဆၢဒိၣ် 5 အဆၢဖိ 21 န့ၣ်လီၤ. မ့ၢ်စ့ၢ်ကီး တၢ်သးခုကစီၣ်လၢအမၤသီထီၣ်က့ၤပှၤကညီအတၢ်အိၣ်မူလၢအလီၢ်လံၤန့ၣ်လီၤ. တံတူး အဆၢဒိၣ် 3 အဆၢဖိ 5 န့ၣ်လီၤ. လွံၢ်, တၢ်ကျဲးစၢးမၤတၢ်အိၣ်ဒီးတၢ်သးစူၤ ခိၣ်နၢ်အါမး ပနၢ်ပၢၢ်လိာ်ပသး, ပနၢ်ပၢၢ်လီၤ. ပှၤအါမးန့ၣ်ကဲဒီး ပာ်တ့ၢ်တၢ်ဖံးတၢ်မၤ အိၣ်ဒီးတၢ်သူၣ်လီၤဘှံးသးလီၤတီၤ, တၢ်သူၣ်ဟးဂူာ်သးဟးဂီၤ, ဘၣ်ဆၣ်သနာ်က့န့ၣ်ဒီး ဒ်စီၤပီလူးအတၢ်ကွၢ်ဆၢၣ်မဲာ်အဖီခိၣ် အဝဲအိၣ်ဒီးတၢ်သးစူၤ ဒီးကျဲးစၢးဝဲအဂ့ၤကတၢၢ်အသိးန့ၣ်လီၤ. ပကဘၣ်မၤလိန့ၢ်စ့ၢ်ကီးန့ၣ်လီၤ. ယဲၢ်န့ၣ်မ့ၢ်ဝဲဒၣ် ယွၤအတၢ်မၤမ့ၢ်ပှၤခဲလၢာ်အဂီၢ်လီၤ. တဘျီဘျီ မၤသးဒ်သိးတၢ်မၤတၢ်သးခုကစီၣ်အတၢ်မၤန့ၣ် မ့ၢ်ဝဲဒၣ်တၢ်သးခုကစီၣ်ဝဲၤကျိၤအဂီၢ်လီၤ. တၢ်မၤတၢ်သးခုကစီၣ်န့ၣ် မၤသးဒ်သိးတၢ်သးခုကစီၣ်ဝဲၤကျိၤပှၤနဲၣ်တၢ်အဂီၢ်လီၤ. တၢ်မၤတၢ်သးခုကစီၣ်န့ၣ် မၤသးဒ်သိးတၢ်မၢဖိလၢအလဲၤအိၣ်လၢတၢ်မၢလီၤသ့ၣ်တဖၣ်အဂီၢ်လီၤ. တၢ်ကဲထီၣ်အသးဒ်န့ၣ်န့ၣ် နီၢ်နီၢ်တခီန့ၣ်န့ၣ် ပမ့ၢ်ကွၢ် လံာ်မၢ်ကူး အဆၢဒိၣ် 16 အဆၢဖိ 15 န့ၣ်န့ၣ် မ့ၢ်ဝဲဒၣ်ပှၤခဲလၢာ်အဂီၢ်, ပှၤလၢအစူၢ်က့ၤနာ်က့ၤကစၢ်ခရံာ်ကိးဒံနီၢ်ဂၤဒဲးန့ၣ်န့ၣ် ကဘၣ်မၤတၢ်သးခုကစီၣ်န့ၣ်လီၤ. တၢ်ဒုးဘၣ်ထွဲဒီးပတၢ်အိၣ်မူန့ၣ်လီၤ. တၢန့ၣ်မ့ၢ်ဝဲဒၣ် ထိၣ်ဟူးထိၣ်ဂဲၤတၢ်သးခုကစီၣ်ဆူတၢ်အိၣ်မူအဘၢၣ်ကဝီၤခဲလၢာ်အပူၤ. တုၤမ့ၢ်ပတဲလၢတၢ်အိၣ်မူအဘၢၣ်ကဝီၤခဲလၢာ်အပူၤန့ၣ်ဒီး ပနၢ်ပၢၢ်သ့လီၤ. ပမ့ၢ်မၤတၢ်ဂုၤထီၣ်ပသီထီၣ်မ့ၢ်ဂ့ၤ, တၢ်လၢပမၤအီၤတမံၤဂ့ၤတမံၤဂ့ၤ, ပသးဝံၣ်အီၤမ့ၢ်ဂ့ၤ, တၢ်လၢပလိာ်ကွဲအီၤသ့ၣ်တဖၣ်မ့ၢ်ဂ့ၤ, ပထံၣ်ဘၣ် ကီၢ်ပယီၤပှၤခရံာ်ဖိလၢအလိာ်ကွဲဒၣ်သ့ၣ်တဖၣ် ဒိးန့ၢ်ဘၣ်ဝဲဒၣ်တၢ်မၤနၢၤလီၤလီၤဆီဆီလၢပှၤကညီဒၣ်လဲာ်တစိၢ်ကမိၣ်သ့ၣ်တဖၣ်န့ၣ်, ယကွၢ် ပှၤကမဲာ်ဆူအမ့ၢ်ပှၤကီဒ်လဲၣ်, လဲၤဃ့သ့ၣ်တဖၣ်ဒီး ဘၣ်သူၣ်ဘၣ်သးယၤ, တၢ်ဆံၣ်သ့ၣ်တဖၣ်, ကၠီသ့ၣ်တဖၣ်, မၤနၢၤဒၣ် ပှၤတဆၢန့ၣ် ဘါထုကဖၣ်တၢ်ဆူၣ်, တချုးအဝဲသ့ၣ်နုာ်လီၤတၢ်ပြၢန့ၣ်န့ၣ် ဘါထုကဖၣ်တၢ်လီၤ. အမ့ၢ်မၤနၢၤဒၣ်ဒီးစံးဘျုးကစၢ်ယွၤ, ဒ်န့ၣ်အသိးကရ့ၣ်နံၣ် ပိာ်မုၣ်လၢအလိာ်ကွဲ မွ့ၢ်ထဲတဂၤန့ၣ်, အလိာ်ကွဲ မၤနၢၤတၢ်ဝဲန့ၣ် ယူၤဒီးဆူ အဆိကတၢၢ်န့ၣ် ယစံးဘျုးယကစၢ်ယွၤလၢယဘါအီၤလီၤ. ယဘၣ်သူၣ်ဘၣ်သး ယကွၢ်အီၤပှၤတဆၢန့ၣ် တသးပ့ၤနီၣ်ကစၢ်ယွၤဘၣ်. လၢတၢ်အိၣ်မူဘၢၣ်ကဝီၤခဲလၢာ်အပူၤန့ၣ်န့ၣ် အဝဲသ့ၣ်မ့ၢ်ပှၤသ့ၣ်တဖၣ်လၢအစိာ်ကစၢ်အမံၤ ဒီးမၤတၢ်သးခုကစီၣ်စ့ၢ်ကီးန့ၣ်လီၤ. ခံ, အိၣ်မူလၢတၢ်သ့ၣ်ညါယွၤအတၢ်မၤ, အဝဲန့ၣ်ဒုးပှၤဟဲ ခဝ့ၡၢၣ်ကိးဒံနီၢ်ဂၤဒဲးဒုးန့ၣ် မ့ၢ်ကစၢ်ဖးဒိၣ်သ့ၣ်တဖၣ်အဃိသတးန့ၣ်ဒီး အလီၤတအိၣ်လၢပကတဲအါအါဂီၢ်ဂီၢ်ဒံးဘၣ်လီၤ. သၢ, ဖိးဟူယွၤအဘျုးအဖှိၣ်အတၢ်သးခုကစီၣ်, တုၤမ့ၢ်ပတဲလၢပဖိးဟူတၢ်န့ၣ်မ့ၢ် ပသ့ၣ်ညါကိးဒံနီၢ်ဂၤဒဲးလီၤ. ဘၣ်ဖိးဟူအီၤ, နလဲၤဖဲလဲၣ်မ့ၢ်ဂ့ၤ, ဟဲက့ၤဖဲလဲၣ်မ့ၢ်ဂ့ၤ, ဖိးဟူအီၤ. ဆၢကတီၢ်ခဲအံၤန့ၣ် ပှၤဖိးဟူအါ AI ဧါ တဲတဘၣ်ဧါ. AI တခါန့ၣ် ပမ့ၢ်ကနၣ်န့ၣ် ပှၤထးခိၣ်န့ၣ်ထွါထီၣ်ဖဲ AI လီၤ. ဝဲ AI စ့ၢ်မ့ၢ်ပတနၢ်ပၢၢ်အါအါဧါ. ဘၣ်ဆၣ်သနာ်က့ဒီး ဒ်ပဖိးဟူ AI န့ၣ် ပဖိးဟူပ phone သ့ၣ်တဖၣ်, ပဖိးဟူ media သ့ၣ်တဖၣ်အသိးန့ၣ်ဒီး ကစၢ်အတၢ်သးခုကစီၣ်စ့ၢ်ကီးန့ၣ်န့ၣ် ပကဘၣ်ဖိးဟူအီၤဒ်န့ၣ်လီၤ. လွံၢ်န့ၣ် ကွၢ်တၢ်လၢတၢ်လီၤထူလီၤယိာ်အဂီၢ်. ပမၤတၢ်တမံၤဂ့ၤတမံၤဂ့ၤန့ၣ်န့ၣ် ပကဘၣ်ကွၢ်လၢတၢ်လီၤထူလီၤယိာ်အဂီၢ်လီၤ. မ့ၢ်ဝဲဒၣ်တနံၤလၢတၢ်အိၣ်ဖှိၣ်သရၣ်တဂၤဟဲလၢယအိၣ်ဒီး ပကတိၤသကိးတၢ်ဒီးပတဲဝဲဒၣ်, ပတဲလၢပမၤကစၢ်ယွၤအတၢ်မၤလီၤ. ဘၣ်ဆၣ်သနာ်က့န့ၣ် တၢ်မၤတနီၤနီၤန့ၣ်မ့ၢ် တုၤဆူကစၢ်ယွၤအအိၣ်ဘၣ်ဆၣ် ယွၤတူၢ်လိာ်သ့ကစီဒီဧါ. ကစၢ်ယွၤတူၢ်လိာ်ပတၢ်မၤဝဲန့ၣ်ကစီဒီဧါ. အဝဲန့ၣ်န့ၣ် ပမ့ၢ် မၤကွၢ်ပသးလၢပှၤကညီအမဲာ်ညါဒ်န့ၣ် ဘၣ်သ့ၣ်သ့ၣ် ပှၤကညီတူၢ်လိာ်သ့လီၤ. ဘၣ်ဆၣ်သနာ်က့န့ၣ်ဒီး တုၤလၢကစၢ်ယွၤအမဲာ်ညါ ကစၢ်ယွၤမ့ၢ်ကွၢ်အီၤန့ၣ်န့ၣ် ကစၢ်ယွၤမ့ၢ်မၤကွၢ်န့ၣ် မ့ၢ်အဝဲတူၢ်လိာ်ဘၣ်ကသ့ဧါ. အဂ့ၢ်ဒ်အံၤ ကစၢ်ယွၤန့ၣ်ကွၢ်ပသးမး လၢယွၤတၢ်ဖံးတၢ်မၤအဖီခိၣ်န့ၣ်န့ၣ် ပသးအဝဲန့ၣ်န့ၣ် မ့ၢ်အိၣ်ထဲလဲၣ်. အဝဲန့ၣ်အလီၢ်အိၣ်လၢပကပာ်သူၣ်ပာ်သးစ့ၢ်ကီးန့ၣ်လီၤ. တၢ်လၢပမၤတၢ်ဝဲန့ၣ် တုၤလၢယွၤအမဲာ်ညါလံ ယွၤတူၢ်လိာ်အီၤဧါ, လၢတၢ်လီၤထူလီၤယိာ်အဂီၢ်ကစီဒီဧါမ့ၢ်နီၤ. ပမ့ၢ်ထၢၣ်သတြီၤတၢ်သးခုကစီၣ်ဘၣ်ထွဲဒီးယွၤအတၢ်အုၣ်က့ၤခီၣ်က့ၤဒီးသးသမူန့ၣ် ပသးသမူအကါတဒိၣ်ထဲသိးဒီးယွၤအတၢ်အုၣ်က့ၤခီၣ်က့ၤ အတၢ်ဘျုးတၢ်ဖှိၣ်နီတဂၤဘၣ်. အဝဲန့ၣ်မ့ၢ်စီၤပီလူးအိၣ်လၢဃိာ်ပူၤ ဘူးအကလဲၤလၢဃိာ်ပူၤန့ၣ်န့ၣ် အဝဲကိးဝဲဒၣ်အ့းဖ့းစူးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် အဝဲတဲဝဲဒၣ်တၢ်ဂ့ၢ်အံၤ, အကဘၣ်လဲၤ တၢ်ကဘၣ်စၢဃာ်ဝဲဒၣ် ကဘၣ်လဲၤလီၤဆူဃိာ်, အဝဲအံၤတၢ်ထံၣ်သုန့ၣ်မ့ၢ်ဒၣ်လၢခံကတၢၢ်တဘျီလီၤ တဲဝဲဒၣ်. ပမ့ၢ်ထံၣ်လိာ်ပသးလၢခံကတၢၢ်တဘျီ ပသ့ၣ်ညါကစီဒီန့ၣ်မ့ၢ်ပသးကမၤအသးဒ်လဲၣ်. ဘၣ်ဆၣ်သနာ်က့ဒီးအဝဲနီၢ်ကစၢ်ဒၣ်ဝဲန့ၣ် ပာ်ဖျါထီၣ်တၢ်သးခုလၢ ယွၤတၢ်သးခုကစီၣ်အဃိ အဝဲဘၣ်တူၢ်တၢ်သ့ၣ်တဖၣ်အံၤအဂီၢ်န့ၣ်လီၤ. လၢသးသမူအတၢ်သးလၢခံကတၢၢ်ဒၣ်လဲာ် တၢ်သးခုကစီၣ်ကဘၣ်ယွၤလီၤလၢ ပပူၤဒ်ပသွံၣ်ယွၤလီၤလၢပပူၤအသိးန့ၣ်လီၤ. အဝဲန့ၣ်မ့ၢ် လံာ်ကျိာ်လၢယနီၢ်ကစၢ်ဒၣ်ယဲ ယတၢ်ပလၢၢ်ဘၣ်အဃိသတး ယကွဲးအီၤလီၤ. မ့ၢ်ပှၤအဂၤတူၢ်လိာ်သ့တသ့ဒ်န့ၣ်န့ၣ် အိၣ်လၢပှၤတဂၤဘၣ်တဂၤအဖီခိၣ်လီၤ. ပသးသမူလၢခံကတၢၢ်ဒၣ်လဲာ်န့ၣ်န့ၣ် တၢ်သးခုကစီၣ်န့ၣ် ကဘၣ်ယွၤလီၤလၢပပူၤဒ်ပသွံၣ်န့ၣ် ယွၤလီၤလၢပပူၤအသိးန့ၣ်လီၤ. လံာ်စီဆှံသၢခါတခါ သၢတီၤတတီၤလၢအမ့ၢ် 2 စီၤပၤ အဆၢဒိၣ် 4 အဆၢဖိ 24, အဝဲန့ၣ်လၢညါန့ၣ်န့ၣ် ခဝ့ၡၢၣ်တၢ်တိာ်ထူ မၤစၢ်လီၤနနီၢ်တၢ်တဂ့ၤ ဟဲဝံၤတဘျီလံ, ဘၣ်သ့ၣ်သ့ၣ်န့ၣ် ပကသ့ၣ်နီၣ်ကိးဒံနီၢ်ဂၤဒဲးန့ၣ်လီၤ. အဃိသတးတဂီၤညါအံၤ အဝဲအံၤအဂ့ၢ်န့ၣ် ပကတဲလၢအဖုၣ်ဘၣ်ထွဲဒီးတၢ်သးခုကစီၣ်အဂ့ၢ်လီၤ. တၢ်ဂ့ၢ်မိၢ်ပှၢ် မၤတၢ်လၢတၢ်နာ်အပူၤ ခီဖျိယွၤအစိကမီၤ အါန့ၢ်ပှၤကညီအတၢ်သ့တၢ်ဘၣ် မၤတၢ်လၢတၢ်နာ်အပူၤလၢယွၤအစိကမီၤအါန့ၢ် ပှၤကညီအတၢ်သ့တၢ်ဘၣ်. တဘျီဘျီပတၢ်သ့တၢ်ဘၣ်န့ၣ် အါန့ၢ်ဘၣ်အသးလၢကစၢ်ယွၤအစိကမီၤ. ပတၢ်သ့တၢ်ဘၣ်တခါန့ၣ်န့ၣ် ဒုးသ့ဒုးဘၣ်ပှၤ, ပမၤအီၤသ့ ပမၤအီၤန့ၢ်, အဃိသတးန့ၣ်ဒီး တဘျီဘျီန့ၣ်န့ၣ် ပနာ်န့ၢ် ပတၢ်သ့တၢ်ဘၣ်ဝဲန့ၣ်န့ၣ် အိၣ်သ့လီၤ. အဝဲအံၤမ့ၢ်ဝဲဒၣ် လံာ်စီဆှံတတီၤတၢ်သိၣ်လိပှၤ တၢ်ဂ့ၢ်မိၢ်ပှၢ်န့ၣ်လီၤ. လံာ်စီဆှံတၢ်အိၣ်သးဖဲတၢ်ကွဲးဆၢကတီၢ် ပှၤၡူန့ၣ်မုၣ်လၢအအိၣ်ဒီးအဖိထဲတဂၤဒီးအဖိတဂၤအံၤသံအဃိ, ဃ့ၢ်ဆူယွၤအပှၤကညီဝံအလံၤၡါအအိၣ်, ဝဲန့ၣ်ပသ့ၣ်ညါခဲလၢာ်လီၤ. တၢ်လၢပမၤလိန့ၢ်တဖၣ်တၢ, လၢတၢ်ကဲထီၣ်သးတကီၢ်ခါအပူၤန့ၣ် မၤအီၤလၢတၢ်နာ်အပူၤ, လၢတၢ်ကဲထီၣ်သးတကီၢ်ခါအပူၤန့ၣ် မၤအီၤလၢတၢ်နာ်အပူၤ တၢ်ကဲထီၣ်သး, တုၤမ့ၢ်ပတဲလၢတၢ်ကဲထီၣ်သး, ဖဲပတဲတၢ်သးခုကစီၣ်, တဘျီန့ၣ် တၢ်ကဲထီၣ်သးတကီၢ်ခါအိၣ်, နတဲတၢ်သးခုကစီၣ် နတဲဝံၤမး, ပှၤကွၢ်နမဲာ်လိၤလိၤ, က့ၤလၢခံဟဲလၢာ်တဂ့ၤ. ဘၣ်တၢ်နီတမံၤဘၣ်. ပဘၣ်ပာ်ပသးလၢကစၢ်ယွၤအစိအကမီၤပူၤလီၤ. တလိၣ်ပသးဒိၣ်ဘၣ်, တလိၣ်စ့ၢ်ကီးပသးဟးဂီၤဘၣ်. တၢ်အချံလၢဘၣ်တၢ်ဖှံလီၤန့ၣ်န့ၣ် ပှၤလၢကဒုးမဲထီၣ်န့ၣ် မ့ၢ်ဒၣ်ကစၢ်ယွၤလီၤ. တမ့ၢ်ပဝဲသ့ၣ်တဖၣ်ဘၣ်. တၢ်အချံလၢပဖှံလီၤန့ၣ် တဟဲက့ၤကလီဘၣ်. လံာ်စီဆှံတဲဝဲဒၣ်, ယွၤအကလုၢ်ကထါန့ၣ် တဟဲက့ၤဆူယအိၣ်ကလီကလီဘၣ်. ကစၢ်ယွၤအကလုၢ်ကထါစံးဝဲဒၣ်. အဃိသတးန့ၣ်ဒီး ဖဲတၢ်ကဲထီၣ်အသးတကီၢ်ခါလၢကစၢ်အတၢ်သးခုကစီၣ်အတၢ်မၤပူၤတမံၤဂ့ၤတမံၤဂ့ၤန့ၣ်န့ၣ်, ပကဘၣ်မ့ၢ်ပှၤသ့ၣ်တဖၣ်လၢ အမၤအီၤလၢတၢ်နာ်အပူၤန့ၣ်လီၤ. ခံ, တဘၣ်ထူၣ်ဆၢထူၣ်ကတီၤလၢနကမၤတၢ်လၢတၢ်နာ်အပူၤတဂ့ၤ. တဘၣ်ထူၣ်ဆၢထူၣ်ကတီၤလၢ နကမၤတၢ်လၢတၢ်နာ်အပူၤတဂ့ၤ. ပှၤကွဲးလံာ်တဂၤအဝဲတဲဝဲဒၣ် အဝဲလဲၤတၢ်သံတခါ, လဲၤတၢ်သံတခါဒီး ပှၤတဂၤန့ၣ် သံဝံၤလီၤ. သံဝံၤဒီးပှၤဟဲကိးအီၤဒ်သိး ကလဲၤ ကဟဲကွၢ်ပှၤသံဝဲန့ၣ်, ဖဲန့ၣ်န့ၣ် တၢ်အိၣ်ဖှိၣ်သရၣ်ဒိၣ်ဟဲ ဒီးတဲဝဲဒၣ်တၢ်သးခုကစီၣ်အဂ့ၢ်လီၤ. အဝဲအသးအိၣ်အဝဲဆိကမိၣ်တၢ်မနုၤလဲၣ်န့ၣ်, တၢ်သးခုကစီၣ်ဝဲအံၤကြၢးတဲတချုးပှၤတဂၤသံန့ၣ်, အခဲအံၤအဝဲသံလံ အဝဲတနၢ်ဟူလၢၤဘၣ်. တဘၣ်ထူဆၢထူကတီၢ်လၢနကမၤတၢ်သးခုကစီၣ်ဒီး နကတဲကစၢ်ခရံာ်တၢ်အုၣ်က့ၤခီၣ်က့ၤအဂ့ၢ်တဂ့ၤ. သၢန့ၣ်န့ၣ် မၤဟါမၢ်ကွံာ်တၢ်မုၢ်လၢ်တဂ့ၤ. ဖဲမုၢ်ကီၢ်ပတဲလီၤ တၢ်အိၣ်ကလုာ်ကလုာ်ဘၣ်ဆၣ်သနာ်က့ဒီး ပတၢ်မုၢ်လၢ်န့ၣ် တကြၢးလၢပမၤဟါမၢ်အီၤဘၣ်န့ၣ်လီၤ. လွံၢ်န့ၣ်မ့ၢ်ဝဲဒၣ် သ့ၣ်နီၣ်ထီၣ်နခိၣ်နနၢ်လၢနီၢ်သးတဖၣ်. အဝဲအံၤတဘီန့ၣ်န့ၣ် ဘၣ်သူၣ်ဘၣ်သးယၤလၢဆၢကတီၢ်ခဲအံၤ ပှၤအိၣ်ဝဲဒၣ်အါမးလၢအဲၣ်ဒိးမၤဝဲဒၣ်တၢ်သးခုကစီၣ်လၢပမ့ၢ်တဲန့ၣ် ဆဲးပီၣ်ငါကၠီၣ်ပတဲ တတၢၣ်ပီၣ်တၢၣ်ပီဒီးတၢ်အိၣ်ဖှိၣ်ခိၣ်နၢ်ဘၣ်, တတၢၣ်ပီၣ်တၢၣ်ပီဒီးခိၣ်နၢ်ဘၣ်, တပာ်လ့ၣ်ပာ်ကဲခိၣ်နၢ်ဘၣ်, ကိးသရၣ်သမါဖဲအဲၣ်ဒိးကိးလၢ တသ့ၣ်ညါလီၤတံၢ်လီၤဆဲးပှၤဂ့ၢ်ဝီသ့ၣ်တဖၣ် မၤတၢ်သးခုကစီၣ်လၢတၢ်အိၣ်ဖှိၣ်ပူၤ ကိးမတၤလဲၣ်, ကိးက့ၤဒၣ်တၢ်အိၣ်ဖှိၣ်ဝဲအံၤတဖုလီၤ. တၢ်အိၣ်ဖှိၣ်မ့ၢ်လီၤမုၢ်လီၤဖးအီၤန့ၣ်န့ၣ် လဲၤဘၣ်ဒိက့ၤဒၣ်တၢ်အိၣ်ဖှိၣ်ဝဲအံၤဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လီၤ. ပှၤၡူန့ၣ်မုၢ်တုၤမ့ၢ်တၢ်ကဲထီၣ်အသးတကီၢ်ခါန့ၣ် အဝဲသ့ၣ်နီၣ်ဒီးအခိၣ်အနၢ်လီၤ. အခိၣ်အနၢ်ဝံအလံၤၡါမၤဝံၤတၢ်လီၤလးတဘျီလၢအဝဲအဂီၢ်န့ၣ် အဝဲသ့ၣ်နီၣ်လီၤ. ဝံအလံၤၡါပျၢ်လီၤစီၤက့ၤဃ့စံန့ၣ် အဝဲတကနၣ်, ခၢၣ်စးဒီးအဝဲတကနၣ်. အဝဲဖိဃူဝဲဒၣ်ဝံအလံၤၡါအခီၣ် တုၤဝံအလံၤၡါလဲၤပိာ်အခံလီၤ. မုၢ်မဆါတနံၤညါအံၤ ပတၢ်အိၣ်ဖှိၣ်ဖိသ့ၣ်တဖၣ် ပမၤတၢ်သးခုကစီၣ်န့ၣ် လိၣ်တၢ်အဝဲန့ၣ်လီၤ. တၢ်ခိၣ်တီဝဲန့ၣ် ဘၣ်သ့ၣ်သ့ၣ် ကမ့ၢ်ဝဲဒၣ်တၢ်တခါလၢ အဒုးပလီၢ်က့ၤပဝဲတၢ်အိၣ်ဖှိၣ်သ့ၣ်တဖၣ် ဒ်သိးပကမၤက့ၤတၢ်သးခုကစီၣ်ဆူၣ်ဆူၣ်အါအါဘၣ်ယၤ. ဘၣ်မနုၤအဃိလဲၣ်န့ၣ် ပှၤဂၤန့ၣ် မၤပသဲတၢ်သးခုကစီၣ်ဒဲး COVID တၢ်ဆၢကတီၢ်မဟါကၢန့ၣ် ပအိးထီၣ်ဝဲဒၣ်အသီ 30 တၢ်မၤလိလၢကၠိကရၢၢ်ပူၤလီၤ. တၢ်သိၣ်လိလံာ်စီဆှံအသီ 30 ဒီးတုၤမ့ၢ်တၢ်မၤလိဝံၤန့ၣ် ပှၤသးစၢ်သ့ၣ်တဖၣ်န့ၣ် အဲၣ်ဒိးဆၢထီၣ်ဝဲဒၣ်တၢ်မၤလိဆူအဂၤလီၤ. အဲၣ်ဒိးထီၣ်တၢ်မၤလိ, ဘၣ်ဆၣ်သနာ်က့ဒီး ယဆဲးကျိးတခါတခါ လၢပတၢ်ဘူၣ်တၢ်ဘါအတၢ်ကရၢကရိပူၤန့ၣ် တၢ်တအိးထီၣ်တၢ်မၤလိလံာ်စီဆှံအဂီၢ်ဘၣ်. ဘၣ်မနုၤသးလဲၣ်လၢတၢ်အိၣ်သးအဖီခိၣ်. ဘၣ်ဆၣ်သနာ်က့ဒီး တုၤမ့ၢ်ယကနၣ်ကွၢ် ကရူၢ်ကရၢအဂုၤအဂၤန့ၣ် ပှၤအိးထီၣ်အိၣ်အါမး. Phone နီၤဟဲတုၤလၢယအိၣ်, သရၣ်မုၣ် နမ့ၢ်အဲၣ်ဒိးနဖိတဆၢမၤလိဘၣ်လံာ်စီဆှံန့ၣ် ဟဲလီၤလၢပအိၣ်, ဆှၢဒီး phone နွံခါ. ယကွၢ်တၢ်ဝဲန့ၣ် တမ့ၢ်ပတၢ်ကရၢကရိဘၣ်ဒီး တဆှၢလီၤဖိသၣ်သ့ၣ်တဖၣ်ဘၣ်. အဝဲသ့ၣ်ဖဲမၤသ့, ဖဲမၤန့ၢ်န့ၣ် အဝဲသ့ၣ်မၤဝဲဒၣ်. နဘီယဆိကမိၣ်ထီၣ် မ့ၢ်တၢ်ဘၣ်ယိၣ် တၢ်ပျံၤတၢ်ဖုးအိၣ်အါဝဲလၢပကရၢကရိသ့ၣ်တဖၣ်အဂီၢ် ကစီဒီဘၣ်ယၤ အဃိသတးန့ၣ် မ့ၢ်လၢပှၤအိးထီၣ်တသ့အဃိသတး ပှၤတအိးထီၣ်ဘၣ်ယၤ. အခဲအံၤဒ်န့ၣ် ပဟူးပဂဲၤဒီးသ့က့ၤ တဆံးတက့ၢ်, မ့ၢ်တဲန့ၣ်ဒီး ပတၢ်အိၣ်ဖှိၣ်သ့ၣ်တဖၣ်အပူၤန့ၣ် တုၤမ့ၢ်ပှၤဟးထီၣ်ဟးလီၤသ့ဒီးတၢ်အိၣ်ဖှိၣ်ပူၤနာ်က့န့ၣ် တၢ်ဟဲနုာ်အမျိုးမျိုး အကလုာ်ကလုာ် န့ၣ်န့ၣ်အသိးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်စ့ၢ်ကီးန့ၣ် အတူၢ်လိာ်တၢ် တကးဘၣ်ကွဲတၢ်, မ့ၢ်ကွဲန့ၣ် ကွဲလၢပတၢ်ကရၢကရိပူၤ တမ့ၢ်ဘၣ်. ဆိကမိၣ်ဒိၣ်ဝဲဒၣ် လၢန့ၣ်တဂၤန့ၣ်မ့ၢ် ဟါ online အဖီခိၣ်န့ၣ် ပှၤတဂၤန့ၣ် အမံၤဒိၣ် ဟဲကိးက့ၤဝဲဒၣ် ကွဲလီၤဝဲဒၣ် ဟ့ၣ်ဝဲဒၣ် အါအါဂီၢ်ဂီၢ်, ပခိၣ်ပနၢ်ဆၢကိးဒ်န့ၣ်ဘၣ် ဒီးဟ့ၣ်အီၤဘၣ်. ပှၤမ့ၢ်တဲဒ်လဲၣ်ဂ့ၤဒ်လဲၣ်ဂ့ၤ ပခိၣ်ပနၢ်ဒ်န့ၣ် အဝဲန့ၣ် ပအဲၣ်အီၤ, ပယူးယီၣ်ပာ်ကဲအီၤ. ယၤယမ့ၢ်မၤတခါခါန့ၣ် ယဆဲးကျိးဆူဒၣ်ယခိၣ်ယဆၢလီၤ. မ့တန့ၢ်မးဒီး ယက့ၤဆူကီၢ်သ့ၣ်တဖၣ်လီၤ. မ့တမ့ၢ်န့ၣ် ဆဲးကျိးဆူ MBC အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢပဘၣ်သ့ၣ်နီၣ်ပခိၣ်ပနၢ်သ့ၣ်တဖၣ် ဒ်ၡူန့ၣ်မုၢ်အတၢ်သ့ၣ်နီၣ်ခိၣ်နၢ်ဒီးပာ်လုၢ်ပာ်ကဲအခိၣ်အနၢ်အသိးန့ၣ်လီၤ. တၢ်နုာ်ဘၣ်ထွဲဒီးပတၢ်အိၣ်မူန့ၣ်လီၤ. ပှၤၡူန့ၣ်မုၢ်အံၤတုၤအသ့ၣ်ညါဘၣ်လၢအဖိသံတဘျီဃီ, ဒီးကတဲာ်ကတီၤထီၣ်အသး, ဒီးကျဲးစၢးလၢဖိတဂၤကမူထီၣ်က့ၤအဂီၢ်တဘျီဃီအသိး, တုၤပထံၣ်သးသမူလၢအတအိၣ်ဒံးဒီးကစၢ်ခရံာ်န့ၣ် ပကဘၣ်သ့ၣ်ညါတဘျီဃီလၢပှၤဝဲအံၤမ့ၢ်ပှၤသံလၢနီၢ်သးတကပၤန့ၣ်လီၤ. ပဘၣ်ထိၣ်ဟူးထိၣ်ဂဲၤဒီးပသးတဘျီဃီလၢသးသမူလၢအတအိၣ်ဒံးဒီးခရံာ်တဖၣ်အဂီၢ်တဘျီဃီဒီးထီဘိစ့ၢ်ကီးန့ၣ်လီၤ. တဘျီဘျီန့ၣ် ပသ့ၣ်နီၣ်ကစီဒီးပမၤတဘၣ်ဘၣ်. ပမၤမ့ၢ်တဘၣ်ဒီးအတၢ်တအိၣ်ဘၣ်. ပှၤၡူန့ၣ်မ့ၢ်မၤဒူမၤဂဲၤဆၢထၢၣ်က့ၤအဖိတသ့ဘၣ်. အဃိသတးန့ၣ် အဝဲကိးဝဲဒၣ်ပှၤအဂၤ လၢအမ့ၢ်အခိၣ်အနၢ် ဒီးဒ်သိးအဝဲကိးပှၤဝဲအံၤကသ့အဂီၢ်န့ၣ် အဝဲအကုၢ်အိၣ်စ့ၢ်ကီးတဂၤ, ခိၣ်နၢ်စ့ၢ်ကီးအပှၤမၤသကိးတၢ်စီၣ်က့ၤဃ့စံအိၣ်ဝဲ. တၢ်မၤမူထီၣ်က့ၤဖိသၣ်ဝဲအံၤအဂီၢ်န့ၣ်န့ၣ် ပှၤမၤသကိးတၢ်အိၣ်ဝဲဒၣ်. မုၢ်မဆါတနံၤညါအံၤ နီၢ်သးအဂီၢ်, ပကတဲတၢ်သးခုကစီၣ်အဂီၢ်, သးသမူသ့ၣ်တဖၣ်က့ၤတုၤဆူခရံာ်အဂီၢ်န့ၣ်န့ၣ် ပဝဲပတဲတသ့ဘၣ်, ပမၤတသ့ဘၣ်, ပခိၣ်ပနၢ်အိၣ်, ပကဘၣ်မၤ တၢ်ဝဲန့ၣ်ထီဘိန့ၣ်ကဘၣ်အိၣ်လၢပသးပူၤန့ၣ်လီၤ. လၢခံကတၢၢ်တခါလီၤ, တၢ်မၤလိလွံၢ်ခါတခါ, 2 ကရံၣ်သူးအဆၢဒိၣ် 9 အဆၢဖိ 6 န့ၣ်လီၤ. 2 ကရံၣ်သူးအဆၢဒိၣ် 9 အဆၢဖိ 6, တၢ်ဂ့ၢ်မိၢ်ပှၢ်မ့ၢ်ဝဲဒၣ်တၢ်သးအိၣ်ဟ့ၣ်တၢ်လၢတၢ်သူၣ်ဖှံသးညီအပူၤ, လံာ်စီဆှံအဆၢန့ၣ်, ယစံးတၢ်တဘီအံၤ, ပှၤလၢအဖှံတၢ်စှၤန့ၣ် ကကူစ့ၢ်ကီးတၢ်စှၤဒီး, ပှၤလၢအဖှံတၢ်အါန့ၣ် ကကူစ့ၢ်ကီးတၢ်အါလီၤ. ဘၣ်မနုၤအဃိသးလံာ်စီဆှံတဆၢအံၤ ဘၣ်ဟဲအိၣ်ထီၣ်လၢလံာ် 2 ကရံၣ်သူးညါပူၤလဲၣ်. ပကထံၣ်ဘၣ်ဝဲဒၣ် background, အ background န့ၣ် အိၣ်ဝဲဒၣ်တၢ်မနုၤလဲၣ်န့ၣ် တၢ်အိၣ်သးဖဲတၢ်ကွဲးအဆၢကတီၢ်, စီၤပီလူးကွဲးဟ့ၣ်သဆၣ်ဒီးတၢ်အိၣ်ဖှိၣ်လၢကရံၣ်သူးပူၤ ဒ်သိးကသ့ဟ့ၣ်တၢ်မၤဘူၣ်, အိၣ်ဒီးတၢ်သးအိၣ်နီၢ်နီၢ်ဆူယရူၤၡလ့ၣ်တၢ်အိၣ်ဖှိၣ်, မ့ၢ်လၢတၢ်အိၣ်ဖှိၣ်အိၣ်ဒီးကျိၣ်စ့တၢ်ကီတၢ်ခဲအဃိန့ၣ်လီၤ. ယရူၤၡလ့ၣ်အတၢ်ကွၢ်ဆၢၣ်မဲာ်န့ၣ် မ့ၢ်တၢ်မနုၤလဲၣ်. ဖဲ AD 41 to 46 န့ၣ်, တၢ်ဆၢကတီၢ်ဝဲန့ၣ်န့ၣ် မတၤပၢတၢ်လဲၣ်န့ၣ် Claudius, အဝဲဒၣ်ပၢတၢ်ဒီးဖဲန့ၣ်အဆၢကတီၢ်န့ၣ် လၢ Egypt ကီၢ်အဲၤကူပတူး, ထံကျိနံၤလါန့ၣ် ထံလူၢ်ဘၢဒၣ်ထံဒိၣ်ဒီးထံလူၢ်ဘၢဒၣ်ဖးဒိၣ်, တုၤဒၣ်လဲာ်န့ၣ် ပှၤသူၣ်တၢ်သ့ၣ်တဖၣ်န့ၣ် ဟးဂီၤကွံာ်ခဲလၢာ်. မ့မ့ၢ်လၢ Syria ဒီး Judea ကီၢ်ယူဒၤအပူၤအံၤန့ၣ်န့ၣ် တၢ်မနုၤမးအသးလဲၣ်န့ၣ်, တၢ်ကိးဒိၣ်ဒီးပှၤသူၣ်တၢ်တကဲထီၣ်ဘၣ်. အဝဲန့ၣ်မ့ၢ်မတၤကွဲးလဲၣ်န့ၣ် Josephus လၢအမ့ၢ် ပှၤကွဲးတၢ်စံၣ်စိၤတဲစိၤ, ပှၤယူဒၤဖိတၢ်စံၣ်စိၤတဲစိၤန့ၣ် အဝဲကွဲးဝဲဒၣ်တၢ်ဂ့ၢ်ဝဲန့ၣ်, တၢ်ဆၢကတီၢ်ဝဲန့ၣ်န့ၣ် တခီန့ၣ်န့ၣ် တၢ်ကိၢ်ဆူၣ်တၢ်တကဲထီၣ်, လၢအံၤတခီန့ၣ်န့ၣ် ထံဒိၣ်အဃိသတးန့ၣ်န့ၣ် တၢ်မူၤတၢ်ဘိသ့ၣ်တဖၣ်သံလၢာ်. အဃိန့ၣ် တၢ်အီၣ်တၢ်အီသ့ၣ်တဖၣ်ကၢ် တၢ်သးဝံၤလီၤဒိသ့ၣ်တဖၣ် အိၣ်ထီၣ်ဖးဒိၣ်လၢလီၢ်ကဝီၤ ပမ့ၢ်တဲန့ၣ် Roman Empire အပူၤ အဃိန့ၣ် ဟဲဘၣ်ဒိဘၣ်ထံးစ့ၢ်ကီးလၢယရူၤၡလ့ၣ်, ဘၣ်မနုၤအဃိသတးလဲၣ် အဝဲန့ၣ်အိၣ်လၢရိမ့ၤတၢ်ပၢပူၤန့ၣ်, အိၣ်လၢ Judea ပူၤန့ၣ်. အဃိသတးန့ၣ်န့ၣ် ဘၣ်ဒိဘၣ်ထံးဖဲန့ၣ်ဖးဒိၣ် ပှၤတအီၣ်ဘၣ်အီဘၣ် တၢ်ပှ့ၤတၢ်ကလံၤသ့ၣ်တဖၣ်ထီၣ်, နမ့ၢ်အဲၣ်ဒိးပှ့ၤအီၤဒီးမးတအိၣ်အိၣ်, ပှၤလၢအပှ့ၤအီၤကဲအဂီၢ်န့ၣ် တၢ်အီၣ်တအိၣ်, ပှၤလၢအပှ့ၤအီၤတကဲသ့ၣ်တဖၣ်အဂီၢ်န့ၣ် တၢ်အီၣ်န့ၣ် အပှ့ၤဒိၣ်ဖးအါညါ, ပှ့ၤအီၤတကဲဘၣ်, တၢ်ကီတၢ်ခဲဖးဒိၣ်လၢအဝဲသ့ၣ်အဂီၢ်လီၤ. ခံခါတခါမ့ၢ်တၢ်မနုၤလဲၣ်န့ၣ် ပှၤယူဒၤခရံာ်ဖိသ့ၣ်တဖၣ်အဂီၢ်န့ၣ် မ့ၢ်တၢ်ကီတၢ်ခဲလီၤ. မ့ၢ်အဝဲသ့ၣ်ကဲထီၣ်ပှၤခရံာ်ဖိအဃိန့ၣ်န့ၣ် အဝဲသ့ၣ်အဟံၣ်ဖိဃီဖိသ့ၣ်တဖၣ်မၤမနုၤလဲၣ်န့ၣ် မၤဒီးတဲာ်ကွံာ်အတၢ်ရ့လိာ်မုာ်လိာ်ဒီး အဝဲသ့ၣ်တၢ်ရ့လိာ်ဒီးဟံၣ်ဖိဃီဖိသ့ၣ်တဖၣ်န့ၣ် မၤဒီးတဲာ်ကွံာ် ဒ်န့ၣ်အသိး support ဟံၣ်ဖိဃီဖိသ့ၣ်တဖၣ် အတၢ်ဆီၣ်ထွဲတၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီးန့ၣ်န့ၣ် ဆံးလီၤစှၤလီၤ. အဃိသတးန့ၣ် မ့ၢ်တၢ်ကီတၢ်ခဲဖးဒိၣ်လၢယရူၤၡလ့ၣ်အတၢ်အိၣ်ဖှိၣ်အဂီၢ်န့ၣ်လီၤ. အဃိသတးန့ၣ်ဒီး စီၤပီလူးန့ၣ်န့ၣ် အဝဲဘၣ်ကွဲးဝဲဒၣ်လံာ်ဆူကရံၣ်သူးအအိၣ် ဒ်သိးကမၤစၢၤယရူၤၡလ့ၣ်အတၢ်အိၣ်ဖှိၣ်န့ၣ်လီၤ. တၢ်လၢပမၤလိန့ၣ်တဖၣ် ပှၤဖှံတၢ်စှၤ ကကူတၢ်စှၤ ဒ်ပစံးတၢ်အသိး ပှၤဟ့ၣ်တၢ်စှၤဒီးကဒိးန့ၢ်တၢ်စှၤလီၤ. ခံ, ပှၤဖှံတၢ်အါ ကကူတၢ်အါ. သၢ, ပှၤဟ့ၣ်တၢ်အိၣ်ဒီးတၢ်သးအ့ၣ်တဲာ်, ဟ့ၣ်လၢတၢ်သဘျ့ဒီး တမ့ၢ်လၢတၢ်မၢဆူၣ်အဃိဘၣ်န့ၣ် ကဒိးန့ၢ်က့ၤတၢ်အါလီၤ. အဝဲန့ၣ်န့ၣ် ပတဲအါအလီၢ်တအိၣ်ဘၣ်. မုၢ်မဆါတနံၤညါအံၤ ပတၢ်အိၣ်ဖှိၣ်သ့ၣ်တဖၣ်ဟ့ၣ်တၢ်အါမးလံ. ပဟ့ၣ်တၢ်အါမးလၢတၢ်ကီတၢ်ခဲသ့ၣ်တဖၣ်အဂီၢ်, ဟီၣ်ခိၣ်ဟူးအဃိပဟ့ၣ်, ထံဒိၣ်အဃိပဟ့ၣ်, ပှၤဃ့ၢ်မှံဟးဖျိးအဃိပဟ့ၣ်, ပှၤဘၣ်ကီဘၣ်ခဲအဃိပဟ့ၣ်, မုၣ်ကမဲဖိဃဲပဟ့ၣ်, ပှၤကမၤလိဘၣ်တၢ်အဂီၢ်ပဟ့ၣ်, ပဟ့ၣ်အကလုာ်ကလုာ်လီၤ. ပတၢ်ဟ့ၣ်သ့ၣ်တဖၣ်အံၤန့ၣ် ပမ့ၢ်ဟ့ၣ်အီၤအါအါန့ၣ်ဒီး ပကကူးဘၣ်က့ၤတၢ်အါအါလီၤ. ဘၣ်ဆၣ်သနာ်က့ဒီး မ်ပသုတမ့ၢ်လၢပကွၢ်တၢ်အဘျုးလၢအကဟဲက့ၤအဃိ ပဟ့ၣ်တဂ့ၤ. မ်ကမ့ၢ်ဒၣ်ဝဲ ပဟ့ၣ်လၢတၢ်သးအံၣ်တဲာ်ဒီးတၢ်အဲၣ်နီၢ်နီၢ်န့ၣ်တက့ၢ်. တၢ်ဒုးဘၣ်ထွဲဒီးပတၢ်အိၣ်မူန့ၣ်လီၤ. ပတကြၢးဟ့ၣ်တၢ်လၢတၢ်သူၣ်ဃၢသးဃၢအပူၤဘၣ်. တဘၣ်မ့ၢ်စ့ၢ်ကီးပမူပဒါအိၣ်အဃိပဟ့ၣ်ဘၣ်. ပတဘၣ်မၤဝံၤတၢ်အမံၤဘၣ်. ပကဘၣ်အိၣ်ဒီးတၢ်သးခုဒီးတၢ်သးအိၣ်နီၢ်နီၢ်လၢတၢ်ဟ့ၣ်အပူၤလီၤ. အဂ့ၢ်ဒ်အံၤ, ကစၢ်ယွၤဟ့ၣ်ပှၤတၢ်အုၣ်က့ၤခီၣ်က့ၤခီဖျိအဝဲအဲၣ်ပှၤအဃိန့ၣ်လီၤ. အဝဲအဲၣ်ဒိးစ့ၢ်ကီးပှၤလၢအဟ့ၣ်တၢ်ကဟ့ၣ်လၢတၢ်သးခု, ဒီးကစၢ်ယွၤကဟ့ၣ်က့ၤအီၤထူးထူးတီၤတီၤဒ်သိး ပှၤဟ့ၣ်တၢ်ဒ်အံၤတဖၣ် ကဟ့ၣ်ကဒီးတၢ်ဆူညါဒီးကကဲထီၣ်ကဒီးတၢ်မၤစၢၤန့ၣ်လီၤ. တၢ်အုၣ်က့ၤခီၣ်က့ၤလၢကစၢ်ယွၤဟ့ၣ်ပှၤအံၤ ပကဘၣ်ဟ့ၣ်ခီဟ့ၣ်နီၤ ရၤလီၤအီၤဆူပှၤကလုာ်ခဲလၢာ်အအိၣ်လၢတၢ်သးခုဒီး တၢ်သူၣ်အိၣ်သးအိၣ်အပူၤန့ၣ်လီၤ. ပကမၤကတၢၢ်က့ၤ တၢ်သိၣ်လိန့ၣ်လီၤ. တၢ်ကတိၤလၢခံ, ပတၢ်အိၣ်မူပူၤတၢ်အကါဒိၣ်ကတၢၢ်မ့ၢ်တၢ်မနုၤလဲၣ်. ယွၤအတၢ်ဖံးတၢ်မၤဂ့ၤဝဲလီၤ. ပှၤလၢအစံးဆၢယွၤအတၢ်ဖံးတၢ်မၤဒ်န့ၣ်ဂ့ၤဝဲလီၤမး. တုၤမ့ၢ်တၢ်သံကွၢ်တဘီညါအံၤဟဲထီၣ်ဒီး တၢ်စံးဆၢဒုးကအိၣ်အါမံၤအါကလုာ်လီၤ. ပတဲလၢယွၤအတၢ်ဖံးတၢ်မၤဂ့ၤဝဲလီၤန့ၣ် ဘၣ်သ့ၣ်သ့ၣ်ပှၤတနီၤနီၤန့ၣ် တူၢ်လိာ်ဘၣ်သ့, တနီၤနီၤန့ၣ် တူၢ်လိာ်တမ့ၢ်ကသ့ဘၣ်. ယွၤအတၢ်မၤခဲလၢာ်အတၢ်ပညိၣ်မ့ၢ်တၢ်မနုၤလဲၣ်. ပပှၤကညီဘျၢထံခဝ့ၡၢၣ်အလံာ် တၢ်အိၣ်ဖှိၣ်သရၣ်ယွၤဂ့ၢ်ပီညါပူၤပာ်ဖျါဝဲ, တၢ်မၤယွၤအတၢ်မၤခဲလၢာ်အတၢ်တိာ်မ့ၢ်တၢ်သူၣ်ထီၣ်ယွၤအဘီအမုၢ်န့ၣ်လီၤ. အဝဲအံၤ လံာ်အကျိၤဝဲအံၤန့ၣ် ထီဘိန့ၣ် ယတဲကၠိဖိသ့ၣ်တဖၣ်, ယသိၣ်လိဝဲဒၣ် pastoral theology အဃိသတးန့ၣ် လံာ်အကျိၤဝဲအံၤန့ၣ် ဘၣ်သူၣ်ဘၣ်သးယၤ ထီဘိန့ၣ် ယတဲကၠိဖိသ့ၣ်တဖၣ်, သုမၤတၢ်ခဲလၢာ်န့ၣ် ကဘၣ်မ့ၢ်ဒၣ် ပသူၣ်ထီၣ်ယွၤအဘီအမုၢ်လီၤ. ဒ်သိးပကသူၣ်ထီၣ်ယွၤအဘီအမုၢ်အဂီၢ်န့ၣ်န့ၣ် မးသဲအဆၢဒိၣ် 6 အဆၢဖိ 33, ဃုဆိယွၤအဘီအမုၢ်ဒီးအတၢ်တီတၢ်လိၤ. ပတဲလၢတၢ်ဃုဆိယွၤအဘီန့ၣ် မ့ၢ်ဝဲဒၣ် တၢ်ဃုကစၢ်ခရံာ်အတၢ်ပၢလၢပသးပူၤ. ကစၢ်ခရံာ်မ့ၢ်ပၢတၢ်လၢနသးပူၤန့ၣ် နသးန့ၣ်ကဲထီၣ်ဒၣ်ယွၤအဘီအမုၢ်လီၤ. ကစၢ်ခရံာ်မ့ၢ်ပၢတၢ်လၢနဟံၣ်နဃီပူၤန့ၣ် နဟံၣ်ဃီဝဲန့ၣ်ကဲထီၣ်ဒၣ်ယွၤအဘီအမုၢ်လီၤ. ကစၢ်ခရံာ်မ့ၢ်ပၢတၢ်လၢနတၢ်အိၣ်ဖှိၣ်အပူၤန့ၣ်န့ၣ် တၢ်အိၣ်ဖှိၣ်န့ၣ်မ့ၢ်ယွၤအဘီအမုၢ်လီၤ. အဃိသတးဃုကစၢ်ယွၤအတၢ်ပၢ ကစၢ်ခရံာ်အတၢ်ပၢ, ပမၤတၢ်ခဲလၢာ်န့ၣ် ကမ့ၢ်ဒၣ်ဘၣ်သူၣ်ထီၣ်ကစၢ်ယွၤအဘီအမုၢ်လီၤ. လၢတၢ်န့ၣ်အဃိ ပတၢ်မၤခဲလၢာ်ကတၢၢ် ကဘၣ်မ့ၢ်ဒ်သိးပှၤကထံၣ်က့ၤတၢ်အုၣ်က့ၤခီၣ်က့ၤကစၢ်န့ၣ်လီၤ. မ့တမ့ၢ်ဒ်န့ၣ်ဘၣ်ဒီး ပတၢ်မၤကမ့ၢ်ဒၣ် ဖွံ့ဖြိုးရေးသက်သက်, လူမှုရေးသက်သက်, အဝဲန့ၣ်န့ၣ် ပှၤတခီဘီမုၢ်ဖိစ့ၢ်ကီးမၤသ့လီၤ. တၢ်ဂုၤထီၣ်ပသီထီၣ်လဲၤလဲၤလီၤ. မ့ၢ်ဒၣ် ပှၤကညီအတၢ်အိၣ်မူကဒိၣ်ထီၣ်အါထီၣ်အဂီၢ်လဲၤလဲၤလီၤန့ၣ် ပှၤတခီဘီမုၢ်ဖိသ့ၣ်တဖၣ်မၤတၢ်အါန့ၢ်ပဝဲသ့ၣ်တဖၣ်ဒံး. မ့တမ့ၢ်လၢကစၢ်ခရံာ်အတၢ်သးခုကစီၣ်ပာ်ဃုာ်ဘၣ်ဒီး ပတၢ်မၤန့ၣ်တလီၤဆီဒီး ပှၤတခီဘီမုၢ်ဖိအတၢ်ဖံးတၢ်မၤဘၣ်န့ၣ်လီၤ. ပှၤအံၤတဃၣ်ဖိတဖၣ်အတၢ်မၤဂ့ၤမၤစၢၤ တၢ်မၤတၢ်ဂုၤထီၣ်ပသီထီၣ်ဒီး အတၢ်ဟ့ၣ်မၤဘူၣ်တၢ်တဖၣ်, ဒီးပတၢ်မၤအီၤအတၢ်လီၤဆီမ့ၢ်တၢ်သးခုကစီၣ်န့ၣ်လီၤ. တၢ်အိၣ်မူလၢအိၣ်လၢတၢ်ခံးတၢ်နၤတဖၣ် ကထံၣ်က့ၤတၢ်ကပီၤအဂီၢ်, တၢ်အိၣ်မူလၢအိၣ်လၢယွၤအတၢ်စံၣ်ညီၣ်အဖီလာ်တဖၣ် ကထူၣ်ဖျဲးထီၣ်အဂီၢ်, ပှၤအၢပှၤသီတဖၣ်ကကဲထီၣ်က့ၤပှၤတီပှၤလိၤ, ပှၤဂ့ၤပှၤဝါလၢကစၢ်ယွၤအမဲာ်ညါအဂီၢ်, တၢ်သးခုကစီၣ်မ့ၢ်ယွၤအစိကမီၤထဲတမံၤလၢ အအုၣ်က့ၤခီၣ်က့ၤပှၤကညီအဃိ, မ်ပကထိၣ်ဟူးထိၣ်ဂဲၤသကိးတၢ်သးခုကစီၣ်လၢပနီၢ်ကစၢ်, ပဟံၣ်ပဃီ, ပတၢ်အိၣ်ဖှိၣ်, ပဘၢၣ်ကဝီၤဒီးဖဲပအိၣ်တၢ်လီၢ်တပူၤလၢ်လၢ်န့ၣ်တက့ၢ်. နွဲၣ်စ့လ့ မ့ၢ်စံးဘျုးထံၣ်လံာ်စီဆှံကၠိ တီအူကီၢ်ကဲခဲကဲဘါန့ၣ်လီၤ. ပမ့ၢ်တဲအါဒီးတၢ်ဆၢကတီၢ်ကလဲၤအါလီၤ. ပမၤကတၢၢ်တၢ်ထဲအံၤလီၤ. လၢခံကတၢၢ်န့ၣ် ဟီၣ်ခိၣ်ဒီဘ့ၣ်ပမၤအီၤမ့ၢ်န့ၢ်ဘၣ်ဆၣ်သနာ်က့န့ၣ် သးသမူမ့ၢ်ဟးဂီၤန့ၣ်ဒီးအဘျုးမနုၤကအိၣ်လဲၣ်. သးသမူဝဲန့ၣ်အဂီၢ်န့ၣ် ပှၤလၢအဟ့ၣ်ပှၤတၢ်အုၣ်ကီၤမ့ၢ်ဝဲဒၣ်ပကစၢ်ယ့ၣ်ၡူးခရံာ်န့ၣ်လီၤ. Open your eyes to the Lord and he will open your eyes to the lost. အိးထီၣ်နမဲာ်ဆူကစၢ်အအိၣ်ဒီး အဝဲကအိးထီၣ်နမဲာ်ဆူ သးသမူလၢအဟးဂီၤသ့ၣ်တဖၣ်အအိၣ်န့ၣ်လီၤ. မ်ယွၤဆိၣ်ဂ့ၤ ပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. စံးဘျုးဘၣ်က့ၤ ပသရၣ်မုၣ်လၢအတၢ်ဟ့ၣ်ခီဟ့ၣ်နီၤ ဒီးသိၣ်လိန့ၢ်ပှၤလံာ်စီဆှံ လံတၢ်တိာ်ထူအိၣ်ဝဲဒၣ်အသိးစ့ၢ်ကီးန့ၣ်လီၤ. ခဲအံၤပနၢ်ဟူဘၣ်တၢ်သးဝံၣ်လၢကိးသးပံၤယွၤအံၤပီညါ စ့မံၤနရံန့ၣ်လီၤ. တၢ်ဘျုးဒိၣ်မးလီၤ. ခဲအံၤပကလဲၤဆူတၢ်ထုကဖၣ်န့ၣ်လီၤ. ပှၤကဆှၢပှၤလၢတၢ်ထုကဖၣ်မ့ၢ်ဝဲဒၣ် သရၣ်ဒိၣ်ထၢသၢ မ့ၢ်ဝဲဒၣ်ကီၢ်တကူၣ်အနဲၣ်ရွဲၣ်န့ၣ်လီၤ. ပဃ့ယွၤတၢ်ဆိၣ်ဂ့ၤ. ပစံးဘျုးနၤလီၤတၢ်အံၤ ပပၢ်သးဘိယွၤဧၢ, ပအိၣ်မူလၢခ့ခါဆၢကတီၢ် လၢအပှဲၤဒီးတၢ်ကီတၢ်ခဲတၢ်ကိၢ်တၢ်ဂီၤ, တၢ်ဘၣ်ယိၣ်ဘၣ်ဘီဒီးတၢ်ဆီၣ်သနံးပှၤလၢကျဲအဘိ, သနာ်က့ဒီးမ့ၢ်နဘျုးနဖှိၣ်အသးတတူာ်ပှၤအဃိဒီး, ပတလီၤဆူလီၤပလ့ၤ, လီၤမုၢ်လီၤဒးဟးဂူာ်ဟးဂီၤကွံာ် လၢဟီၣ်ခိၣ်အတၢ်ဆီၣ်သနံးအဃိဘၣ်. မ့မ့ၢ်နဘျုးနဖှိၣ်အသီအိၣ်ကတဲာ်ကတီၤသးလၢပဂီၢ်, နစိာ်ခီဖျိဒၣ်ပှၤလၢမုၢ်နံၤမုၢ်သီတဖၣ်, တုၤဒၣ်လၢပချုးန့ၢ်ကဒီး 2026 နံၣ် နံၣ်သီလါသီ, ပှဲၤဒီးနတၢ်ဆိၣ်ဂ့ၤအသီအသီတဖၣ်, အဃိဒီးစံးထီၣ်ပတြၢၤက့ၤနဘျုးနဖှိၣ်လီၤ. ပပှၤကညီဘျၢထံခဝ့ၡၢၣ် တၢ်အိၣ်ဖှိၣ်ဖးဒိၣ် 102 ဘျီတဘျီ, ဒ်အိၣ်ဒီးတၢ်တိာ်တၢ်မုၢ်လၢ်အသိး, ပစးထီၣ်ဘၣ်အီၤဂ့ၤဂ့ၤဘၣ်ဘၣ်, ဒီးတနံၤညါအံၤန့ၣ် အဝဲမ့ၢ်တၢ်အိၣ်ဖှိၣ်အဆိကတၢၢ်အခီၣ်ထံးတသီ လၢပပာ်ဖှိၣ်ထီၣ်ဘၣ်ပသး, ဒီးလၢဂီၤအဆၢကတီၢ်အံၤန့ၣ် ပမၤလိဘၣ်က့ၤနကလုၢ်ကထါ လၢပကန့ၢ်က့ၤတၢ်ဂံၢ်တၢ်ဘါလၢသူၣ်လၢသးလီၤ. ယွၤအကလုၢ်ကထါလၢဘၣ်တၢ်စံၣ်တဲၤတဲလီၤအီၤမ့ၢ်ဂ့ၤ, တၢ်သိၣ်လိလၢပနၢ်ဟူဘၣ်တဂီၤညါအံၤ, ခဲလၢာ်ခဲဆ့န့ၣ်မ့ၢ်ဒၣ် တၢ်တခူထီၣ်ပှၤ လၢပကထိၣ်ဟူးထိၣ်ဂဲၤထီၣ်က့ၤပသး လၢတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်လီၤ. တၢ်သးခုကစီၣ် မ့ၢ်ပကစၢ်ယ့ၣ်ၡူးခရံာ်အတၢ်မၢလီၤဖးဒိၣ် လၢကယဲၢ်ပှၤစူၢ်က့ၤနာ်က့ၤတၢ်တဂၤလၢ်လၢ် တမၤဒီးအိၣ်တသ့ဘၣ်, မ့ၢ်တၢ်ကလုၢ် လၢအဃိဒီး တနံၤညါအံၤန့ၣ် ပဝဲပှၤစူၢ်က့ၤနာ်ကိးဂၤဒဲးန့ၣ် လၢတၢ်ကွၢ်ဆၢၣ်မဲာ်အကလုာ်လုာ်အပူၤဒၣ်လဲာ် တၢ်သးခုကစီၣ်အံၤန့ၣ် ပကဘၣ်မၤလီၤ. ဒ်ပနၢ်ဟူဘၣ်ယွၤအကလုၢ်ကထါ စီၤပီလူးတဲပှၤအသိးလီၤ. တၢ်ကီတၢ်ခဲတၢ်နးတၢ်ဖှီၣ်အဃိဒီး တၢ်သးခုကစီၣ်အံၤန့ၣ် ဆူၣ်ထီၣ် ပိာ်ဖးထီၣ် ရၤလီၤအသး, ဒီးတနံၤညါအံၤန့ၣ် ပတၢ်ကွၢ်ဆၢၣ်မဲာ်တဖၣ် ပနာ်စ့ၢ်ကီးလၢကမ့ၢ် တၢ်လၢအထိၣ်ဟူးထိၣ်ဂဲၤထီၣ်ပှၤ လၢပတၢ်သးခုကစီၣ်အတၢ်မၤတဖၣ် ကဒိၣ်ထီၣ်အါထီၣ် ဂုၤထီၣ်ပသီထီၣ်အါန့ၢ်ဒံးအလီၢ်, ပၢ်ဧၢ, ပဘါထုကဖၣ် လၢတနံၤညါအံၤ ပဝဲယွၤအပှၤဂီၢ်မုၢ်တဖၣ် ပကပှဲၤက့ၤဒီး ဝံၢ်ဒီးဘါလၢတၢ်မၤယွၤအတၢ်ဖံးတၢ်မၤအဂီၢ်န့ၣ်လီၤ. ပၢ်သးဘိယွၤဧၢ, ပစးထီၣ်ဘၣ် ပတၢ်အိၣ်ဖှိၣ်လံအဃိဒီးပကွဲမုာ်နၤ, ဒီးပသ့ၣ်ညါလၢနဆိၣ်ဂ့ၤတ့ၢ်လံပှၤ စးထီၣ်လၢတဂီၤညါအံၤ, ဒီးတုၤလၢတၢ်အိၣ်ဖှိၣ်ဝံၤတစုန့ၣ် နကအိၣ်ဒီးပှၤ, နကဆိၣ်ဂ့ၤပှၤ, နကပၢဆှၢကဟုကယာ်ပှၤ, နကဒုးပူၤဖျဲးပှၤဒီးတၢ်ကီတၢ်ခဲ, တၢ်တတၢတနါ, တၢ်အကလုာ်လုာ်, တၢ်ဆူအၢဆါသီဒၣ်လဲာ် သုတအိၣ်ထီၣ်လၢပသိးပကျါ, ဒီးပကသးခုသကိး, အိၣ်ဖှိၣ်ရိဖှိၣ် ဘူၣ်သကိးဘါသကိး မၤလိသကိး, ပှဲၤဒီးတၢ်သူၣ်ခုသးခု, အဝဲမ့ၢ်ပတၢ်ဃ့ကညးနၤန့ၣ်လီၤ. ဆိၣ်ဂ့ၤက့ၤ ပခဝ့ၡၢၣ်ခိၣ်နၢ်တဖၣ် လၢဘၣ်သုးကျဲၤပၢဆှၢ တၢ်ဖံးတၢ်မၤတဖၣ် ကိးဂၤဒဲးလၢအမူဒါဒၣ်ဝဲ ဟ့ၣ်ဂံၢ်ဟ့ၣ်ဘါ, ဟ့ၣ်ကူၣ်ဟ့ၣ်ဖး ဒုးကူၣ်သ့အဝဲသ့ၣ်တဖၣ်, ဒီးဖှူအီၤလၢသးစီဆှံ, ဒီးသူအဝဲသ့ၣ်ထူးထူးတီၤတီၤ လၢတၢ်အိၣ်ဖှိၣ်ဖးဒိၣ်တဘျီညါအံၤအသိးန့ၣ်န့ၣ်, ဆိၣ်ဂ့ၤက့ၤ ပဝဲလၢအဟဲလၢကီၢ်ခၢၣ်စးတဖၣ် လၢပဟဲဒီးအိၣ်ဖှိၣ်သကိး, ပကမၤလၢာ်ပတၢ်ဆၢကတီၢ် ခီဖျိလၢတၢ်နၢ်ဟူက့ၤပတၢ်ဖံးတၢ်မၤ, ဒီးဟ့ၣ်ကူၣ်ဟ့ၣ်ဖး စံၣ်ညီၣ်အၢၣ်လီၤ, ဒီးမူသကိးမၤသကိး လၢတၢ်အိၣ်ဖှိၣ်တဘျီညါအံၤအဂ့ၤကတၢၢ်, ဒ်ပကီၢ် ဒ်ပတၢ်ကရၢကရိတဖၣ်နာ်န့ၣ် ဆှၢလီၤပှၤအသိး ကသ့အဂီၢ်န့ၣ် ဆိၣ်ဂ့ၤက့ၤပှၤစ့ၢ်ကီးတက့ၢ်. ဆိၣ်ဂ့ၤက့ၤစ့ၢ်ကီး ပကီၢ်အဘ့ၣ် 20, တနံၤညါအံၤတၢ်ကွၢ်ဆၢၣ်မဲာ်အိၣ်အါမးလီၤ. ပသ့ၣ်ညါဒၣ်လဲာ်လၢပကီၢ်တနီၤနီၤန့ၣ် ကဟဲဆူခဝ့ၡၢၣ် ဆၢကတီၢ်ဒ်အံၤန့ၣ် ဟဲတတုၤတသ့ဘၣ် လၢတၢ်ကွၢ်ဆၢၣ်မဲာ်အဃိလီၤ. ပသ့ၣ်နီၣ်က့ၤကီၢ်လၢဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး ဒီးတၢ်ကီတၢ်ခဲအကလုာ်လုာ်လၢအဝဲသ့ၣ်ဘၣ်လဲၤခီဖျိကွၢ်ဆၢၣ်မဲာ်ဝဲအပူၤဒၣ်လဲာ်န့ၣ်, မ်ယွၤအိၣ်ဒီးအဝဲသ့ၣ်, ဒီးဟ့ၣ်ကူၣ်ဟ့ၣ်ဖး ဟ့ၣ်ဂံၢ်ဟ့ၣ်ဘါ ဒီတဒၢကဟုကယာ်က့ၤအဝဲသ့ၣ်တဖၣ် လၢတၢ်အိၣ်မူတနံၤဘၣ်တနံၤအပူၤစ့ၢ်ကီးတက့ၢ်. ဒီးပဝဲလၢပဘၣ်ဘျုးဘၣ်ဖှိၣ်ဒီးပဟဲတုၤလံတဖၣ်စ့ၢ်ကီး, အဝဲအံၤမ့ၢ်တၢ်ဆိၣ်ဂ့ၤ လၢကစၢ်ယွၤဟ့ၣ်ပှၤအဃိဒီး, ပကပာ်ကဲကစၢ်ယွၤအတၢ်ဆိၣ်ဂ့ၤဝဲအံၤ, ဒီးပကသူအီၤလၢကစၢ်ယွၤအလၤကပီၤထူးထူးတီၤတီၤ လၢပတၢ်အိၣ်ဖှိၣ်ဖးဒိၣ်တဘျီညါအံၤ, ဒ်ပတၢ်သ့တၢ်လၢ်အိၣ်ဒီးပှၤအသိး, တနီၤလၢတၢ်သိၣ်တၢ်သိၣ်လိမၤယုၤ, တနီၤလၢတၢ်စံၣ်တဲၤတဲလီၤ, တနီၤလၢတၢ်သူၣ်ဝံၣ်သးဆၢ, ဒီးတနီၤလၢတၢ်ဖံးသကိးမၤသကိးလၢတၢ်အိၣ်ဖှိၣ်ဖးဒိၣ်တဘျီညါအံၤ, ကစၢ်ယွၤကဆိၣ်ဂ့ၤကွၢ်က့ၤပှၤတက့ၢ်. ပဘါထုကဖၣ်လီၤဆီလၢပကီၢ်ပသ့ၣ်မး ပကီၢ်ခိၣ်ကီၢ်နၢ်တဖၣ်, ဒီးပကီၢ်ဖိကီၢ်လံၤတဖၣ်လၢသးတဖျၢၣ်ဃီ, လၢတၢ်အဲၣ်ဘၣ်ကစၢ်ယွၤ, လၢတၢ်နာ်န့ၢ်ကစၢ်ယွၤနီၢ်နီၢ်, လၢတၢ်အိၣ်သးတၢ်ဘၣ်ယိၣ်ဘၣ်ဘှီအပူၤဒၣ်လဲာ်န့ၣ် အဝဲသ့ၣ်ဒူဝဲဒၣ် လၢတၢ်တူၢ်လိာ်တၢ်အိၣ်ဖှိၣ်တဘျီညါအံၤ, ယွၤကဆိၣ်ဂ့ၤက့ၤအဝဲသ့ၣ်အတၢ်ဖံးသကိးမၤသကိး, ဒီးပှၤအိၣ်မူအိၣ်ဒါကိးဂၤဒဲး, စးထီၣ်လၢတၢ်မဲာ်ညါ, လၢဘၣ်သုးဘၣ်ကျဲၤတၢ်, ကတဲာ်ကတီၤတူၢ်လိာ်မုာ်, ဒီးဖီအီၣ်တ့ၤအီၤ, ဒီးအံးထွဲကွၢ်ထွဲက့ၤသမုာ်သပျီၤကိးဂၤဒဲးန့ၣ်, ကစၢ်ယွၤဧၢ, သးကညီၤဆိၣ်ဂ့ၤဘၣ်က့ၤ ပကီၢ်ပသ့ၣ်မးမးတၢ်အိၣ်ဖှိၣ်ဖိမုၣ်ဖိခွါကိးဂၤဒဲး, ခိၣ်နၢ်သရၣ်သမါကိးဂၤဒဲးစ့ၢ်ကီးတက့ၢ်. တၢ်ဘျုးလီၤ. တနံၤညါအံၤ ပစးထီၣ်ဘၣ်ပတၢ်မၤလိ, ဒီးဆၢကတီၢ်လၢကပိာ်ထွဲထီၣ်အခံဒီတနံၤညါ, ပကအိၣ်ဒီးတၢ်ဖံးတၢ်မၤအကတီၢ်အကတီၢ်ဒၣ်ဝဲ, ကစၢ်ယွၤကဆိၣ်ဂ့ၤပှၤ တုၤလၢတနံၤမုၢ် တၢ်လဲၤခီဖျိဝံၤဝဲတစု, ပကစံးထီၣ်ပတြၢၤက့ၤဘၣ်နၤလၢပသးဒီတဖျၢၣ်ညါ, အဝဲမ့ၢ်ပတၢ်ဃ့ကညးနၤ, ကွဲမုာ်က့ၤနၤ, ဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. လၢခရံာ်ကစၢ်မံၤပဃ့နၤလီၤပၢ်ယွၤဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ခဲအံၤတၢ်ဘိးဘၣ်သ့ၣ်ညါအဆၢကတီၢ်န့ၣ်လီၤ. ပပလီၢ်ဆ့ၣ်နီၤ ဆိန့ၣ် တချုးလၢလဲၤဆူတၢ်ဘိးဘၣ်သ့ၣ်ညါန့ၣ် ပစံးဘျုးဘၣ်က့ၤ ပှၤဘၣ်မူဘၣ်ဒါသ့ၣ်တဖၣ်လၢတဂီၤအံၤ လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤမ့ၢ်ဂ့ၤ တၢ်မၤလိလံာ်စီဆှံကတီၢ် ပှၤလၢဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါ ဒီးဒ်န့ၣ်အသိးတၢ်သိၣ်လိလံာ်စီဆှံတၢ်ထုကဖၣ်လၢပဝဲသ့ၣ်တဖၣ် ဒီးပှၤလၢအမၤသကိးတၢ်ကိးဒံနီၢ်ဂၤဒဲး ဒီးပှၤလၢသူၣ်ဝံၣ်သးဆၢတၢ်သ့ၣ်တဖၣ်ကိးဒံနီၢ်ဂၤဒဲး ပစံးဘျုးဘၣ်သုဒိၣ်အါန့ၣ်လီၤ. ဒီးတၢ်ဘိးဘၣ်သ့ၣ်ညါန့ၣ် အခဲအံၤ တၢ်ဘါပျၢ်ဝံၤအလီၢ်ခံန့ၣ် ပအိၣ်ဒီးဂီၤတၢ်အီၣ်ဝံၤအလီၢ်ခံန့ၣ် စးထီၣ်လၢအနၣ်ရံၣ် 10 န့ၣ် ပကအိၣ်ဒီးတၢ်ဖံးတၢ်မၤတၢ်ဆၢကတီၢ်အဃိန့ၣ် ပကွဲမုာ်ဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢသုကဟဲ ဒီးကနၣ်ဘၣ်ဝဲဒၣ်တၢ်ဖံးတၢ်မၤသ့ၣ်တဖၣ် ဒီးအလီၢ်အိၣ်ဝဲဒၣ်လၢလီၤဆီဒၣ်တၢ်တနံၤညါအံၤန့ၣ် မ့ၢ်လၢတၢ်ဃုထၢအနံၣ်အဃိဒီး ပလိၣ်ဘၣ်စ့ၢ်ကီးကမျၢၢ်သ့ၣ်တဖၣ် အတၢ်စံၣ်ညီၣ်အၢၣ်လီၤသ့ၣ်တဖၣ်န့ၣ်လီၤ. အဃိသတးဒီး ပကွဲမုာ်ဘၣ်ယွၤအပှၤဂီၢ်မုၢ်သ့ၣ်တဖၣ်ကိးဒံနီၢ်ဂၤဒဲးလၢကဟဲ ဒီးကနၣ်သကိး ဒီးဟ့ၣ်ကူၣ်ဟ့ၣ်ဖးသကိးတၢ်အဂီၢ်န့ၣ် မ့ၢ်တၢ်ကွဲမုာ်ဒီးတၢ်ဘိးဘၣ်သ့ၣ်ညါန့ၣ်လီၤ. ဒီးတၢ်ဘိးဘၣ်သ့ၣ်ညါအဂၤတခါန့ၣ်န့ၣ် လၢပှၤလၢတဆဲးလီၤဘၣ်ဒံးအမံၤသ့ၣ်တဖၣ် ပအိၣ်ဒီးတၢ်ဆဲးလီၤမံၤအလီၢ် ဒီးတၢ်ဆဲးလီၤမံၤန့ၣ် တၢ်ဟ့ၣ်မၤဘူၣ်န့ၣ်တဂၤန့ၣ် 40000 ဘးလီၤ. ဒီးဖဲန့ၣ်န့ၣ် ပကမၤန့ၢ်တၢ်ရဲၣ်တၢ်ကျဲၤအလံာ်သ့ၣ်တဖၣ် ဒီးတၢ်မၤလိလံာ်စီဆှံအလံာ်သ့ၣ်တဖၣ်စ့ၢ်ကီး ပမၤဃာ်ဝဲဒၣ် ပှၤအဂၤ 1000 အဂီၢ်ဘၣ်နီၤ. အဃိသတးဒီး ပှၤလၢအလဲၤဆိဒီးပကမၤန့ၢ်ဆိလီၤ. ပှၤလၢလဲၤစဲးခံသ့ၣ်တဖၣ်မံလၢာ် အဃိသတးဒီး သုတမၤန့ၢ်ဘၣ်ဖုၣ်အဃိန့ၣ် ပကလဲၤဆဲးလီၤသကိးပမံၤန့ၣ် မ့ၢ်တၢ်ဘိးဘၣ်သ့ၣ်ညါတခါစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးပအိၣ်စ့ၢ်ကီးဒီးတၢ်ဆါလံာ်အလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ခဝ့ၡၢၣ်တၢ်ဆါလံာ်အလီၢ်အိၣ်ဝဲဒၣ်အဃိသတးဒီး လံာ်လဲၢ်သ့ၣ်တဖၣ်လၢပှၤသးလီသ့ၣ်တဖၣ်အဂီၢ်န့ၣ် ပအိၣ်ဒီးတၢ်ဆါလံာ်ဒီးဖဲန့ၣ်န့ၣ် လၢတၢ်ဘၣ်ထွဲတူၢ်လိာ်သးဝဲၤကျိၤထုးထီၣ်ဝဲဒၣ် လံာ်သးဝံၣ်ကစၢ်ယွၤအယုၢ် 60 အဂ့ၢ်မ့ၢ်ဂ့ၤ ဒ်န့ၣ်အသိးလၢ audio ဘၣ်နီၤ Living Voice Hymnal audio သ့ၣ်တဖၣ် ပမၤန့ၢ်သ့ဝဲလီၤ. ဖူရိလၢတၢ်သးဝံၣ်ခွါယဲၢ်လံာ်သးဝံၣ်သ့ၣ်တဖၣ်စ့ၢ်ကီးန့ၣ် ပမၤန့ၢ်သ့ဝဲစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် ပအိၣ်စ့ၢ်ကီးဒီး KBTS ဘၣ်နီၤ လၢပှၤလၢကထီၣ်လံာ်စီဆှံကၠိသ့ၣ်တဖၣ်အဂီၢ် လံာ်ပတံသ့ၣ်တဖၣ် စ့ၢ်ကီးန့ၣ် ပမၤန့ၢ်သ့လၢတၢ်ဆါလံာ်အလီၢ်နီၤ လံာ်ပတံတဘ့ၣ်န့ၣ် 10000 ဘးလီၤ. အဝဲန့ၣ်မ့ၢ်တၢ်ဘိးဘၣ်သ့ၣ်ညါ ဒီးပဖိပလံၤသ့ၣ်တဖၣ်လၢကထီၣ်လံာ်စီဆှံကၠိသ့ၣ်တဖၣ်န့ၣ် ပလဲၤဆှံနံလံာ်ပတံသ့ဝဲဒၣ်စ့ၢ်ကီးန့ၣ်လီၤ. ဒီးပအိၣ်စ့ၢ်ကီးဒီးတၢ်ဒုးနဲၣ်ဒၢးလၢ လံာ်လဲၢ်ဒီးတၢ်ဆဲးတၢ်လၤ အဝဲၤကျိၤအိးထီၣ်ဝဲဒၣ်တၢ်ဒုးနဲၣ်ဒၢးစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ပှၤဘၢလီၤဆဲးနီၤ, တၢ်အိၣ်ပာ်ဖျါဆိခဲမုၢ်ဆ့ၣ် ယဘၣ်ထွဲတၢ်သူၣ်ဝံၣ်သးဆၢလၢပကဘၣ်ဟ့ၣ်ထီၣ်အီၤ ဒ်အဆၢကတီၢ်ဒၣ်ဝဲအသိးန့ၣ်လီၤ. ခဲမုၢ်ဆ့ၣ် 2 သီ အဝဲန့ၣ်န့ၣ် ပအိၣ်ဒီးဘဲးသလ့ဃ့ၣ်ပၤတၢ်ဒ့ဘၣ်နီၤ, အဝဲန့ၣ်န့ၣ် တချုးလၢတၢ်ဘၣ်စးထီၣ် 6:45 နီၤ, ဆံမံးနံးအလိၤန့ၣ် အဝဲသ့ၣ်ကဟဲဒ့တၢ်, ဒီး 7 နၣ်ရံၣ်ဒီးတၢ်သးဆၢန့ၣ်အိၣ်ဝဲဒၣ်လၢ ပသရၣ်ဒိၣ်အဲၣ်ဝါဆံးအစုပူၤ, ဒီး ပှၤအတၢ်ကစီၣ်မ့ၢ်အိၣ်ဒီးတၢ်သးဝံၣ်ရ့ကိးလၢ ကူၣ်သးပံၤယွၤဂ့ၢ်ပီညါ seminary အစုပူၤ, ဒီးတၢ်သိၣ်လိလံာ်စီဆှံမ့ၢ်ဝံၤဒီး ပဘဲးသလ့ဃ့ၣ်ပၤတၢ်ဒ့သ့ၣ်တဖၣ်ကဒ့န့ၢ်ပှၤတၢ်ဒ့တယုၢ်န့ၣ်လီၤ. ဒီး 1 နၣ်ရံၣ် အနၣ်ရံၣ် 10 တၢ်ဖံးတၢ်မၤအကတီၢ်န့ၣ် ဖဲန့ၣ်န့ၣ် ကရၢနံ ပပိာ်ခွါသ့ၣ်တဖၣ်ဘၣ်နီၤ ကဟဲသးဝံၣ်န့ၢ်ပှၤတၢ်သးဝံၣ်, ဒီးလၢဟါ 1 နၣ်ရံၣ် တၢ်ရဲၣ်တၢ်ကျဲၤအီၤန့ၣ်န့ၣ် ပမးသဲတၢ်ဆါဟံၣ် သရၣ်သရၣ်မုၣ်လၢမၤသကိးတၢ်သ့ၣ်တဖၣ်ကဟဲဟ့ၣ်ထီၣ်န့ၢ်ပှၤတၢ်သးဝံၣ်န့ၣ်လီၤ. တၢ်ဘျုး စံးဘျုးက့ၤကစၢ်ယွၤအဘျုးအဖှိၣ်လၢအိၣ်ဒီးပှၤလၢပတၢ်ဘူၣ်တၢ်ဘါမ့ၢ်တၢ်သိၣ်လိကစၢ်ယွၤအကလုၢ်ကထါ, ဒီးပစံးဘျုးကမျၢၢ်ကိးဒံကိးနီၢ်ဂၤဒဲး လၢသုမၤသကိးတၢ်လၢဆၢကတီၢ်တကတီၢ်ညါအံၤစ့ၢ်ကီးန့ၣ်လီၤ. ပစံးဘျုးဆိစ့ၢ်ကီးပသရၣ်မုၣ်ဒိၣ် Doctor ဖီဂီၤ လၢကဆိၣ်ဂ့ၤပှၤတၢ် မ့ၢ်ဝဲပကရၢခိၣ်စၢၤ ဒီးမ့ၢ်စ့ၢ်ကီးကီၢ်တကူၣ်ပီၣ်ပကရၢနဲၣ်ရွဲၣ်စ့ၢ်ကီးန့ၣ်လီၤ. ပကပျၢ်က့ၤပတၢ်ဘါတဘျီညါအံၤ လၢထါသးဝံၣ်လၢကဘံၣ်ပၤနံၣ် 216, ကဘံၣ်ပၤနံၣ် 216, နီၣ်ဂံၢ် 256, နီၣ်ဂံၢ် 256, ဖှံတၢ်လၢသးအဂီၢ် အိၣ်ဝဲဒၣ်သၢဆၢ, ပသးအိၣ်ကိးဆၢဒဲး, မ့ၢ်ဝံၤဒီးပသရၣ်မုၣ်ဒိၣ် Doctor ဖီဂီၤကဆိၣ်ဂ့ၤပှၤတၢ်န့ၣ်လီၤ. ဒီးခဲကနံၣ်အံၤ ကစၢ်ယ့ၣ်ၡူးဘျုးအဖှိၣ်လၢထူးဝဲတီၤဝဲ, ပၢ်ကစၢ်အတၢ်အဲၣ်လၢဒိၣ်ဝဲယိာ်ဝဲ, သးမုၢ်စီဆှံအတၢ်ရ့လိာ်မုာ်လိာ်လၢအဃုဝဲမုာ်ဝဲ, ယွၤသၢဂၤတဂၤဃီအတၢ်ဘျုးတၢ်ဖှိၣ်, အတၢ်ဆိၣ်ဂ့ၤဆိၣ်ဝါ, အတၢ်လၢတၢ်ပှဲၤ, ဃုာ်ဒီးတၢ်သးခုကစီၣ်အသး, တၢ်သးခုကစီၣ်အသွံၣ်, တၢ်သးခုကစီၣ်အစိအကမီၤအသဟီၣ်တဖၣ်, ဃုာ်ဒီးနံၣ်ထီၣ်သီအတၢ်ဆၢဂ့ၤဆၢဝါ, အတၢ်ဆိၣ်ဂ့ၤဆိၣ်ဝါဒီးအတၢ်ဃုတၢ်မုာ်သ့ၣ်တဖၣ်အံၤန့ၣ်, မ်ကလီၤဘၣ်လၢပပှၤကညီဘျၢထံခဝ့ၡၢၣ်ဖိလံၤကိးနီၢ်ဂၤဒဲး, လၢအိၣ်လၢတၢ်လီၢ်ကိးပူၤဒဲးအလိၤ, ဃုာ်ဒီးပထံတဘ့ၣ်ကီၢ်တဘ့ၣ်, ဒီးပဝဲလၢဟဲဘူၣ်သကိးဘါသကိးတၢ်, တဂၤဒီးကိးနီၢ်ဂၤဒဲးအလိၤထူးထူးတီၤတီၤ, ခဲအံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်.